ဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါ မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲအသီတယုၢ်လၢ ထံထၣ်ဒီးမံၤသူ, ဒီးမံၤသူအပၢ်တံၢ်ဂ့ၤသူလၢအဝဲဒၣ် အမ့ၢ်မိၤဆိဖးဒိၣ်တၢ်န့ၣ်န့ၣ် အပူနီၣ်ဂံၢ်ခံကုတကုလီၤနီၤ. ဒီးတၢ်တဲတယုၢ်အံၤဒုး မ့ၢ်ဘၣ်တဲန့ၣ်နီၤ, ကအိၣ်ဝဲဒၣ်ခံကုလီၤနီၤ, သၢကုလွံၢ်ကုဒုးတအိၣ်လၢၤဘၣ်, ကအိၣ်ဝဲဒၣ်ခံကုလီၤ. အဃိန့ၣ်ဒုးဒီး ပကလဲၤဝဲဒၣ်လၢတၢ်တဲလီၤနီၤ. ဖဲန့ၣ်ဝံၤဘျီဒီး ဖုသးပှၢ်န့ၣ်တဲဒၣ်ဒီးဝံၤဘျီနီၤ, ဟါလီၤခီန့ၣ်နီၤ, မ့ၢ်ဘၣ်တဲန့ၣ်ဒုး ပှၢ်သဝီတဖျၢၣ်န့ၣ်အပူၤန့ၣ်နီၤ, မ့ၢ်ဘၣ်တဲန့ၣ် ထွံၣ်သ့ၣ်တဖၣ်န့ၣ် မိာ်တၢ်ညါ တဲဝဲ. ထွံၣ်သ့ၣ်တဖၣ်န့ၣ် မိာ်တၢ်ဒုး, မိာ်တၢ် မိာ်တၢ် မိာ်တၢ်န့ၣ် တကးဒံးဘၣ်န့ၣ် တံၢ်ဂ့ၤသူအထွံၣ်ဖးမိာ်ကဲခံဒုန့ၣ်နီၤ, မိာ်တၢ် မိာ်တၢ် မိာ်တၢ်န့ၣ် လီၤဂာ်ညါလီၤ ပှၤတီၢ်န့ၣ် ကိးညါ ကံဂံ ကံဂံ ကံဂံနၤ. တဘျီညါန့ၣ်ဒုး တဲဝဲဒၣ်ဖါမံၤသူ မ့ၢ်ဘၣ်ဃးလၢဖါမံၤသူန့ၣ် ကွၢ်ဒီးပၢ်မဲာ်န့ၣ်, ပၢ်, နထွံၣ်ခံဒုပှၤမၤယါလဲၣ်နၤ, တၢ်တနၤညါသဝီတဖျၢၣ်ပူၤဒီး ဖုသးပှၢ်ဒီးဟဲတုၤထံၣ်ဃီ ထွံၣ်တကျးမိာ်တၢ်ကါတၢ်လံနၤ, ဒီးပှၤတီၢ်နထွံၣ်ခံဒု နထွံၣ်မိာ်ကဲဧါဧၢပၢ်. တကၠိဖဲလီၤ တံၢ်ဂ့ၤသူန့ၣ်ဒုး ကွၢ်ဃီၤဝဲဒၣ်ဖိခွါ ဖါမံၤသူမဲာ်န့ၣ်တဲဝဲ, ဖိခွါ သီၣ်ရ့ၤသီၣ်ရ့ၤ ဘၣ်ကိၢ်ဘၣ်နၤ, မ့ၢ်နပၢ်ထွံၣ်မ့ၢ်သံဒုး မ့ၢ်ဖုသးပှၢ်န့ၣ်ဒုး နပၢ်ကိးကီၢ်သၢကဒါတၢ်ဟီဝဲဒုး, ထံထၣ်တဲဝဲ မၤဟဲဘူၣ်ဝဲလဲၣ်နၤ, မၤဟဲမ့ၢ်ဘူၣ်ဒီးယလဲၤလီၤခဲတဘျီဃီ, လၢတဲထံထၣ်တဲန့ၣ်ဝံၤနီၤ ထွံၣ်န့ၣ်လီၤဂာ်လၢပှၤတီၢ်ညီဝဲန့ၣ် စံၣ်ကိးညါကးဂံၢ် ကးဂံၢ်ဂံၢ်နၤ, တကၠိဖိန့ၣ် ထံထၣ်န့ၣ်တန့ၢ်ဘၣ်ဒၣ်န့ၣ်, ထံထၣ်တဲဝဲ တံၢ် ယကလဲၤလီၤကွၢ်ကၠူၣ်ကွၢ်ထံၣ်နီၤ. တကၠိဖိထံထၣ်ဝၢ်လီၤဖဲဒၢးခီၣ်ထံးန့ၣ်, လဲၤလီၤကွၢ်န့ၣ် တထံၣ်တၢ်နီတမံၤဘၣ်နၤ, ဒီးတၢ်တဟါန့ၣ်န့ၣ် တဲဝဲဒၣ်တၢ်ခံးလီၤညီညါညီညါတကၠိဖိလီၤဒီး, အဝဲတံၢ်ဂ့ၤသူန့ၣ် တဲဝဲဒၣ်မ့ၢ်ကန့ၣ်ဟီန့ၣ်နီၤ, ပှၢ်တၢ်နံၤညါဒုး ဘၣ်ဃးလၢဖုဂၤန့ၣ်ဒုး တဲအါလိာ်သးတၢ်ယၤတကဲတၢ်နံၤညါ, ယဃ့ဝံသးစူၤအီၤလီၤ, မ့မ့ၢ်ယၤန့ၣ် ယတတဲဆၢ ယတဲအၢတဲသီတၢ်နီတမံၤဘၣ်. ဒီးအဝဲဒၣ်န့ၣ် တဲလၢကတိၤဒီးယၤတခါန့ၣ်ဒုး ပှၢ်တပ့ၢ်ဘၣ်နၤ တၢ်ကွဲးဒုး ဖဲမ့ၢ်ဒီးထံထၣ်တဲဝဲဒီးတံၢ် အမ့ၢ်အဲၣ်ဒိးတိၤဒီးနၤ မ့ၢ်ဟဲတိၤဒီးယၤန့ၣ် ယကလဲၤယါထံၣ်ဧါ ပှၤကညီယါဆံးမုာ်ဧါ. ဒီးတကၠိဖိထံထၣ်န့ၣ်နီၤ ဖုလီၤလီၤတဘျီန့ၣ်, တုၤလၢထံထၣ်ဖုလီၤလီၤ မံၤသူဖုလီၤလီၤတဲဝဲ, မံၤသူန့ၣ်စံၣ်လီၤ, မံၤသူစံၣ်လီၤ တံၢ်ဂ့ၤသူန့ၣ် ကၠီဃီဒီးတီပျိတကျီၢ်န့ၣ် ဝၢ်လီၤလီၤ လဲၤကွၢ်လီၤထွံၣ်ဒီး တဲဝဲထွံၣ်ခံဒုဒီးတၢ် မဲာ်ဘှဲၣ်ခံဒုဒဲးလံဒီးကသံလီၤဒီးထွံၣ်ခံဒု တကၠိဖိဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး, တဲဝဲတံၢ်ဂ့ၤသူဒီးထံထၣ်ဒီးအဖိခွါမံၤသူန့ၣ် လဲၤလီၤဝဲဒၣ်ဆူဖုသးပှၢ်န့ၣ် အိၣ်တၢ်လီၢ်န့ၣ်လီၤ. လဲၤလီၤလံတဘျီန့ၣ်န့ၣ်, မ့ၢ်ဘၣ်တဲလၢထံထၣ်န့ၣ် လဲၤဆိကတၢၢ်လီၤနီၤ. တမ့ၢ်လၢလဲၤလီၤဝဲဒၣ်ဆူ တဲဝဲဒၣ်ဖုသးပှၢ်လၢ အဟဲဖဲသဝီပူၤဒီး ဟဲမၤကတၢထီၣ်ကတၢလီၤတၢ်တဂၤန့ၣ်န့ၣ်, ဒီးအခ့အပှၤသၢဂၤလွံၢ်ဂၤန့ၣ်, ဖဲမ့ၢ်ဒီးထံထၣ်န့ၣ် လဲၤလီၤဘျီန့ၣ်နီၤ မ့ၢ်ဘၣ်တဲန့ၣ် နီၢ်ကးတစဲးဖိတဲဝဲဒၣ် တမ့ၢ်လၢထံထၣ်လဲၤလီၤန့ၣ် ဖုသးပှၢ်န့ၣ်နီၤ, သ့ၣ်ညါဝဲဒၣ်လၢပှၤကလဲၤလီၤယါအီၤအဃိန့ၣ်န့ၣ်, အသ့ၣ်ညါဝဲဒၣ်လၢတံၢ်ဂ့ၤသူန့ၣ် ကလဲၤလီၤယါအီၤအဃိန့ၣ်နီၤ အဝဲဒၣ်န့ၣ်, ဒီးအခ့အပှၤဒီးအဖိအလံၤသ့ၣ်တဖၣ်န့ၣ် ကၢထီၣ်ခံန့ၣ်နီၤ, လၢကရီကဒးန့ၣ် ဝံထီၣ်ထၢဝံထီၣ်မီၢ်န့ၣ် ဖျိးလီၤတဲဝဲ ဒီးမ့ၢ်ဘၣ်တဲန့ၣ်နီၤ တုၤမ့ၢ်လၢဖုသးပှၢ်တၢ်န့ၣ် အဝဲ ဝံထီၣ်ထၢဝံထီၣ်မီၢ် အဝဲက့ၤတလၢဘျီန့ၣ်နီၤ, ထံထၣ်န့ၣ်လဲၤလီၤတုၤလီၤတဘျီညါန့ၣ်, လဲၤတုၤလၢ ဖဲပှၤဝဲဒၣ်ဖဲပှၤဟံၣ်တဖျၢၣ်န့ၣ်မး, လဲၤသံကွၢ်ဝဲဒၣ်, မုၢ်ဂၤဧၢ ဖါတံၢ်ဧၢနီၤ, ဖုသးပှၢ်ဒီးအခ့အပှၤသၢဂၤလွံၢ်ဂၤန့ၣ် ဒီးအဖိအလံၤ ပှၤတမှံၤပှၤတပျီၤသ့ၣ်တဖၣ်န့ၣ် လဲၤက့ၤဖျဲၣ်နီၤ. ဒီးဖါတံၢ်ဖဲဟံၣ်ကစၢ်တၢ်န့ၣ် တဲဝဲဒၣ် ဖဲဒုးတအိၣ်ဖဲလၢၤဘၣ်နီၤ, တကၠိဖဲမုၢ်ကၢလီၤ, ဝံထီၣ်ထၢဝံထီၣ်မီၢ်န့ၣ် ဖျိးကၠီနီၤ. ဒီးလဲၤက့ၤဖျဲၣ်ပာ်လဲၤဖျဲၣ်တပာ်လဲၤဒုး ပတသ့ၣ်ညါဘၣ်နာ်က့န့ၣ်, အဝဲဝံထီၣ်ထၢဝံထီၣ်မီၢ်ဖျိးလံနီၤ. ထံထၣ်သံကွၢ်တၢ်အံၤန့ၣ်ဝံၤဒီး မံၤသူနာ်က့ပၢၢ်ထီၣ်လီၤတဘျီန့ၣ်, မံၤသူပၢၢ်ထီၣ်ဝံၤဒီး တဲဝဲတံၢ်ဂ့ၤသူနာ်က့ဒီး အတီပျိတကျီၢ်န့ၣ်ဒုး ဟဲလီၤတုၤလီၤတဘျီန့ၣ်, ဒီးဟဲလီၤသံကွၢ်တၢ်ဂ့ၢ်တၢ်ကျိၤဖဲန့ၣ်ဝံၤဘျီန့ၣ် မ့ၢ်ဘၣ်တဲန့ၣ်နီၤ, ဒီးဟံၣ်ကစၢ်တၢ်န့ၣ် တဲဝဲဒၣ်ကန့ၣ်န့ၣ်, ဒီးဝံထီၣ်ထၢဝံထီၣ်မီၢ်လံ တဲဝဲဒၣ်ဖုသးပှၢ်ဒီးအဖိအလံၤတဒူၣ်န့ၣ် ဝံထီၣ်ထၢဝံထီၣ်မီၢ်ဒီးကၢထီၣ်ခံဒီးက့ၤလီၤ. လဲၤဖျဲၣ်လဲၤဖျဲၣ်ပာ်ဒုးတသ့ၣ်ညါဘၣ်နာ်က့န့ၣ် ဖျိးလံတဲဝဲ. ဖဲန့ၣ်ဘျီဒီးထံထၣ်န့ၣ်နီၤ, ကွၢ်လိာ်သးဒီးမံၤသူဒီးအဝဲတံၢ်ဂ့ၤသူမဲာ်သၢဂၤန့ၣ် တဲဝဲ ဟဲက့ၤထီၣ်လၢအဟံၣ်လီၤ. ဟဲက့ၤထီၣ်ဘျီန့ၣ်နီၤ မ့ၢ်ဘၣ်တဲလၢ တဲဝဲ တံၢ်ဂ့ၤသူန့ၣ်နီၤ, အထွံၣ်မီၤကဲခံဒုန့ၣ်ဒုး ပှၤဂဲၤဆၢထၢၣ်ခံဒုဒဲးလီၤတဘျီန့ၣ် တဲဝဲဒၣ်ဖဲန့ၣ်န့ၣ် တုၤမ့ၢ်လၢထွံၣ်ခံဒုန့ၣ်ဂဲၤဆၢထၢၣ်ဘျီန့ၣ်နီၤ, ပှၤဟဲစံၣ်ဃီၤဝဲဒၣ်ဆူ တဲဝဲမံၤသူအိၣ်န့ၣ်, ဟဲစံၣ်ဃီၤလီၤန့ၣ် မံၤသူကွၢ်နၤဒီး တၢ်ခံးလီၤညီညါညီညါယါန့ၣ်ဘျီဒီး တဲဝဲဒၣ်ထွံၣ်ခံဒုန့ၣ် ဟဲစံၣ်ဃီၤဆူမံၤသူအိၣ်န့ၣ်, တုၤမ့ၢ်လၢဟဲစံၣ်ဂီၤဆူမံၤသူလီၤန့ၣ် အ့ၣ်မံၤသူလီၤတဲဝဲ ထွံၣ်ခံဒုန့ၣ်, တုၤမ့ၢ်လၢထွံၣ်ခံဒုန့ၣ် အ့ၣ်ယၤမံၤသူန့ၣ် ကၠီကၠါ ကၠီကၠါဖဲန့ၣ် အ့ၣ်ဝဲအခီၣ်ကပၤ စုဒ့အခီၣ်ဒ့အ့ၣ်ဝဲဖဲန့ၣ်ဘျီဒီး ဖဲန့ၣ်ဘျီဒု မ့ၢ်ဘၣ်ဃးလၢတံၤဂ့ၤသူန့ၣ်နီၤ ကိးဝဲဒၣ်ထွံၣ်လီၤနၤ, ထွံၣ်မီၤကဲ ထွံၣ်မီၤကဲ, အ့ၣ်ယၤန့ၣ်ရ့ၣ်သု ထွံၣ်မီၤကဲ, ဖဲန့ၣ်ဘျီန့ၣ်နီၤ ထွံၣ်မီၤကဲခံဒုန့ၣ် အ့ၣ်လဲၤအ့ၣ်ဝဲဒၣ်မံၤသူန့ၣ်လီၤတဲဝဲ, တကၠိဖိလၢထွံၣ်အ့ၣ်မံၤသူလီၤဒီး မံၤသူန့ၣ်ထူတအ့ၣ်ဝဲဒၣ်ပၢ်ထွံၣ်န့ၣ်လီၤနၤ, ဖျိးလၢကၢၢ်ပၤဒု ဖျိးလၢဟံၣ်ဆၢလၢဒု တကၠိဖိန့ၣ် မံၤသူန့ၣ် က့ၤစံၣ်ထီၣ်ဆူဒၢးပူၤလီၤ. ဒီးထံထၣ်န့ၣ်က့နီၤ မ့ၢ်ဘၣ်ဃးလၢထံထၣ်န့ၣ်ဒု အဝဲက့ၤစံၣ်ထီၣ်ဆူဒၢးပူၤယံလီၤတဘျီညါန့ၣ်, ဘၣ်ဃးလၢတံၤဂ့ၤသူဒု ပှၤကွၢ်ထွံၣ်ခံဒုလီၤဆီနၤတဘျီညါဒု ကိးဝဲနာ်က့န့ၣ် ကိးဝဲတကျၢၤလၢၤဘၣ်နၤ, ကိးဝဲနာ်က့ ကိးဝဲလၢအမံၤနာ်က့ ထွံၣ်မီၤကဲ ထွံၣ်မီၤကဲနာ်က့နီၤ, အဝဲထွံၣ်ခံဒုန့ၣ် တဒိကနၣ်ကလုၢ်လၢၤဘၣ်နၤ. ဖဲလီၤတံၤဂ့ၤသူတဘျီညါဒု က့ၤထီၣ်ဆူအဟံၣ်ပူၤလီၤန့ၣ် ကွၢ်ဝဲဒၣ်ဖိခွါမံၤသူန့ၣ်နီၤ, အ့ၣ် တၢ်လၢထွံၣ်န့ၣ်န့ၣ် အ့ၣ်ဒၣ်မဲ အမဲန့ၣ်နီၤ အ့ၣ်ဒၣ်န့ၣ် သွံၣ်အါဒိၣ်မးတဲဝဲ. ဖဲလီၤန့ၣ် မံၤသူန့ၣ်ကွၢ်လီၤအသးဒု ပှၢ်စုဒ့သွံၣ်လီၤခီၣ်ဒ့သွံၣ်လီၤလံ တဘျီန့ၣ်နီၤ. ဒီးမ့ၢ်ဘၣ်တဲလၢတံၤဂ့ၤသူန့ၣ် ဆိကမိၣ်လီၤဒီး အါလါ ထွံၣ်အ့ၣ်ဒၣ်ယၤဒုဒီးဖူလီၤဒီး အဝဲသးမံညီၤဆူၣ်ဧါမတၤဆူၣ်ဧါဖူလီၤဒီး ထွံၣ်ဆူၣ်ဧါဖူလီၤက့ၤဒီး အဆူၣ်ဧါမတၤဆူၣ်န့ၣ် အ့ၣ်မီၤလီၤဒီးမ့ၤန့ၣ် ဖူလီၤက့ၤန့ၣ် ဆိကမိၣ်ဘၣ်ဃီလီၤ အစုၣ်အပျၢ်သ့ၣ်န့ၣ် တဘၣ်အဝဲကလီၤမၢ်လီၤမး. ဒီးဖဲန့ၣ်ဝံၤဒီးမ့ၢ်ဘၣ်တဲလၢတံၤဂ့ၤသူနီၤ အဝဲဒၣ်ညီနုၢ်လၢဒ်သိးထွံၣ်မ့ၢ်အ့ၣ်ပှၤညီန့ၣ် လဲၤထဲးန့ၢ်ထွံၣ်အဆူၣ် လဲၤထဲးန့ၢ်က့ၤထွံၣ်အဆူၣ်ဒီး အဝဲအ့ၣ်မီၤလီၤဒီးမ့ၤန့ၣ် ဖူလီၤဝဲယါန့ၣ်လီၤနီၤ. ကိးဘျီကိးဘျီန့ၣ် ပှၢ်တၢ်တဘျီညါန့ၣ်ဒု မ့ၢ်ဘၣ်တဲလၢတံၤဂ့ၤသူနာ်က့ အမၤဝဲဒၣ်အကါန့ၣ်နာ်က့သ့ၣ်နီၤ တဘျါလၢၤဘၣ်တဲဝဲ. မုၢ်ဆ့ၣ်ထီၣ်ဘျီန့ၣ်နီၤ ပှၢ်တဲဝဲမံၤသူန့ၣ်ဒု ကိးပသူ ကိးကတၢၢ်ကိးပသူန့ၣ် ကိးဒ်သိးလၢထွံၣ်အကျီလီၤတဲဝဲတဘျီန့ၣ် ကိးဒ်သိးထွံၣ်လီၤ. ကညီၤထီၣ်ဒ်သိးထွံၣ်လီၤ မီၤထီၣ်ဒ်သိးထွံၣ်လီၤတဘျီန့ၣ် ပှၢ်မ့ၢ်ဘျီန့ၣ် တံၤဂ့ၤသူဒုဖုးဘၣ်သးလံနၤ. ဒီးတုၤမ့ၢ်လၢတံၤဂ့ၤသူန့ၣ်နီၤ ပှၢ်ကွၢ်လီၤက့ၤအဖိခွါတၢ်ဒီး အၢဒီး ကိးမုၢ်နံၤကိးမုၢ်နံၤဒီး နတဲဒၣ်ဒီးလီၤအဲၣ်လီၤကွံဒီး တဘျီညါဒု နကညီၤထီၣ်က့ၤလီၤဂာ်လၢထွံၣ်ယါဘျီဒု ပှၢ်နၤ တၢ်တခါဒု တမ့ၢ်တၢ်ဂဲၤလိာ်ကွဲ တမ့ၢ်တၢ်ယိယိဖိလၢၤဘၣ်. ဘျီတံၤဂ့ၤသူန့ၣ် ကွၢ်အီၤလၢထံထၣ်မဲာ်န့ၣ် တဲဝဲဒၣ် ဖိဒိၣ်ခွါဧၢ, တၢ်တခါဒု တမ့ၢ်တၢ်ဂဲၤလိာ်ကွဲ တမ့ၢ်တၢ်ယိယိလၢၤဘၣ်နၤ. အဃိန့ၣ်ဒု တဘျီညါဒု ပကဘၣ်လူၤဃုကသံၣ်ကသီလီၤ. ပကဘၣ်လူၤဃုကသံၣ်ကသီလီၤ. အဃိန့ၣ်န့ၣ် နကပိာ်ဖါတံၢ်ခံဂၤနၤ. မ့တမ့ၢ်ဘၣ်န့ၣ် နကအိၣ်ကွၢ်ဟုၣ်ဝဲဒၣ် အဝဲနပုၢ်ဒ့ခွါမံၤသူဖဲဟံၣ်ပူၤဧါနီၤ. ဖဲဘျီန့ၣ်နီၤ မ့ၢ်ဘၣ်တဲလၢထံထၣ်န့ၣ် ကွၢ်ဒၣ်မံၤသူန့ၣ်ဒု လီၤဆီထီၣ်ရုၢ်ရုၢ်လီၤတဘျီညါန့ၣ်, ကွၢ်လီၤဆီထီၣ်ဒိၣ်ထီၣ်ဒိၣ်ထီၣ်ဘျီန့ၣ်နီၤ, တဲဘၣ်ဝဲဒၣ်တံၤဂ့ၤသူန့ၣ် တံၤဧၢနီၤ, ယကအိၣ်တ့ၢ်ကွၢ်ဝဲဒၣ်နဖိခွါလီၤနီၤ, ယကအိၣ်တ့ၢ်ကွၢ်လီၤ. မ့တမ့ၢ်န့ၣ် တညီလၢၤဘၣ် ပှၤတဂၤဒု လီၤဆီထီၣ်ရုၢ်ရုၢ်လံနၤ. အဃိန့ၣ်ဒု နမ့ၢ်လဲၤဃုကသံၣ်ကသီန့ၣ် နလဲၤဃုအီၤနီၤ. ဖဲဘျီဒီးတံၤဂ့ၤသူန့ၣ်နီၤ, ကၠီဒီးတီပျိတကျီၢ်ဒီး အဝဲအထၢၣ်ဝါဘီတဖျၢၣ်ဒီးဃဲတဘ့ၣ်န့ၣ်, ပှၢ်ဘိၣ်ထီၣ်ဒီးမ့ၤတဘိၣ်န့ၣ် လဲၤသွါလီၤတဲဝဲတဘျီန့ၣ်. ဒီးတုၤမ့ၢ်လၢတံၤဂ့ၤသူလဲၤတလၢကွံာ်အပူၤ လဲၤတလၢတစဲးဝံၤဘျီန့ၣ်နီၤ, အဖိခွါမံၤသူန့ၣ်ဒု ပှၢ်တဘျီန့ၣ်ဒု အိၣ်လၢဟံၣ်ပူၤန့ၣ် ကညီၤဒ်သိးထွံၣ်န့ၣ်, စံၣ်ဝ့ၢ်စံၣ်ဝီၤဘျၢၣ်ဒီးဟံၣ်ထူဘျၢၣ်ဒီး အဝဲတၢ်ကပီၤဒီးတၢ်ကပၤန့ၣ် တဲဝဲဒၣ်ဟံၣ်ကပီၤဟံၣ်ကပၤန့ၣ်လီၤပှီၤနၤ. ဖဲလီၤန့ၣ်ထံထၣ်န့ၣ်နီၤ, ပှၢ်ထံထၣ်န့ၣ်ဆူၣ်မး, ထံထၣ်န့ၣ်ဖီၣ်တံၢ်ဝဲဒၣ်မံၤသူန့ၣ် မးမးလီၤနၤ, ဒီးမံၤသူန့ၣ်အ့ၣ်အီၤလီၤ, မံၤသူအ့ၣ်အီၤလၢအမဲန့ၣ်, ဘၣ်ဆၣ်နာ်က့နီၤ ထံထၣ်န့ၣ် ပှၤအ့ၣ်နာ်က့သ့ၣ် တဲဝဲတဘၣ်နီတမံၤဘၣ်န့ၣ်. ဖဲဘျီဒီးမ့ၢ်ဘၣ်တဲလၢထံထၣ်န့ၣ်နီၤ, ကွၢ်လီၤဒၣ်မံၤသူမဲန့ၣ် တဲဝဲဒၣ်, အါဒ့ခွါ, နမၤယါဒုးပ့ၢ်ဝဲလဲၣ်နၤ, အိၣ်ဃိဒိသုနၤ, နဟးစံၣ်ဝ့ၢ်ဝီၤဒီယုၢ်ပပြဲးနၤဒီယုၢ် ပဟးစံၣ်တွံၢ်က့ၤနၤဒီယုၢ် ပမၤတပ့ၢ်လၢၤဘၣ်နၤ. ဒီးတဲဝဲထံထၣ်နာ်က့တၢ်တနံၤညါန့ၣ် ဒီနံၤန့ၣ် မံၤသူဂဲၤပျုၢ်န့ၢ်အီၤဒီနံၤဘျီန့ၣ် ပှၢ် အဝဲနာ်က့လီၤဘှံးလီၤတီၤထီၣ်ကယီကယီယံၤနၤ, နာ်က့န့ၣ် အဂံၢ်ဖးဂ့ၤညါနၤ, ဘၣ်ဃးလၢထံထၣ်န့ၣ်တဲဝဲ, တုၤမ့ၢ်လၢလဲၤအီဘၣ်ဝဲဒၣ်သ့ၣ်ဂ့ၤဂံၢ်အထံန့ၣ်နီၤ အဝဲဒၣ်န့ၣ်ဆူၣ်လီၤ. ဆူၣ်ဘၣ်ဆၣ်သနာ်က့န့ၣ်နီၤ မ့ၢ်ဘၣ်တဲဒၣ် ပှၤဟူးပှၤဂဲၤနၤဒီနံၤ ပှၤစံၣ်ဝ့ၢ်စံၣ်ဝီၤနၤဒီနံၤဘျီ နလီၤဘှံးထီၣ်ယံၤလီၤမး. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ပှၢ်မံၤသူန့ၣ်ဒုး တဘျီညါဒုးဒုးအိၣ်လၢဟံၣ်ပူၤအိၣ်ဝဲတမုာ်လၢၤဘၣ်နၤ တခွ့လီၤဆူဒၢးခီၣ်ထံးလီၤ. တမ့ၢ်လၢစံၣ်တခွ့လီၤဆူဒၢးခီၣ်ထံးဘျီန့ၣ်ဒုး ပှၢ်နၤ, ပှၤသဝီဖိသ့ၣ်တဖၣ်နာ်က့ဒုး တဂၤဒီးတဂၤန့ၣ် ပျံၤတၢ်လီၤတဘျီညါန့ၣ်. တုၤမ့ၢ်လၢပှၤသဝီဖိသ့ၣ်တဖၣ်ပျံၤတၢ်ဘျီန့ၣ်နီၤ ပှၢ်မ့ၢ်ထံထၣ်ဒုးတဲဘၣ်ပှၤဒူဖိသဝီဖိသ့ၣ်တဖၣ်န့ၣ် မၤဘူးတဂ့ၤ မၤမ့ၢ်ယံၤ မၤမ့ၢ်ယံၤနီၤ. ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ပ့းတံၢ်ဒီးအတြဲၤ ပ့းတံၢ်ဒီးအဖီၣ်န့ၣ် ပှၢ်က့ၤအိၣ်လၢဟံၣ်ပူၤလၢကၠီ တဲဝဲဒၣ်ဖဲန့ၣ်န့ၣ်. ပှၢ်မ့ၢ်မံၤသူတဘျီန့ၣ်ဒုန့ၣ် တဲဝဲလၢသဝီပူၤန့ၣ် ဟးစံၣ်ဝ့စံၣ်ဝီၤ စံၣ်လီၤဆူဟံၣ်ဆၢခိၣ်တဘျီဘျီ စံၣ်လီၤဆူဟံၣ်ဆၢလၢ်တဘျီဘျီ စံၣ်ဃီဆူဟံၣ်ကပၤတဘျီ စံၣ်လီၤဆူထံဒၢၣ်တဘျီဘျီ ပှၢ်ဟးစံၣ်ဝ့ဝီၤ စံၣ်ဖျ့ဖျိ စံၣ်ဖျ့ဖျါညါဝဲဒၣ်န့ၣ် တဲဝဲတဘျီန့ၣ်ဒုနီၤ ထံထၣ်ဒုလူၤဝ့ၢ်လူၤဝီၤပှၢ်လီၤဘှံးလၢာ်လံ တမ့ၢ်ဘၣ်တဲလၢတံၤဂ့ၤသူဒုနီၤ ပှၢ်အဝဲလူၤဃုကသံၣ်န့ၣ် လူၤဃုကသံၣ်လၢဘ့ဒီတကပၤလီၤဝဲဒၣ်န့ၣ် ပှၢ်ထီၣ်လၢကစၢၢ်ဘျီန့ၣ် လူၤဃုကသံၣ်မ့ၢ်ပျံၤမုၢ်ဆီၣ်ဘိဧါ မ့ၢ်မတၤဒုမုၢ်ဧါ မတၤဒုမုၢ်ဧါ မတၤဒုပျံၤဧါ မ့ၢ်မတၤဒုလဲၣ် မ့ၢ်သ့ၣ်ဂံၢ်ဝၣ်ကဲဧါ မ့ၢ်သ့ၣ်အဝဲမတၤဒုအကမုၢ်ဧါ သ့ၣ်ဂံၢ်ဝၣ်ကဲကလုာ်ကလုာ်န့ၣ်နီၤ အဝဲန့ၣ်လူၤဃုလီၤနၤ ဒီးမ့ၢ်ဘၣ်တဲလၢတဲဝဲတံၤဂ့ၤသူန့ၣ်နီၤ ဟးလူၤဃုတၢ်ဘျီန့ၣ် ပှၢ်လၢအသးပူၤန့ၣ် တၢ်ကိၢ်တၢ်ဂီၤဘၣ်ဒိၣ်ထီၣ်ဒိၣ်ထီၣ်လီၤနီၤ ဒီးမ့ၢ်ဘၣ်တဲန့ၣ်နီၤ မ့မ့ၢ်လၢထံထၣ်နာ်က့န့ၣ် အဝဲကွၢ်ထွဲဒၣ်မံၤသူတနံၤဘၣ်တနံၤဘျီန့ၣ်နီၤ ပှၢ်အဝဲဒၣ်န့ၣ်ဒု ပှၢ် ဒီနံၤဒီနံၤ အပျဲၢ်ဖိမံၤသူရၤစံၣ်ဝ့ဝီၤန့ၢ်အီၤဒီနံၤဒီနံၤဘျီ ပှၢ်တၢ်တမံတၢ်တဂဲၤန့ၢ်အီၤဘျီ အဝဲနာ်က့ကတၢၢ်လီၤနီၤ ဒီးတုၤမ့ၢ်လၢအဝဲစံၣ်ဝ့စံၣ်ဝီၤဒီနံၤဒီနံၤညါဘျီန့ၣ် မံၤသူန့ၣ်နီၤ ပှၢ် တဲဝဲနကွၢ်တဘျီန့ၣ် အိၣ်က့ၤဒီးဃံဒီးဘ့ၣ်လီၤတဲဝဲ မ့မ့ၢ်လၢအပၢ်န့ၣ်ဒုးဖျိးထီၣ်ဆူကစၢၢ်ဒီခိၣ်လၢပှၢ်ပူၤတကပၤန့ၣ် လူၤဃုကသံၣ်ကသီလီၤနၤ ဒီးလူၤဃုကသံၣ်ကသီတဲဝဲဒၣ်ဖဲန့ၣ်ဘျီန့ၣ် ပှၢ် ထံထၣ်ဒုးဒွးဒုးပှၤတဂၤဒုး မ့ၢ်တလဲၤဃုလူၤကိးက့ၤအပၢ်ဆိဘၣ်ဒုး အပၢ်တဟဲက့ၤထံၣ်ဘၣ်လၢအသးသမူအိၣ်လၢၤဘၣ်. အဝဲဒုးအပၢ် အဝဲဒုးဆိကမိၣ်သးဒုး အပၢ်ဒုးကဘၣ်လူၤဃုက့ၤ အဝဲတံၤဂ့ၤသူလၢအဆိအချ့လီၤနီၤ. ဖဲန့ၣ်ဘျီန့ၣ် ထံထၣ်န့ၣ်နီၤ ပှၢ်တဲဘၣ်ပှၤသဝီဖိန့ၣ် ပှၢ်တဘျီညါဒုး ယကဘၣ်လဲၤလူၤဃုဝဲဒၣ်တံၤဂ့ၤသူလီၤ. ဒီးအဝဲမိၤဆိတဂၤအံၤဒုး မ့ၢ်လဲၤဖဲလဲၣ်တပၤဖဲလဲၣ်တကပၤဒုး တသ့ၣ်ညါဘၣ်. မ့ၢ်တဘျီညါဒုး မ့ၢ်တလူၤဃုဘၣ်ဒုး အဖိခွါဒုး တဟဲက့ၤထံၣ်ဘၣ်အဖိခွါကၠိၣ်လၢၤဘၣ်နီၤ. ဒီးမ့ၢ်ဘၣ်တဲလၢထံထၣ်န့ၣ်န့ၣ် ပှၢ်ကွၢ်ထံလီၤဒၣ်မံၤသူမဲာ်န့ၣ် တဘျးတဘျးလီၤန့ၣ် တတဲနီတမံၤဘၣ်နၤ. တကၠိဖိဘျီန့ၣ်နီၤ ထံထၣ်န့ၣ် ဒွးလၢကလဲၤလူၤဃုဝဲဒၣ် အဝဲမံၤသူအပၢ်တံၤဂ့ၤသူန့ၣ်လီၤနီၤ. အဝဲဝၢ်လီၤဆူထံဒၢၣ်အီၤတကပၤဒီး လၢလဲၤလီၤဒီး ထံၣ်ညီဝဲဒၣ်လၢတံၤဂ့ၤသူန့ၣ်ဟဲက့ၤလံနီၤ. ထံၣ်ညီဝဲဒၣ်လၢတံၤဂ့ၤသူဟဲက့ၤဘျီဒီး မ့ၢ်ဘၣ်တဲန့ၣ်နီၤ တံၤဂ့ၤသူန့ၣ် ဟဲက့ၤကၠီဒီးတၢ်မုၢ်တၢ်ဘိ ပျံၤမုၢ်ဆီၣ်ဘိကလုာ်ကလုာ်နၤ. တုၤမ့ၢ်လၢဟဲက့ၤဘျီန့ၣ်နီၤ ပှၢ်တဲဝဲဖီၣ်တံၢ်န့ၢ်သး အဝဲမံၤသူန့ၣ် နပုၢ်ဒ့ဒံးနၤ. လီၤပှၢ်မ့ၢ်ထံထၣ်ဒီးဖီၣ်တံၢ်လဲၤလိၤဝဲ, ဖီၣ်တံၢ်နၤလံန့ၣ် တဂၤဂဲၤပျုၢ်လဲၤလိၤလီၤနၤ. ဖဲန့ၣ်ဘျီဒီး တဲဝဲတံၤဂ့ၤသူန့ၣ် ဟဲက့ၤဒၣ်ရဲၣ်န့ၣ်နီၤ ကဲထီၣ်ပျံၤမုၢ်ဆီၣ်ဘိဒၣ်န့ၣ် ကဲတံၢ်အဖိခွါလီၤတဘျီန့ၣ်, ကဲတံၢ်အဖိခွါ မ့ၢ်ဘၣ်တဲန့ၣ်နီၤ ပှၢ်တံၤဂ့ၤသူန့ၣ်ဒုး မ့ၢ်ဘၣ်တဲလၢကျီၢ်လၢကျါဒုး တၢ်သ့တၢ်ဘၣ်အိၣ်တစဲးတမှဲးအံၤနီၤ. ထုးတၢ်ထၢၣ်ပူၤန့ၣ်ဒီးခိၣ်ဖၢၣ်ဖိတဘ့ၣ်န့ၣ်နီၤ, ပှၢ်ဝံၢ်သွံၣ်လီၤဖိခွါန့ၣ်, ဝံၢ်သွံၣ်လီၤဝဲဒၣ်သၢထံၣ်တဲဝဲ, ဝံၢ်လီၤဝဲန့ၣ်သၢထံၣ်ဒီး ဝံၢ်ထီၣ်ဒၣ်ဝဲသၢထံၣ်နၤ. တကၠိဖိဘျီန့ၣ်နီၤ ပှၢ်တံၤဂ့ၤသူနာ်က့ဒုး မ့ၢ်ဘၣ်တဲန့ၣ်နီၤ ထုးထီၣ်ဒီးပျံၤမုၢ်ဆီၣ်ဘိဧါ, မ့ၢ်မတၤဒုးလဲၤသ့ၣ်ဂံၢ်ဝၣ်ကဲဧါနီၤ ကျ့လီၤလီၤနၤ. ကျ့လီၤဘျီန့ၣ် ကျ့လီၤ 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 ဒုးအီဝဲဒၣ်ဘၣ်ဃးလၢမံၤသူန့ၣ်, ပှၢ်ဒုးအီန့ၢ်ဆူၣ်လီၤ မံၤသူနာ်က့ဒုး တအီဘၣ်နာ်က့န့ၣ်နီၤ မံၤသူန့ၣ်, တုၤမ့ၢ်လၢတဲဝဲတံၤဂ့ၤသူဒီးထံထၣ်ခံဂၤဖီၣ်တံၢ်ဘျီန့ၣ်ဒုး, ပှၤဖီၣ်တံၢ်န့ၢ်လီၤနၤ, ပှၤဒုးအီ အဝဲသ့ၣ်ဂံၢ်ဝၣ်ကဲတပျၢ် ဒီးတကၠိဖိနီၤ တံၤဂ့ၤသူန့ၣ်ဒီးဝံၢ်သွံၣ်ဝဲဒၣ်ဒီးခိၣ်ဖၢၣ်တဘ့ၣ်နီၤတဲဝဲ, ခိၣ်ဖၢၣ်တဘ့ၣ်န့ၣ် ဒုးအိၣ်ညါသူယုၢ်ဒၣ်န့ၣ်နီၤ ကွၢ်ထံဃီန့ၣ်နီၤ, ပှၢ်မၤသးသူဃာ်သူဃာ်သူဃာ်နၤ, ဝံၢ်သွံၣ်ဝဲဒၣ်ဘၣ်ဃးလၢအဖိခွါန့ၣ် ဝံၢ်သွံၣ်လီၤဝဲသၢထံၣ်, ဝံၢ်ထီၣ်ဒၣ်ဝဲသၢထံၣ် ဝံၢ်လီၤသၢထံၣ် ဝံၢ်ထီၣ်ဒၣ်သၢထံၣ်, တပျၢ်ဖိဘျီန့ၣ်နီၤ မံၤသူန့ၣ်ဒုး ပှၢ်ကိညၢ်ထီၣ်တစဲးနၤ, တဘျီန့ၣ်မံၤသူကိညၢ်ထီၣ်တစဲးဘျီန့ၣ်နီၤ ထံထၣ်န့ၣ်ဒုးအီၣ်မ့ၤလီၤ, ထံထၣ်ဒုးအီၣ်ကရီမ့ၤလီၤ အဝဲအီၣ်မ့ၤတကၠိဖိဒီး မံၤသူန့ၣ်မံကမၣ်ဘၣ်သးလီၤနၤ တဲဝဲဖဲန့ၣ်န့ၣ်, တုၤမ့ၢ်လၢမံၤသူန့ၣ် မံကမၣ်ဘၣ်သးဘျီန့ၣ် ပှၢ်မ့ၢ်တံၤဂ့ၤသူနာ်က့ဒီး လီၤဘှံးလီၤတီၤလၢတၢ်လူၤဃုကသံၣ်ကသီဖီခိၣ်န့ၣ်နီၤ, တံၤဂ့ၤသူန့ၣ်မံလီၤတဘျီန့ၣ်, ထံထၣ်န့ၣ် ပှၢ်လီၤဘှံးလီၤတီၤအံၤနၤ ထံထၣ်နာ်က့, ဒီးမ့ၢ်ဘၣ်တဲသၢဂၤန့ၣ်နီၤ အိၣ်မံနီၤတဂၤတဂၤလၢဟံၣ်ပူၤန့ၣ်, တုၤလၢမံနီၤဝံၤဘျီန့ၣ်နီၤ, မ့ၢ်ဘၣ်တဲလၢမံၤသူရၤန့ၣ်ဒုး လၢကဟးစံၣ်ပဲပီမ့ၢ်ဂ့ၤ ဟးစံၣ်ဝ့ၤဝီၤမ့ၢ်ဂ့ၤ, ဒ်သိးကဟးစံၣ်ဖျ့ဖျိသးဆူအံၤဆူဘၣ်နာ်က့နီၤ တဟးစံၣ်လၢၤဘၣ်တဘျီန့ၣ်, အိၣ်ဂၢၢ်တပၢၢ်လီၤ. ပှၤတဲတၢ်ဒီးနာ်က့ တဲဆၢတၢ်တဘၣ်လၢၤဘၣ်နၤ, အိၣ်ကစုဒုဖိဒ်သိးပှၤပျံၤကဒါယၤန့ၣ်, အိၣ်ဃိဒိဃဲလီၤနီၤ. ပှၢ်တံၤဂ့ၤသူကွၢ်လီၤထံထၣ်မဲာ်တဲဝဲဒၣ် မၤတဘၣ်လၢၤဘၣ် တၢ်တခါဒုး, မ့ၢ်ကဘၣ်ဃုမ့ၢ်န့ၢ်က့ၤအသရၣ်ယၤလဲၣ်ပှၤတဂၤအံၤ, ကသံၣ်ကသီန့ၣ်ဒုး ပှၢ်မ့ၢ်ဘၣ်ဃးလၢ ဖါတံၢ်တံၤဂ့ၤသူဒုး, ကသံၣ်ကသီလၢဘ့ဒီတကပၤဒုး မၤဘၣ်ကဲလီၤ. ဒ်သိးလၢကမၤဘၣ်မူနီၣ်ထီၣ်က့ၤလၢ ပှၤတဂၤအံၤကဂ့ၤထီၣ်က့ၤအဂီၢ်ဒီး မၤတဘၣ်လၢၤဘၣ် တဘျီညါန့ၣ်. ဒီးမ့ၢ်ဘၣ်တဲနီၤ, ထံထၣ်န့ၣ်ဒီးပှၤ သးဝဲတမုာ်လၢၤဘၣ်နၤ. ထံထၣ်န့ၣ်ဒီးကွၢ်လီၤမံၤသူမ့ၢ်န့ၣ်တဲဒၣ်ဒီးဝဲ, ဒီးမံၤသူန့ၣ်တဲဒၣ်ဒီးတသ့တဘၣ်လၢၤဘၣ်, ထးခိၣ်န့ၣ် ဒ်သိးတဘှဲထီၣ်ဒ်သိး အဝဲဒ်သိးထွံၣ်ပျုၢ်အ့ၣ်ပှၤညီပိၢ်စၢ်န့ၣ်, ပှၢ်နီၤ မံၤသူတဘျီန့ၣ်ဒီး တဘၣ်လီၢ်ဘၣ်စးလၢၤဘၣ်နီၤ. ဖဲန့ၣ်ဒုး တံၤဂ့ၤသူနၤကွၢ်လီၤဝဲဒၣ်ထွံၣ်မီၤကဲခံဒုးနာ်က့သံဝဲဒၣ်ဖဲဒၢးခါလၢ်န့ၣ်. တဘျီန့ၣ်ဒုး တံၤဂ့ၤသူဒုး သူၣ်ပှံၢ်ထီၣ်သးပှံၢ်ထီၣ်တၢ်တဘျီန့ၣ်န့ၣ်နီၤ, ပှၢ်ကိၢ်လိာ်ထီၣ်လံတဘျီညါန့ၣ်ဒုး ကွၢ်လီၤဝဲဒၣ်ဖိခွါမံၤသူမဲန့ၣ် တဲဝဲဖိခွါဧၢနီၤ, လၢပှၤမၤယၤနၤကါအံၤအခၢၣ်စးန့ၣ်ဒုး ပၢ်ကလူၤမၤကါန့ၢ်က့ၤနၤဒ်နၤ တဘၣ်နီတမံၤဘၣ်. တုၤမ့ၢ်လၢပၢ်မုၢ်ချုးကဒါက့ၤယဲၢ်ဒုး နကွၢ်ဂ့ၤလီၤဝဲဒုး, ဒီးဖဲန့ၣ်နီၤ, တံၤဂ့ၤသူန့ၣ်နီၤ ပှၢ်ကမၤဝဲဒၣ်အဖိခွါဒ်သိးလၢအဖိခွါန့ၣ် ကနီၤကကဲထီၣ်က့ၤပှၤနီၢ်မၢအသိးန့ၣ်နီၤ, ပှၢ်မၤဝဲတန့ၢ်လၢၤဘၣ်နၤ. ပှၢ်အဝဲနာ်က့သးဆံးလီၤသးလံနီၤ တံၤဂ့ၤသူနာ်က့, သးပှံၢ်ထီၣ်နာ်က့ဒၣ်နာ်က့နီၤ ပှၢ်သးဆံးလီၤသးဒ်နၤလၢအသးပူၤန့ၣ်. ဖဲန့ၣ်ဘျီတံၤဂ့ၤသူန့ၣ် ကွၢ်လီၤထံထၣ်မဲတဲဝဲဖိဒိၣ်ခွါဧၢနီၤ, ဖါတံၢ်ကလဲၤခူၣ်လီၤဘၢဝဲဖါတံၢ် အဝဲ ထွံၣ်ခံဒုနီၤ, ထွံၣ်မီၤကဲခံဒုလၢဖါတံၢ်အဲၣ်ခံဒုန့ၣ်ဒုး ဖါတံၢ်ကဘၣ်လဲၤခူၣ်လီၤဘၢဝဲလီၤအဃိန့ၣ်န့ၣ် ဒီးမ့ၢ်ဘၣ်တဲဒၣ်ခံသီသၢသီဖဲန့ၣ်နၤ ထွံၣ်ခံဒုန့ၣ်နာ်က့ထီၣ်ပိာ်ထီၣ်လံဒီး, ဖဲလီၤတံၤဂ့ၤသူန့ၣ်လဲၤခူၣ်လီၤဝဲဒၣ်ထွံၣ်မီၤကဲခံဒုလၢအမီၤဒၣ်ဆူၣ်ဆူၣ်လၢ အဝဲတံၤဂ့ၤသူလၢအအီၣ်ဘၣ်ဝဲဒၣ်ထွံၣ်မီၤကဲခံဒုန့ၣ် အဘျုးအဖှိၣ်န့ၣ်နီၤ. ပှၢ်တံၤဂ့ၤသူန့ၣ်လဲၤကွၢ်လီၤထွံၣ်ခံဒုန့ၣ်ဒီးခူၣ်လီၤဘ့ၣ်ခူၣ်လီၤဘၢဝဲဝံၤဘျီန့ၣ်နီၤ, ပှၢ်အဝဲဒၣ်န့ၣ်ဒုးကွၢ်လီၤထံထၣ်မဲတဲဝဲဖိဒိၣ်ခွါဧၢနီၤ, မ့ၢ်ကၢ်န့ၣ်ဒုး တဘျီညါဒုးနဲနကဆိကမိၣ်ယၤလဲၣ်နၤ. ထံထၣ်န့ၣ်နီၤ ကွၢ်လီၤဝဲဒၣ်တံၤဂ့ၤသူမဲတဲဝဲ, မၤဒ်လဲၣ်မၤဒ်လီၢ်ဒုး မ့မ့ၢ်လၢဖိဒိၣ်ဒုး မၤဒ်အဂၤဒုးမၤတဘၣ်ဘၣ်. ဒီးမ့ၢ်ဘၣ်ဃးလၢနၤမးဖါတံၢ်, နကတဲယၤဒ်လဲၣ်နီၤ. ပှၢ်မ့ၢ်စးထီၣ်ဖျီန့ၣ် တံၤဂ့ၤသူဒုးတဲဝဲဒၣ်ဒီး မၤဘၣ်ယဘၣ်နၤ. အဃိန့ၣ်ဒုးဒီး ဖါတံၢ်ဒုးကဘၣ်လူၤက့ၤသရၣ်လီၤနီၤ. ဖါတံၢ်ဒုးမ့ၢ်တလူၤက့ၤသရၣ်ဘၣ်ဒုးတညီလၢၤဘၣ်နၤ. ဒီးမ့ၢ်ဘၣ်တဲန့ၣ်နီၤ တံၤဂ့ၤသူန့ၣ်တဲဝဲဒၣ်ဒ်နၤ, တဲထံထၣ်န့ၣ် တဲထွဲထံထၣ်ဒ်နၤ, အဝဲဖါတံၢ်ကလူၤဃုသရၣ်ဆၢကတီၢ်န့ၣ်နီၤ, နဲနအိၣ်တ့ၢ်န့ၢ်ဒၣ်ဖဲသဝီပူၤဖဲဒီး အဝဲနကွၢ်ဟုၣ်နပာ်စၢၤဝဲဒၣ်ဝဲ နဒ့ခွါမံၤသူဖဲနီၤ. ဖဲလီၤတံၤဂ့ၤသူန့ၣ်နီၤ တုၤမ့ၢ်လၢတဲဃာ်ထံထၣ်ဘျီန့ၣ် တံၤဂ့ၤသူန့ၣ် လူၤဃုဝဲဒၣ်သရူးသရၣ်အံၤလီၤတဘျီန့ၣ် တံၤဂ့ၤသူန့ၣ်လီၤဟဲလဲၤလီၤ. ဝံၤဒီးတီပျိကျီၢ်န့ၣ်ဖျိနီၤ တပာ်သူၣ်ပာ်သးနီတမံၤဘၣ်န့ၣ်လဲၤလီၤ. ဒွးဝဲလၢအလဲၤန့ၣ် ကလဲၤဃုဝဲဒၣ်သရၣ်သမါလၢ ဒ်သိးသရၣ်လၢအဆူၣ်န့ၣ် လၢကမၤလီၤမၢ်န့ၢ်ဝဲဒၣ်ဖိခွါမံၤသူ ဒ်သိးအတၢ်ပျုၢ်ထီၣ်တရီးထီၣ်တခါန့ၣ်န့ၣ် တံၤဂ့ၤသူန့ၣ်လဲၤလီၤတဘျီန့ၣ်, မ့ၢ်စးထီၣ်ဖဲတံၤဂ့ၤသူလဲၤတလၢဝံၤလီၢ်ခံနီၤ ထံဖိကီၢ်ဖိသဝီဖဲန့ၣ်ဒုး ပှၢ်ကတၢၢ်ထီၣ်ကတၢၢ်လီၤဘျီန့ၣ်ဒုးနီၤ ပှၢ်ပှၤပျံၤတၢ်ဖုးတၢ်လၢာ်. တုၤမ့ၢ်လၢပှၤပျံၤတၢ်ဖုးတၢ်ဘျီန့ၣ်နီၤ ပှၢ် တဲဝဲဒၣ်ဖုသးပှၢ်တၢ်ဒၣ်ပျဲၢ်ဖိပျဲၢ်လံၤသ့ၣ်တဖၣ်နာ်က့တဘျီန့ၣ် ဟဲရီကွၢ်စူၣ်ဝဲဒၣ်လံနၤ. ဟဲရီကွၢ်စူၣ်ဝဲဒၣ်န့ၣ်နီၤ ပှၢ် ဘၣ်တနံၤန့ၣ် ထံထၣ်န့ၣ်နီၤ အဝဲဒၣ်န့ၣ်လဲၤလီၤဆူသဝီခၢၣ်သးန့ၣ်, လဲၤလီၤဆူသဝီခၢၣ်သးလီၤဒီး ထံၣ်ဝဲဒၣ်လၢပှၤတမှံၤဟဲဒီးတဖှဲနၤ, ထံၣ်ဒီးဖုသးပှၢ်ဒီးတဂၤလံနၤ. ထံၣ်ဒီးဖုသးပှၢ်တဂၤဘျီန့ၣ်နီၤ ပှၢ်ထံထၣ်န့ၣ်ဒုး ဒွးဒုးဆ့မၢာ်လဲၣ်နၤ, ဖုသးပှၢ်တဂၤဒုးမ့ၢ်လၢညါကၢတဂၤန့ၣ်ဟီဟါ. ဖဲန့ၣ်ထံထၣ်န့ၣ် ဟးလူၤစးသံကွၢ်ပှၤညီလီၤ. လဲၤဝဲဒၣ်လၢဖါတံၢ်လၢတဲဝဲဒၣ်ဖဲ အဝဲဖုသးပှၢ်လၢညါကၢဟဲမံဖဲအဟံၣ် ဟဲအိၣ်ဖဲအဟံၣ်တကၠိဖိတလီၢ်ဖိတဂၤန့ၣ်အဟံၣ်န့ၣ် ဖဲန့ၣ်ဘျီဒီးထံထၣ်န့ၣ်လဲၤသံကွၢ်တၢ်ဃဲဃဲနီၤ. တုၤမ့ၢ်လၢအဝဲလဲၤသံကွၢ်တၢ်ဘျီန့ၣ် မ့ၢ်ဘၣ်တဲဝဲဒၣ်လၢ ပှၤသဝီဖိန့ၣ် တဲဝဲဒၣ်အၢ ဖုသးပှၢ်တဂၤအံၤလီၤ. တၢ်တနံၤညါဟဲကဒါဒီးလံ ဟဲက့ၤမၤဂ့ၤမနုၤလံ. ဖဲန့ၣ်ဘျီန့ၣ်ဒုး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ပျံၤတၢ်ပှီၤပှီၤန့ၣ် ထံထၣ်တဲဝဲတလိၣ်ဘၣ်နၤ မ့ၢ်ထံၣ်ကစၢ်ဒုးတပျံၤဘၣ်နၤ. စးထီၣ်ဖဲလီၤထံထၣ်န့ၣ်နီၤ ဝၢ်လီၤသွးမ့ၢ်တဘျီန့ၣ်ဒုး ကၠီဒီးဃဲတဘ့ၣ်န့ၣ် လဲၤလီၤဝဲဒၣ်ဆူဖုသးပှၢ်န့ၣ်အိၣ်န့ၣ် လဲၤကွၢ်ဒီးဖုသးပှၢ်တဂၤန့ၣ် မ့ၢ်တဲဝဲဒၣ် အၢ တၢ်သးပှၢ်ဧၢ တဘျီညါဒုး နတိၢ်ကီၢ်ဒီးယၤလံနၤ. မ့ၢ်ဒ်လဲၣ်ဒ်လဲၣ်ဒုး နၤဒုးနတိၢ်ကီၢ်ဒီးယၤ တနံၤညါဒုးနတိၢ်ကီၢ်နီၢ်ကီၢ်လီၤ. နတိၢ်ကီၢ်ဝဲဒၣ်ဒီးထံထၣ်ဝဲဒုးနၤ. ဖဲန့ၣ်ထံထၣ်န့ၣ်က့ၤထုးထီၣ်ဃဲတဘ့ၣ်န့ၣ်ဝဲ လၢကကျီလၢဖုသးပှၢ်န့ၣ်နီၤ. လၢကကျီလၢဖုသးပှၢ်န့ၣ်ဝံၤဘျီန့ၣ် တဲဝဲလၢဖုသးပှၢ်န့ၣ် အဟးဒီးအပျဲၢ်ဖိဒ်သိးအလံၤဧါ အဖိဒိၣ်ကၢ်လံၤဧါ ပၢ်ဖဲန့ၣ်သၢဂၤလွံၢ်ဂၤအံၤ ဟဲစံၣ်ဃီလီၤနၤ. ဟဲစံၣ်ဃီ ယါဝဲဒၣ်ထံထၣ်န့ၣ်နီၤ. ဟဲစံၣ်ဃီယါဝဲထံထၣ်ဒ်သိးထိဝဲအတီဝဲန့ၣ်နၤ. ဖဲန့ၣ်ဒုးထံထၣ်ဒုးကွၢ်ဃီၤတဘျီ, တုၤမ့ၢ်လၢထံထၣ်ကွၢ်ဃီၤတဘျီန့ၣ် ထံထၣ်ထိဝဲဒၣ်လၢဖုသးပှၢ်န့ၣ်လံၤရၢၢ်န့ၣ်န့ၣ်, ပှၤယၤမးခူၣ်ယၤခံခူၣ်လိာ်သးဝဲဒၣ်ဖဲတဲဝဲသဝီခၢၣ်သးဖဲန့ၣ် ဟီၣ်ခိၣ်ခုၣ်လံလူၢ်နၤ ထံထၣ်ထိဝဲဒၣ်ဖုသးပှၢ် တဲဝဲဒၣ်ထံထၣ်ထိဝဲဒၣ်ဖုသးပှၢ်န့ၣ် အဖိအလံၤသ့ၣ်တဖၣ်န့ၣ်နီၤ, သၢဂၤလွံၢ်ဂၤန့ၣ်န့ၣ်, မဲာ်လီၤဆူတၢ်လၢဆှုတဲဝဲ, နဒ့ကၢ်ထးခိၣ်ဝ့ၤတဲဝဲ, အခၣ်ကၢ်, ဖဲန့ၣ်ဘျီနီၤ ထံထၣ်ဖီၣ်ထီၣ်တဂၤန့ၣ် ထံထၣ်တၢ်ထံလီၤညါဒီး ဟီၣ်ခိၣ်လီၤန့ၣ် ဘဲ ဘဲ, ထိၣ်ထံညါဝဲဒၣ်ခိၣ်သၣ်ဃံဒီး တဲဝဲဃီၤထူၣ်ဖဲန့ၣ် ခံထံၣ်သၢထံၣ်အလၢအဝဲဒၣ်န့ၣ် ခိၣ်သၣ်ဃံ ခိၣ်နိပဲယၤ, တုၤမ့ၢ်လၢခိၣ်နိပဲယၤဘျီန့ၣ် ဖုသးပှၢ်န့ၣ်ဒုးအိၣ်လၢဒၢးပူၤန့ၣ် ဟဲစံၣ်လီၤလီၤတဘျီန့ၣ် ဖုသးပှၢ်န့ၣ် ဟဲစံၣ်လီၤဘျီနီၤ ထံၣ်ဝဲဒၣ်လၢအလံၤဖိမ့ၢ်ဂ့ၤ အဖိအလံၤမ့ၢ်ဂ့ၤသံဘျီန့ၣ်ဒုး ပှၤဟဲဆ့ၣ် ဟဲဃ့ဝံသးစူၤဝဲဒၣ်ထံထၣ်လီၤနၤ, ဟဲဃ့ဝံသးစူၤထံထၣ်န့ၣ် ထံထၣ်ဒုးတဝံသးစူၤတၢ်လၢၤဘၣ်တဘျီညါန့ၣ်န့ၣ် လဲၤစံၣ်ဃီၤဆူဖုသးပှၢ်တအိၣ်န့ၣ်, ထံထၣ်ဒုးဘၣ်လၢ အဝဲဒၣ်န့ၣ်မၤသံညီနုၢ်တၢ်မး, အဃိန့ၣ် အဝဲသးပှံၢ်တၢ်လီၤထံအသးတန့ၢ်လၢၤဘၣ်, လဲၤဃီၤဆူဖုသးပှၢ်တၢ်န့ၣ်အိၣ်ဘျီန့ၣ် ကဝီၤတံၢ်ဃီၤညီဖုသးပှၢ်န့ၣ် ခိၣ်သၣ်ဃံဆူၣ်ဘၣ်ဘၣ်န့ၣ်နီၤ, ဖုသးပှၢ်န့ၣ်ထုးထီၣ်ဒီးဆဲးဝဲဒၣ်ဘၣ်ဃးလၢထံထၣ်အံၤလီၤတဘျီန့ၣ် ဆဲးဝဲဒၣ်ထံထၣ်န့ၣ်နီၤ တနၢၤဘၣ်အဃိန့ၣ်န့ၣ် တဲဝဲထံထၣ်နီၤ အဆ့ကၤန့ၣ်ညါအီၤဖဲန့ၣ်သၢကိးလွံၢ်ကိးနၤ, ဖဲန့ၣ်ဘျီန့ၣ်နီၤ ထံထၣ်တဲအီၤဒ်နၤ, တဘျီညါဒုးနဆဲးအီၤဒီးဒီဒုးနၤနာ်က့နကသံလီၤနီၤ, ဝဲဒုး အိၣ်ဂ့ၤလၢယစုပူၤလီၤ, ဖဲန့ၣ်န့ၣ် တဲဝဲဒၣ်ထံထၣ်န့ၣ် ဖီၣ်ထီၣ်ဝဲဒၣ် အဝဲဖုသးပှၢ်န့ၣ် အဒီလၢဆဲးအီၤတခါန့ၣ်, ဖီၣ်တံၢ်ဝဲဒၣ်စုဒ့န့ၣ် ဝံၣ်ကဒါဝဲဒီန့ၣ် ဆူတဲဝဲဖုသးပှၢ်န့ၣ်အိၣ်န့ၣ်, ကိးလီၤညီတဲဝဲဒၣ်ဖုသးပှၢ်န့ၣ် အကံၣ်ဒုၣ်ဖဲန့ၣ် ကဝးတထံၣ်န့ၣ် တုၤမ့ၢ်လၢကိးလီၤဝဲဒၣ်ဖုသးပှၢ်အကံၣ်ဒုၣ်ဘျီန့ၣ် ဖုသးပှၢ်န့ၣ်အကံၣ်ဒုၣ်န့ၣ် လီၤလဲၤဟုနီၤ, တုၤမ့ၢ်လၢဖုသးပှၢ်အကံၣ်ဒုၣ်လီၤလဲၤဟုဘျီန့ၣ် ပှၢ်ဖုသးပှၢ်န့ၣ်ဒုးကိးပသူညါန့ၣ်, မၤသံကီယၤတဂ့ၤ, မၤသံကီယၤတဂ့ၤနီၤ ထံထၣ်တဝံထီၣ်ဝဲဒၣ်စုတခီလီၤတဘျီန့ၣ် တဝံထီၣ်ဝဲဒၣ်ဆူ တဲဝဲဒၣ် လၢတံၢ်ဂ့ၤသူအဟံၣ်န့ၣ်, က့ၤတဝံထီၣ်ဘျီန့ၣ် ကွၢ်လီၤဝဲဒၣ်ဖုသးပှၢ်န့ၣ်မ့ၢ်တဲဝဲဒၣ်အံၤ, ယဒ့ခွါတဂၤအံၤန့ၣ် ယဒ့ခွါမံၤသူန့ၣ် စးထီၣ်ညီဖဲနဟဲမၤဝဲဒၣ်, နဟဲမၤပျုၢ်တရီးထီၣ်ထွံၣ်ဖဲန့ၣ် ထွံၣ်အ့ၣ်ဘၣ်အဃိန့ၣ်, အဝဲန့ၣ် စးထီၣ်ခဲန့ၣ် တဘၣ်လိၣ်ဘၣ်စးလၢၤဘၣ်, ပျုၢ်ထီၣ်တရီးထီၣ်လၢာ်လံ. နမ့ၢ်တမၤဘျါက့ၤဘၣ်ဒီး နၤဒုးကကိးနကီခဲတဘျီဃီလီၤ. ဝ့ၢ်ဖုသးပှၢ်န့ၣ် နာ်က့ပျံၤတၢ်ဧါတဘျီညါဒုး, ခီဖျိလၢဖုသးပှၢ်န့ၣ် ပျံၤတၢ်လဲၣ်န့ၣ် ပျံၤဘၣ်ထံထၣ်လၢဆဲးထံထၣ်ဒီးဒီတနၢယဲၢ်ဘၣ်. ဒီးတဲဝဲဒၣ်ဒီးအဖိအလံၤတရၢၢ်န့ၣ် နာ်က့မၤထံထၣ်တနၢၤနီတဂၤဘၣ်အဃိန့ၣ် ဘျီန့ၣ်ဖုသးပှၢ်န့ၣ် ကွၢ်လီၤထံထၣ်မ့ၢ်တဲဝဲဒၣ်, တၢ်လံၤဖိမ့ၢ်ကန့ၣ်ဒုးဒီး အဝဲဝံသးစူၤပျဲလီၤဖုနီၤ, ဖုမၤလီၤမၢ်န့ၢ်ဝဲဒၣ်နဒ့ခွါတဂၤ အဝဲဘၣ်ဃးလၢ အတၢ်ဆူးတၢ်ဆါတခါအံၤမ့ၢ်နီၤ. ဖဲလီၤန့ၣ် ဖုသးပှၢ်နာ်က့နီၤ ဆ့ၣ်နီၤဘျီန့ၣ်နီၤ ပှၢ် စဲးထီၣ်လုၢ်စဲးထီၣ်နဲနၤ, လၢကျီလၢကျါန့ၣ်ဒီး ပဒိးအိၣ်ဒၣ်တကၠိၢ်ဖိလီၤဒီး ဟ့ၣ်လီၤဝဲဒၣ်ထံ ထံဒ်သိးထံတခါနီၤ, ဟဲဖှံလီၤဝဲဒၣ်လၢမံၤသူအခိၣ်သၣ်ဃံလိၤနၤ, ဟဲဖှံလီၤဝဲန့ၣ် ဖြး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 လီၤန့ၣ် တဲဒၣ်ထးခိၣ်ဟူးထီၣ်ပဲာ်တဲာ်ပဲာ်တဲာ်တကၠိၢ်ဖိလီၤဒီး မ့ၢ်တဲလၢမံၤသူန့ၣ်နီၤ, ပှၢ်နီၤမၢၤထီၣ်ကဒါအံၤလီၤတဘျီန့ၣ် တုၤမ့ၢ်လၢမံၤသူနီၤမၢၤထီၣ်ကဒါအံၤဘျီန့ၣ်နီၤ, ထံထၣ်န့ၣ်ကွၢ်လီၤဖုသးပှၢ်န့ၣ် နမ့ၢ်တဲဝဲဒၣ် တဘျီညါဒုး လီၢ်ခံဒုးနတိၢ်နီၣ်သးဘၣ်ဝဲသ့နီၤ. ဖဲန့ၣ်ဘျီဒုးဖုသးပှၢ်န့ၣ်ဒုး ပှၢ်ဆ့ၣ်နီၤဝံသးစူၤဝဲဒၣ်ထံထၣ်န့ၣ်တဲဝဲ, ဖိဒိၣ်ခွါဧၢ ဝံသးစူၤလီၤနီၤ, မၤသံ လံၤခွါဧၢ မၤသံကီၢ်ဖုရ့ၣ်နီၤ, ဝံသးစူၤလီၤ ဖိဒိၣ်ခွါဧၢ လံၤခွါဧၢနီၤ. ဖဲန့ၣ်ဘျီန့ၣ် ထံထၣ်န့ၣ်တဲဝဲဒၣ် စံၣ်လီၤဝဲလၢဟံၣ်ပူၤန့ၣ် က့ၤလီၤဝဲန့ၣ်, က့ၤလီၤတွံၢ် က့ၤလီၤ က့ၤတွံၢ်ဒီးနလံၤအကၠိၣ်ရၢၢ်န့ၣ်န့ၣ် ဖဲန့ၣ်ဘျီန့ၣ် တဲဝဲဖုသးပှၢ်န့ၣ် က့ၤလီၤသွါ ကစုကစုနီၤ, က့ၤလီၤဘျီန့ၣ်နီၤ ပှၢ်ဟီၣ်ညါန့ၣ် တဲဝဲဖုသးပှၢ်န့ၣ်, ဖုသးပှၢ်န့ၣ်ဟီၣ်နာ်က့နီၤ ပှၢ်ထံထၣ်လူၤထွဲခံလီၤဘျီန့ၣ် တဲဝဲ, ထံထၣ်လဲၤလူၤထွဲခံထူတံၢ်ဝဲဒၣ်ဖုသးပှၢ်န့ၣ် ခံချုးထံၣ်ခံထံၣ်တဲဝဲဒၣ်ဖဲန့ၣ်န့ၣ် တုၤမ့ၢ်လၢဖု အဝဲထံထၣ်န့ၣ် ထူဝဲဒၣ်ဖုသးပှၢ်ခံချုးထံၣ်ခံထံၣ်ဘျီန့ၣ်နီၤ, ဖုသးပှၢ်န့ၣ်က့ၤလီၤန့ၣ် ဆ့ၣ်နီၤဟီၣ်လီၤတဲဝဲ, ကွၢ်လီၤက့ၤဒီးလံၤဖိသ့ၣ်တဖၣ်န့ၣ်န့ၣ်, ဒီးလံၤဖိန့ၣ်အသံတဂၤလီၤတဲဝဲဖဲန့ၣ်န့ၣ်, လၢခိၣ်နူာ်ပဲ ခိၣ်နူာ်အ့ၣ်ပြံးလၢ အဝဲ ထံထၣ်ထိၣ်ထံးဝဲဒၣ်ခိၣ်သၣ်ဃံဒီးဃီၤထူၣ်တဂၤန့ၣ်, မ့မ့ၢ်လၢထိၣ်ထံးဝဲဒီးတခိးထူၣ်အဝဲတဂၤန့ၣ်ဒုး တသံဘၣ်မ့ၢ်န့ၣ်ဂၤဒုး ခိၣ်မူၤနၢ်မူၤနီၤ, နာ်က့ဒုးကသူကသါဒံးလီၤမ့ၢ်န့ၣ်ကျါဒုး, လၢမ့ၢ်အစုဒ့ကၢ်ခီၣ်ဒ့ကၢ်ကျါန့ၣ်ဒုး တဘၣ်နီတမံၤဘၣ်နၤ, မ့ၢ်ဘၣ်တဲန့ၣ်နီၤ လၢအခိၣ်နူာ်အ့ၣ်ပဲတဂၤန့ၣ်ဒုး သံညီမူနီတမံၤန့ၣ်တဂၤဒုး, ပှၢ်စးထီၣ်ဖဲန့ၣ်ဘျီန့ၣ်နီၤ ဖုသးပှၢ်န့ၣ်ဒုး ကွၢ်ထီၣ်ထံထၣ်မ့ၢ်န့ၣ်ဒုး တဘျးတဘျးဟီၣ်ညါန့ၣ် ဟီၣ်ဟ့သးလီၤနီၤ. ဖဲန့ၣ်ဘျီဒီးထံထၣ်န့ၣ် ကွၢ်လီၤဖုသးပှၢ်န့ၣ်မ့ၢ်ဖုဧၢနီၤ, ဒီးယမၤသံကမၣ်ဘၣ်နလံၤဖိတဂၤဒီး ဝံသးစူၤယ့ၢ်လီၤ ယၤနာ်က့ဒုး လၢတၢ်သူၣ်ဒိၣ်သးဖျိးထီၣ်အပူၤဒီး ယမၤကမၣ်ဘၣ်ယ့ၢ်လီၤနီၤ. ဒီးတကးဒံးဘၣ်နၤနာ်က့ နမ့ၢ်တဟဲမၤစိာ်တၢ်ယၤဘၣ်န့ၣ် တမ့ၢ်လၢနကထံၣ်ဘၣ်နဒုၣ်နဒါ, တမ့ၢ်လၢနကထံၣ်ဘၣ်နလံၤဖိတဂၤသံယ့ၢ်ဘၣ်နီၤ. ဖုသးပှၢ်န့ၣ်ဒုး ကၢထီၣ်ခံတဘျီန့ၣ်ဒီး မၢဝဲဒၣ်ပှၤသဝီဖိဖဲန့ၣ်တကျးန့ၣ် က့ၤယီၤဆှၢန့ၢ်က့ၤဝဲဒၣ်လံၤဖိတၢ်န့ၣ် ဒီးဖဲလီၤပှၤသဝီဖိသ့ၣ်တဖၣ်န့ၣ်ဆှၢဝဲန့ၣ် မ့မ့ၢ်လၢထံထၣ်ဒုန့ၣ် က့ၤထီၣ်ဆူမံၤသူအိၣ်ဘျီန့ၣ်နီၤ ပှၤတဲက့ၤဒၣ်ဒီးမံၤသူမူနီၢ်လီၤန့ၣ် မံၤသူနာ်က့ ပှၤတဲဝဲဒၣ်နၤ မ့ၢ်ကၢ်အံၤဒု ပှၤနၤ ကိညါထီၣ်ကီးဖးဒိၣ်နၤ မ့မ့ၢ်ဖဲမဟါကတခီခံခီ သၢခီလွံၢ်ခီဒုဒၣ် ပှၤ အိၣ်တသ့အိၣ်တဘၣ်လၢၤဒီး ခိၣ်သၣ်ဃံ တရံးတၢ်တရံးမ့ၢ် ကွၢ်တၢ်န့ၣ် လီၤပျံၤလီၤဖုးမ့ၢ် ဟးထံၣ်ပှၤကညီန့ၣ်ဒီး ဘၣ်သးအ့ၣ်ဒီးပှၤကညီ ဘၣ်သးယါဒီးပှၤကညီကိးဂၤကိးဂၤလီၤနၤ စးထီၣ်ဖဲန့ၣ် မံၤသူန့ၣ် ကိညါထီၣ်ကဒါက့ၤဘျီန့ၣ်နီၤ မ့ၢ်ဘၣ်တဲန့ၣ်ဒု တံၤဂ့ၤသူဒု ပှၤလူၤဃုသရၣ်နၤ ဟးလူၤဃုတနံၤဘၣ်တနံၤ တနံၤဘၣ်တနံၤနီၤ လူၤဃုသရၣ်န့ၣ် လူၤဃုဝဲတဘၣ်ဘၣ် ဟးလူၤဃုတဘၣ်လီၤန့ၣ်နီၤ တံၤဂ့ၤသူနာ်က့ဟဲက့ၤလီၤ ဒွးဝဲအဖိခွါမ့ၢ်သံဒီးကသံဒၣ်ဝဲတဘျီညါ အဖိခွါတၢ်ဒု မ့ၢ်တဘၣ်လီၢ်ဘၣ်စးလၢၤဘၣ်ဒီး တဘၣ်လီၢ်ဘၣ်စးလၢၤဘၣ်န့ၣ် မၤဘၣ်နၤ တုၤမ့ၢ်လၢတံၤဂ့ၤသူဟဲက့ၤဘျီနီၤ ထံၣ်ဒၣ်ဟီအဖိခွါဒီး အဖိခွါမံၤသူဒီးထံထၣ်န့ၣ် လဲၤလုၢ်ထံဒၣ်ဟီလၢထံကျိပူၤန့ၣ် ပိာ်ဒၣ်ဟီထံသူၣ်ဝံသးဆၢဒၣ်အီၤ အ့ၣ်အ့ၣ်ဝ့ၢ်ဝ့ၢ်နီၤ ဖဲန့ၣ်ဘျီဒီးမ့ၢ်ဘၣ်တဲလၢထံထၣ်န့ၣ်နီၤ ကွၢ်လီၤဝဲဒၣ်ဘၣ်ဃးလၢတဲဝဲတံၤဂ့ၤသူမဲာ်န့ၣ် တဲဝဲဒ် ပှၤ လၢနတဲဘၣ်တဘျီညါဒီး နတၢ်ကစီၣ်ဒီးနနၢ်ဟူဘၣ်လံနၤ ဘၣ်ဃးလၢဖုသးပှၢ်န့ၣ် ဟဲကဒါက့ၤယၤဒ် အလံၤဖိသံညီတဂၤ အဝဲခံဂၤသၢဂၤန့ၣ် ဒုးစုကၢ်ခီၣ်ကၢ် နၤဒ့ခံကၢ် အမဲာ်လီၤဆူတဘျုးဂၤနီၤ ဖဲလီၤန့ၣ် တံၤဂ့ၤသူနာ်က့တဘျီန့ၣ် အဝဲတၢ်ကိၢ်တၢ်ဂီၤဘၣ်ထီၣ်လံနၤ တၢ်ကိၢ်တၢ်ဂီၤဘၣ်ထီၣ်ကလဲၣ်န့ၣ် အဝဲနာ်က့ဒ်သိးဘၣ်ပျံၤလီၤသးလံမး တကးဒံးဘၣ်နီၤ အဝဲတဲဝဲဒၣ်ထံထၣ်နာ်က့နီၤ နဲဖိဒိၣ်ခွါဧၢ နၤနာ်က့တဘျီန့ၣ် နဘၣ်ပျီၢ်နသးနီၤ ဘၣ်သ့ၣ်ဒုး ပဝဲသ့ၣ်တဖၣ်ဒုး ပအိၣ်ဖဲသဝီပူၤဖဲဒုးတညီလၢၤဘၣ်နီၤ ပကဘၣ်ဖျိးထီၣ်ဆူတၢ်လီၢ်လၢအဂၤဒီး ပကဘၣ်ဆီတလဲအိၣ်ပတၢ်လီၢ်ပတၢ်ကျဲလီၤနီၤ ဖဲန့ၣ်ဘျီဒုး ထံထၣ်မံၤသူအတံၤဂ့ၤသူအသၢဂၤန့ၣ်ဒုး တဲဝဲဒၣ်ကတဲာ်ကတီၤထီၣ်သးဒီး ဝံထီၣ်ဒီးလီၢ်ဝံထီၣ်ဒီးကျဲဘျီန့ၣ် တဂၤဒီးတဂၤန့ၣ် တဲဝဲကတဲာ်ကတီၤထီၣ်န့ၣ် ဖျိးလီၤ ဖျိးလီၤန့ၣ် ထီၣ်ကစၢၢ်လီၤနၤ တုၤမ့ၢ်လၢထီၣ်ကစၢၢ်လီၤကလိ ထီၣ်ကစၢၢ်လီၤကလိနၤ ဘၣ်ဃးလၢတံၤဂ့ၤသူန့ၣ်နီၤ ပှၤအဝဲန့ၣ် အဲၣ်ဘၣ်ဝဲဒၣ်ထံထၣ်အံၤနၤ ကွၢ်ဝဲဒၣ်ထံထၣ်အံၤဒုး ပှၤ အဝဲဒၣ်န့ၣ်ဒုး ဘၣ်ဒုၣ်ဘၣ်ဒ့ဖးဒိၣ်ဖးထီဒိၣ်ပိာ်ခွါနာ်က့ဒုး တၢ်အိၣ်တစဲးတမှဲးအဃိန့ၣ်ဒုး အဝဲနာ်က့နီၤ ဘၣ်ဃးလၢတံၤဂ့ၤသူန့ၣ်ဒုး တဲဝဲဒၣ်နၤ ကွၢ်ဃီၤဝဲဒၣ်ထံထၣ်မဲာ်ဖိဒိၣ် အဝဲဖိဒိၣ်ခွါဧၢနီၤ ပကလဲၤဆူတၢ်လီၢ်တၢ်ကျဲလီၤနၤ အဃိန့ၣ်ဒုး ဖါတံၢ်နာ်က့ အဲၣ်ဒိးလဲၤဃုန့ၢ်နၤ ဘၣ်ဃးလၢပျံၤမုၢ်တခါယဲနီၤ ဖဲမ့ၢ်ဒီးတံၤဂ့ၤသူန့ၣ် ကွဲထီၣ်ထံထၣ်ဒီးအဖိခွါမံၤသူန့ၣ် ပိာ်ထီၣ်လိာ်သးခံပြး ပိာ်ထီၣ် လဲၤထီၣ်ဆူကစၢၢ်တကပၤန့ၣ် လဲၤလီၤ ဘျီန့ၣ် လဲၤမးလဲၤ လဲၤမးလဲၤ လဲၤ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 နီၤ မ့ၢ်ဘၣ်တဲန့ၣ်ဒုး မ့ၢ်ဘၣ်တဲလၢတံၤဂ့ၤသူန့ၣ်ဒုး မိၤဆိဖးဒိၣ်လီၤဝဲဒၣ်န့ၣ်န့ၣ် မ့ၢ်ဘၣ်ဃးလၢခးဆၣ်ဖိကီၢ်ဖိန့ၣ်နီၤ ပှၤ စုဘျၢမးနၤ အဝဲဒၣ်န့ၣ် မ့ၢ်ခးတၢ်န့ၣ် တၢ်သးန့ၣ် တၢ်သးလီၤ မ့ၢ်ဘၣ်ခးထိးမံၤအသးန့ၣ် ထိးမံၤအသး မ့ၢ်ဘၣ်ခးဝဲဒၣ် အဝဲတၤဟိအတၤဃီန့ၣ် အသးန့ၣ်အသးလီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပှၤတံၤဂ့ၤသူန့ၣ်ဒုး ဖျိးလၢမဲာ်ညါလီၤ ဒီးအဖိအလံၤ ထံထၣ်ဒီးမံၤသူခံဂၤန့ၣ် ပိာ်ထီၣ်အခံန့ၣ် ထီၣ်ကစၢၢ်လီၤကလိလဲၤဖးညါန့ၣ် တဲဝဲဒၣ်လီၤတၢ်လူၢ်လီၤတၢ်တြီၤပီၢ်ဒီးတၢ်မုၢ်တၢ်ပျိၢ်န့ၣ် လဲၤဖးယံၤနီၤ လဲၤဖးယံၤဘျီန့ၣ် မ့ၢ်ဘၣ်တဲလၢတံၤဂ့ၤသူန့ၣ်ဒုး ပှၤကွၢ်ထီၣ်ညါလၢတၢ်ကပၤန့ၣ်နီၤ ထံၣ်ညါဒီးလ့ကပၤလ့ဖးလဲၢ်တဘ့ၣ်နၤ လဲၤကွၢ်ဃဲဃဲနီၤ လဲၤကွၢ်ဒၣ်လ့ကပၤတဘ့ၣ်န့ၣ် ဃဲဃဲနီၤနီၤ ထံၣ်ဝဲဒၣ်လၢတဲဝဲဒၣ် အဝဲပျံၤမုၢ်တခါနီၤ ပျံၤမုၢ်တခါန့ၣ် ပှၤအဝဲပျံၤမုၢ်တခါန့ၣ် ဘၣ်တၢ်ကိးဝဲဒၣ်လၢဒးဘီကွါနီၤ ဒးဘီကွါ ဘၣ်ဃးလၢပျံၤမုၢ်တခါန့ၣ်မး အဝဲန့ၣ်ဒၣ်အဝဲ ပျံၤမုၢ်တခါန့ၣ် အဝဲကးထီၣ်ဝဲဒၣ်လၢ တဲဝဲလၢၢ်အလိၤနီၤ အဝဲပျံၤမုၢ်တခါန့ၣ် မ့ၢ်ကးထီၣ်လၢလၢၢ်အလိၤန့ၣ် လၢၢ်နာ်က့လၢၢ်ဖဲလဲၣ်လၢၢ်န့ၣ်နီၤ ပှၤသဲဖးလီၤတဲဝဲဒၣ် မ့ၢ်ဘၣ်ဃးလၢလၢၢ်န့ၣ်နီၤ ဒီးမ့ၢ်ဘၣ်တဲလၢတံၤဂ့ၤသူန့ၣ်နီၤ ထံၣ်ဝဲဒၣ်လၢပျံၤမုၢ်အဝဲ ဘၣ်ဃးလၢဒးဘီကွါတခါန့ၣ်ဘျီန့ၣ်နီၤ ပှၤ တံၤဂ့ၤသူန့ၣ်လဲၤညါထဲရဲထဲရဲလဲၤကွၢ်နၤ ပှၤတဲဝဲတဘျီဒုး ဖိဒိၣ်ခွါဧၢ ပျံၤမုၢ်တခါဒုးထံဆးလီၤ ဘၣ်ဃးလၢအဝဲယဖိခွါမံၤသူန့ၣ် ယလူၤဃုန့ၢ်အီၤပျံၤမုၢ်တခါအံၤလီၤဒီး ခီဖျိလၢအဝဲ မ့ၢ်ဘၣ်တဲန့ၣ်နီၤ ဘၣ်ဃးလၢဒးဘီကွါတခါအံၤန့ၣ် ပျံၤမုၢ်တခါန့ၣ်နီၤ ပှၤ ဖါတံၢ်မ့ၢ်မၤန့ၢ်နၤဒုး နကွၢ်ဂ့ၤဝဲန့ၣ်ဒုး နမ့ၢ်ထီၣ်ထိတပှဲၤထိနာ်က့ဒုး မ့ၢ်ဘၣ်ဃးတၢ်တမံၤဂ့ၤတမံၤဂ့ၤဒုး နထိမ့ၢ်ဘၣ်တစဲးဖိသ့ၣ်တဲလီၤဝဲ နမ့ၢ်ထိဘၣ်ဖးဒိၣ်သ့ၣ်တဲလီၤ အဃိန့ၣ်ဒုး ပှၤမၤတပ့ၢ်ဘၣ်မ့ၢ်ဘၣ်ပှၤကညီန့ၣ် ပှၤထံထၣ်နၤအံၤစဲးလံနၤ တဘျီန့ၣ် ထံထၣ်တဲဝဲတံၤမ့ၢ်ကန့ၣ်ဒုး မၤန့ၢ်လိာ်သးယဲၢ်သုနၤ. ဖဲမ့ၢ်နီၤ တံၤဂဲၤသူန့ၣ်နီၤ ပှၤကုၢ်န့ၢ်ဝဲဒၣ်ဘၣ်ဃးလၢဒးဘီကွါတမုၢ်န့ၣ်န့ၣ် ကုၢ်န့ၢ်ဝဲဃဲကနၤနီၤ. လၢပှၢ်ဘျီဒီး မ့ၢ်ဘၣ်တဲလၢ တံၤဂဲၤသူနာ်က့န့ၣ်နီၤ ပှၤဒ့းဒိးလီၤလီၤနၤ ဒ့းဒိးလီၤဒးဘီကွါန့ၣ်နီၤ. ပှၤမ့ၢ်ဘၣ်တဲဆ့ၣ်နီၤအိၣ်ဘှံး ဆ့ၣ်နီၤအိၣ်သါအီၣ်မ့ၤအီထံနၤဧၢနီၤ. ဖဲန့ၣ် မ့ၢ်ဘၣ်တဲလၢတံၤဂဲၤသူနီၤ မၤန့ၢ်ဝဲဒၣ်ကသံၣ်တခိၣ်ဆူ တဲဝဲထံထၣ်ဝဲနၤ ဆဲးန့ၢ်ဝဲမူနီၢ်အံၤလီၤ. ဘၣ်ဃးလၢတံၤဂဲၤသူန့ၣ်နီၤ ဆဲးန့ၢ်ဝဲဒၣ်ထံထၣ်ကသံၣ်တခါအံၤနီၤ. ပှၤဆဲးန့ၢ်ဝဲဒၣ်ဖဲန့ၣ်ဘျီဒီး ယီၤဝဲဒၣ်ဒီးဒးဘီကွါန့ၣ်နီၤ. ယီၤဝဲဒၣ်ဒီးဒးဘီကွါဘျီဒီး မ့ၢ်ဘၣ်တဲဆဲးန့ၢ်ဝဲထံထၣ်ဝံၤလီၤန့ၣ်နီၤ ပှၤထံထၣ်န့ၣ်ဒုး ပှၤတဘျီန့ၣ်ဒုး ဆိကမိၣ်လိာ်သးလံနၤ. တခါခံခါသၢခါဒုး ဖးန့ၢ်ဝဲဒုး ပာ်လီၤသးလၢ အကစၢ်တဂၤအဂီၢ်န့ၣ်ဒုး ပာ်လီၤသးလၢပှၤတဂၤလံနၤ တဘျီညါန့ၣ်ဒုး မ့ၢ်ဘၣ်တဲနီၤ တံၤဂဲၤသူဒုးတသီၣ်ဘၣ်နၤ. တုၤမ့ၢ်လၢဆဲးန့ၢ်ဝဲဒၣ်ထံထၣ်န့ၣ်ဝံၤလီၤန့ၣ် အဝဲတဲဝဲလီၤ. မ့ၢ်ဘၣ်ဃးလၢထီၣ်ထိတပှဲၤထိမ့ၢ်ဂ့ၤနီၤ, မ့ၢ်ဘၣ်ဃးလၢနမ့ၢ်ဟးထိသ့ၣ်မ့ၢ်ဂ့ၤ ဒ်သိးတမံၤဂ့ၤတမံၤဂ့ၤ နထိပှၤညီမ့ၢ်ဘၣ်ဒီး ပှၤတဲလီၤဝဲဒၣ်တခါဒုး တမ့ၢ်တၢ်ဂဲၤလိာ်ကွဲဘၣ်နၤ. ဖဲန့ၣ်ဘျီနီၤ ထံထၣ်န့ၣ်သးခု တဲဝဲဒၣ် မံၤသူနာ်က့သးခုပီၢ်ယဝဲဒၣ်ထံထၣ်ခံယဲၢ်နၤ, ဒီးအိၣ်ဘှံးအိၣ်သါဝဲဒၣ်ဖဲန့ၣ်လီၤ တဲဝဲတၢ်တနၤညါန့ၣ်န့ၣ် ဆးလီၤလီၢ်ဆးလီၤကျဲ, မၤလီၤလီၢ်မၤလီၤကျဲဘျီဒီး အိၣ်ဘှံးအိၣ်သါတၢ်တနၤအံၤန့ၣ်, တုၤမ့ၢ်လၢမံအိၣ်ဘှံးအိၣ်သါတၢ်တနၤညါန့ၣ်ဘျီန့ၣ်နီၤ ပှၤမုၢ်နၤခီဒုးတဲဝဲဒိကိသ့ၣ်တဖၣ်န့ၣ် ဒုးကိးညါန့ၣ်န့ၣ်, ဒီးဆၣ်ဖိကီၢ်ဖိန့ၣ် ကိးလၢမုၢ်နၤခီန့ၣ်ဒီဒူၣ်တကံၤမုၣ်တကံၤဖိ ကိးကလါနၤ. ဖဲန့ၣ်ဘျီဒီးထိၣ်ဖိလံၣ်ဖိကိးဒံးတဒုတဒုနီၤ. ဖဲန့ၣ်ဘျီဒီးမ့ၢ်ဘၣ်တဲတံၤဂ့ၤသူန့ၣ်ဒုး ကွၢ်လီၤဝဲဒၣ်အဖိခွါမံၤသူမဲာ်န့ၣ် ဖိခွါဧၢနီၤ, ပှၤပာ်သးအၢညီမး, ပာ်ဆိကမိၣ်သးလၢနၤဒုး တဘၣ်လီၢ်ဘၣ်စးလၢၤဘၣ်. တဘျီညါဒုး ပာ်သူၣ်အၢသးအၢ ပာ်လူၤဃုညါသရၣ်န့ၣ်နီၤ, ပာ်လူၤဃုညါသရၣ်ဖးဒိၣ်လၢဒ်သိးကမၤန့ၢ်က့ၤနၤကန့ၢ်အဂီၢ်န့ၣ်န့ၣ် ဒ်သိးနကကဲထီၣ်က့ၤပှၤနီၢ်မၢၤတဂၤအဂီၢ်န့ၣ်, ပှၤပာ်လူၤဃုညါန့ၣ် ပာ်လူၤဃုတဘၣ်န့ၣ် ပာ်မဲာ်ထံလီၤညီနၤ. ပှၤမံၤသူနာ်က့နီၤ ကွၢ်ထီၣ်ပာ်မဲာ်တဲဝဲ ပၢ်ဧၢနီၤ ယၤနာ်က့ စးထီၣ်ဖဲညီဖဲတၢ်ဂဲၤယၤတခါန့ၣ်န့ၣ်နီၤ, ယအိၣ်တမုာ်အိၣ်တယုၢ်ညီဘၣ်နၤ, ယခိၣ်တယူၤနၢ်ဖံဘၣ်နီၤ ယကွၢ်ပှၤညီန့ၣ် အိၣ်န့ၣ်ထံတၢ်သူၣ်ပှံၢ်ထီၣ်သးပှံၢ်ထီၣ် ယအဲၣ်ဒိးမၤပှၤညီလဲၤလဲၤလီၤနၤ. ပှၤနာ်က့ဒုးအဲၣ်ဒိးစံးဘျုးဘၣ်က့ၤလၢကၠီထံထၣ်န့ၣ်လီၤနီၤ. ကၠီထံထၣ်န့ၣ်ဒုး ပှၤအဝဲဒၣ်န့ၣ် ကွၢ်ထွဲယၤယူၢ်ထီၣ်ယၤန့ၣ် အဂံၢ်ဆူၣ်မးနၤပှၤတဂၤ, ပှၤမၤစၢၤယၤတၢ်မူနီၢ်လီၤ အဝဲဒၣ်န့ၣ် ကွၢ်ထွဲယၤဂ့ၤဒိၣ်မးနီၤ. ဖဲန့ၣ်ဘျီဒီးတဲဝဲတံၤဂ့ၤသူန့ၣ် စံးဘျုးစံးဖှိၣ်ဝဲထံထၣ်နီၤ, ဒီးမံၤသူန့ၣ်စံးဘျုးစံးဖှိၣ်ဝဲထံထၣ်န့ၣ် ဘှၢဘှၢ. ဖဲန့ၣ်ဘျီန့ၣ် မုၢ်ဆ့ၣ်ထီၣ်သီန့ၣ် တနံၤန့ၣ်ဘျီန့ၣ် အဝဲသ့ၣ်န့ၣ် စးထီၣ်ဆဲးလဲၤဆူတၢ်လီၢ်တၢ်ကျဲလၢအဂၤလီၤနီၤ. စးထီၣ်ဆဲးလဲၤဘျီန့ၣ်နီၤ မ့ၢ်ဘၣ်တဲလၢ ထံထၣ်န့ၣ်ကွၢ်လီၤမံၤသူမဲာ်တဲဝဲဒၣ်, ဒ့ခွါဧၢနီၤ, ယဲဒုးယဟးလၢပှၢ်အိၣ်ဒ်သိးနပၢ်ဒုး ယဟးတပ့ၢ်ဘၣ်နီၤ. ဘၣ်မနုၤဃိလဲၣ် နဲနပၢ်ဝဲဒၣ်ကဲမူးဆိအဃိန့ၣ်န့ၣ် လဲၤဒၣ်လၢပှၢ်ပူၤတကပၤန့ၣ် မ့မ့ၢ်နၤဒီးယၤန့ၣ် ပကဖျိးလၢသဝီပူၤတကပၤန့ၣ် ဝံၤလီၤယၤ. ဖဲန့ၣ်ဘျီနီၤ တံၤဂ့ၤသူတဲဝဲဒၣ်နၤ, မၤယဲန့ၣ်ဒုး မ့ၢ်ဖျိးလၢသဝီဒုး ပဖျိးကိးဂၤဒဲးသုနၤ, မ့ၢ်ဖျိးလၢပှၢ်ပူၤနာ်က့ ပဖျိးကိးဂၤဒဲးလီၤ, ပကဘၣ်ပီၢ်လိာ်သးခံလီၤသု, မ့ၢ်တပီၢ်လိာ်သးခံဘၣ်ဒုး စံးပ့ၤဝဲလဲၣ်နၤ. ဖဲန့ၣ်ဘျီန့ၣ် တဲဝဲဒၣ်တဲလိာ်သးဒၣ် ဘၣ်နၢ်ဘၣ်နၢ်သၢဂၤလွံၢ်ဂၤန့ၣ်ဒၣ် ခးဆၣ်ဖိကီၢ်ဖိန့ၣ်န့ၢ်ဖဲန့ၣ်ဖးအါညါယံၤနီၤ, ဟးလၢပှၢ်ပူၤဝဲန့ၣ်န့ၣ်, ဟးညါပှၢ်ပူၤန့ၣ် မ့ၢ်ဘၣ်တဲဟးလၢအနွံလါလါညါ ပီၢ်လိာ်သးခံတကျါန့ၣ် ဟးအီၣ်ဒီးတၢ်ဖ့ၣ် ဟးအီၣ်ဒီးတၢ်ညၣ် ဟးအီၣ်တၢ်နံၤတသီဂီၢ်တနံၤတသီဂီၢ်န့ၣ် မူလၢပှၢ်ပူၤန့ၣ်. ဖဲန့ၣ်ဘျီဒီး တဲဝဲတံၤဂ့ၤသူအီၤဒီး အဝဲဘၣ်ဃးလၢသဝီပူၤ, သ့ၣ်ညါဘၣ်ဃးလၢသဝီတၢ်လီၢ်တၢ်ကျဲန့ၣ် ဟးဝဲဟးဝဲဘၣ်အါမး. ဖဲန့ၣ်ဘျီတံၤဂ့ၤသူန့ၣ် တဲဝဲလဲၤဝဲဒၣ်ဆူသဝီတဖျၢၣ်နီၤ. သဝီတဖျၢၣ်န့ၣ်ဒုး မ့ၢ်ဘၣ်တဲန့ၣ်လၢကစၢၢ်ဒီခိၣ်အကျါန့ၣ်နီၤ. သဝီတဖျၢၣ်န့ၣ်ဒုး မ့ၢ်သဝီတဖျၢၣ်လၢအယံၤကတၢၢ်ဒီး နဘၣ်ထီၣ်ကစၢၢ်နၤဒုး အနးကတၢၢ်လီၤနၤ, ပှၤလဲၤတတုၤက့ၤတတုၤဘၣ် တဲဝဲသဝီဖိတဖျၢၣ်န့ၣ်န့ၣ်. သဝီတဖျၢၣ်န့ၣ်နီၤ ပှၤတအိၣ်အါဘၣ်နၤ, ပှၤအိၣ်လီၤတဒူၣ်လီၤတဲဝဲဒၣ်, အိၣ်လၢဟံၣ်ဖိဃီ ပှၤဟံၣ်ဖိဃီဖိတဒူၣ်လီၤ. ဖဲန့ၣ်ဘျီန့ၣ်နီၤ တံၤဂ့ၤသူန့ၣ် လဲၤဟးက့ၤဝဲဒၣ်ဝဲမံၤသူဒီးအဝဲထံထၣ်န့ၣ်, လဲၤထီၣ်ဝဲဒၣ်လၢသဝီကစၢၢ်ဖးဒိၣ်လၢ ကစၢၢ် မ့ၢ်ဘၣ်တဲကစၢၢ်တဖျၢၣ်န့ၣ်န့ၣ် ပှၤဘၣ်ဃးလၢပှၤဂုၤပှၤဂၤန့ၣ် ပှၤလဲၤတကဲဘၣ် ပှၤထီၣ်တကဲဘၣ်. မ့တမ့ၢ်မိၤဆိသ့ၣ်တဖၣ်န့ၣ် ပှၤလဲၤထီၣ်တတုၤကြီဘၣ် တဲဝဲဒၣ်ဖဲပှၤဟံၣ်ပှၤသဝီဖိတဖျၢၣ်န့ၣ်န့ၣ်. မ့ၢ်ဘၣ်တဲတံၤဂ့ၤသူန့ၣ် လဲၤတုၤဖဲန့ၣ်ဘျီန့ၣ်နီၤ, လဲၤထံၣ်လိာ်သးဒီးဖုဖးဒိၣ်ဖဲန့ၣ်တဂၤနၤတဲဝဲ. ဖုဖးဒိၣ်တဂၤန့ၣ်ဒုး တမ့ၢ်ဖုယိ ဖုသးပှၢ်တဂၤန့ၣ်ဒုး တမ့ၢ်ဖုယိယိဖိဘၣ်နၤ. ဖုသးပှၢ်တဂၤန့ၣ်ဒုး ပှၤအဝဲဒၣ်န့ၣ်ဒုး သးပှၢ်လံနီၤ, အိၣ်ညါနံၣ် 100 ဘျဲၣ်ညါ တဲဝဲဖုသးပှၢ်တဂၤန့ၣ်. တုၤမ့ၢ်လၢတံၤဂ့ၤသူလဲၤထီၣ်တုၤလၢအအိၣ်ဘျီန့ၣ်နီၤ, တံၤဂ့ၤသူန့ၣ်လဲၤထီၣ် တဲသကိးဒီးဖုသးပှၢ်န့ၣ် ဘှၢ ဘှၢဝံၤဘျီန့ၣ်နီၤ, ဖုသးပှၢ်န့ၣ် ကွၢ်လီၤဝဲဒၣ်ထံထၣ်မဲမ့ၢ်ဂ့ၤ မံၤသူမဲမ့ၢ်ဂ့ၤ တဲဝဲဒၣ်, ပှၢ်လံၤဖိခံဂၤဒုး ထံဆးလီၤမးလဲၣ် လံၤဖိခံဂၤဒုး, တၢ်အိၣ်လံမးလဲၣ်နၤ. တုၤမ့ၢ်လၢတၢ်အိၣ်လံမးလဲၣ်ဘျီနီၤ ဖုဖးဒိၣ်ဝဲန့ၣ်နီၤ ကိးဝဲဒၣ်လၢတံၢ်ဂ့ၤသူနၤ တဲဝဲတၢ်ဖိဒိၣ်ဧၢ, မ့မ့ၢ်လၢနၤဒုးညါတစဲးဖိနီၤ, ဟဲက့ၤဆူ ဟဲဃီၤဆူဖုအိၣ်နၤ, ဟဲဆူဖုအိၣ်နီၤ, ဖုဒုး ဖုကွၢ်နၤဒုး နကဲပှၤလၢသူၣ်ဂ့ၤသးဝါ, ဒီးဖုကွၢ်နၤန့ၣ်နီၤ နမၤစၢၤဘၣ်ပှၤဒူဖိသဝီဖိဒီဒူၣ်ညါ ပဘၣ်ဃးလၢပှၤဘၣ်ဆူးဘၣ်ဆါ, ဒ်သိးလၢပှၤဆိးက့ဆါဘီ, ပှၤဒ်သိးလၢပှၤဟုးဖၢလဲၤမ့ၢ်ဂ့ၤ ပှၤဆိးက့ဆါဘီ ပှၤဆီးပှၤလဲၤ, ဒ်သိးပှၤမၤတပ့ၢ်ဘၣ်န့ၣ်နီၤ နမၤစၢၤပှၤညီနီၤ, အဃိန့ၣ်န့ၣ် ဘၣ်သ့ၣ်သ့ၣ် မ့ၢ်ဘၣ်ဃးလၢဖုနာ်က့အဲၣ်ဒိးမၤခုၣ်ဂ့ၤနစုက့နီၤ, ဖုအဲၣ်ဒိးမၤခုၣ်ဂ့ၤနစုက့, ဖုနာ်က့အဲၣ်ဒိးမၤဘျုးမၤဖှိၣ်နၤ အဲၣ်ဒိးဟ့ၣ်နၤတၢ်တမံၤက့နီၤ. ဖဲန့ၣ်ဘျီန့ၣ် ဘၣ်တဲလၢတံၢ်ဂ့ၤသူန့ၣ်နီၤ လဲၤဃီၤဝဲဒၣ်ဆူဖုသးပှၢ်တၢ်န့ၣ်အိၣ်လီၤနီၤ. လဲၤဃီၤဆူဖုသးပှၢ်တၢ်န့ၣ်အိၣ်ဘျီနီၤ ဖုသးပှၢ်န့ၣ် ကွဲဝဲဒၣ်တံၢ်ဂ့ၤသူန့ၣ်, လဲၤဝဲဒၣ်လၢ တဲဝဲဒၣ်လၢၢ်ဖဲန့ၣ်တတီၤနီၤ, လၢၢ်ကၠိမိၢ်ဝဲဒၣ်လၢၢ်ဖဲန့ၣ်တဖျၢၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ နကွၢ်ဖးညါန့ၣ်န့ၣ် ပှၢ်ပျီဟုပျီဟုနီၤ, နကွၢ်လံန့ၣ်တကပၤပျီလံန့ၣ်တကပၤပျီ နကွၢ်လံန့ၣ်တကပၤပျီတဲဝဲ. ဘျီတံၢ်ဂ့ၤသူန့ၣ် သံကွၢ်တၢ်ဖုဖးဒိၣ်န့ၣ် တဲဝဲ ဖုဧၢဒီး လၢၢ်တဖျၢၣ်အခီၣ်ထံးတၢ်ပျီဒၣ်လဲာ်နၤ, ဒီးတၢ်လီၢ်တတီၤဝဲဒၣ်တၢ်ပျီဝဲသုလံၤဖိ, ဘၣ်ဃးလၢလၢၢ်ဖဲတဖျၢၣ်အံၤန့ၣ် အဝဲတၢ်လီၢ်ဖဲန့ၣ်နီၤ, လါမ့ၢ်သံလါမ့ၢ်ပှဲၤန့ၣ် ဘီၣ်သိၣ်သ့ၣ်တဖၣ်န့ၣ် ဟဲခွဲပျီဝဲ ဟဲမၤပျီဝဲဒၣ်ဘၣ်ဃးလၢလၢၢ်တဖျၢၣ်အခီၣ်ထံးလီၤ. အဃိန့ၣ်ဒုးဒီး ဖုနာ်က့အဲၣ်ဒိးဟ့ၣ်နၤတၢ်တမံၤနီၤလံၤဖိ, အဝဲဖိဒိၣ်ခွါနီၤ. ဖုသးပှၢ်န့ၣ်ကိးဝဲဒၣ်တံၢ်ဂ့ၤသူလီၤ တံၢ်ဂ့ၤသူန့ၣ် ဝၢ်ဃီၤသွး လဲၤဆ့ၣ်နီၤဝဲဒၣ်တီတီဖဲလၢၢ်ဖျၢၣ်န့ၣ်အကပၤန့ၣ်, ဖဲလီၤန့ၣ် ဖုဖးဒိၣ်န့ၣ်နီၤ, ပှၤဆိၣ်ဂ့ၤဆိၣ်ဝါဝဲဒၣ်တံၢ်ဂ့ၤသူလီၤ. ဆိၣ်ဂ့ၤဆိၣ်ဝါဝဲလီၤဒီး မ့ၢ်ဘၣ်တဲန့ၣ် ဟ့ၣ်ဝဲဒီးတၢ်ကူၣ်ဘၣ်ကူၣ်သ့လၢအဂ့ၤလၢအဝါတခါခါအံၤနီၤ. ဖဲလီၤန့ၣ်နီၤ ဖုဖးဒိၣ်တဲဘၣ်ဝဲဒၣ်တံၢ်ဂ့ၤသူန့ၣ် တဲဝဲဒၣ်, တၢ်ဖိဒိၣ်ဧၢနီၤ, နဲဒၣ်ဒုး ဒ်သိးနကဲပၢ်တဂၤအသိးန့ၣ်ဒုး နကဘၣ်ကွၢ်ထွဲဒၣ်နဖိခွါခံဂၤန့ၣ်လီၤနီၤ. နကဘၣ်ထ့နဖိခံဂၤန့ၣ်ဒ်အန့ၣ်လီၤ. ဘၣ်ဆၣ်သနာ်က့နီၤ, မ့ၢ်ဘၣ်ဃးလၢကစၢၢ်ခံကလိကျါတၢ်လီၢ်ဖဲသ့ၣ်တဖၣ်န့ၣ်ဒုး ပှၤလၢကဆူၣ်န့ၢ်နၤဒုး တမ့ၢ်တၢ်လၢအညီလၢၤဘၣ်နီၤ, ကမ့ၢ်တၢ်ကီလၢပှၤဂုၤပှၤဂၤသ့ၣ်တဖၣ်အဂီၢ်လီၤတဘျီညါန့ၣ်. ဖဲလီၤန့ၣ် တံၢ်ဂ့ၤသူနီၤ အဝဲဒၣ်န့ၣ်န့ၣ် ဒ်သိးအဝဲသးပှၢ်ထီၣ်ယံာ်လဲၣ် ဒၣ်ပှၤနံၣ် 40 50 လံနီၤ, အဝဲစံးဘျုးစံးဖှိၣ်ဒၣ်ဖုသးပှၢ်န့ၣ်နီၤ, ပှၢ်တဘျီန့ၣ်ဒုး မ့ၢ်ဘၣ်တဲန့ၣ်နီၤ, မၤခုၣ်မၤကဘၣ်ဝဲဒၣ်ဖုသးပှၢ်န့ၣ်နီၤ, ပှၢ်မၤတယီထံအဖိဆံၣ်သၣ်တယီဘှါနီၤ, ပှ့ၤန့ၢ်ဝဲဒၣ်ဖုသးပှၢ်န့ၣ် ခိၣ်လီၤဟ့ၣ်ဝဲန့ၣ်နီၤ. ဖဲန့ၣ်ဝံၤဘျီနီၤ မ့ၢ်ဘၣ်တဲလၢဖုဖးဒိၣ်တဂၤန့ၣ် အဖိအလံၤသ့ၣ်တဖၣ်န့ၣ်နီၤ, ပှၢ် မၤကစၢ်အီၣ်ကစုမုာ်ဒိၣ်မး တဲဝဲဒၣ်တဲသကိးဒၣ်ဒီးတမှံၤတပျီၤသ့ၣ်တဖၣ်န့ၣ်နီၤ, ပှၢ် မ့ၢ်ဘၣ်တဲန့ၣ် ခွဲးလီၤမ့ၤခွဲးလီၤထံန့ၣ်နီၤ, ပှၢ်ပျဲအီၣ်ဆိပှၤသူၣ်က့သးပှၢ်သ့ၣ်တဖၣ်လၢမဲာ်ညါဝံၤမး အဝဲသ့ၣ်အဖိအလံၤသ့ၣ်တဖၣ်န့ၣ် အီၣ်ဂ့ၤလၢလီၢ်ခံနီၤ, ပှၢ်ယူးယီၣ်ပာ်ကဲဒၣ်ဂ့ၤဒိၣ်မးနၤ အဝဲသ့ၣ်တဖၣ်န့ၣ် ဒီးဖုဖးဒိၣ်တဂၤန့ၣ် တုၤမ့ၢ်လၢဟ့ၣ်လီၤဝဲဒၣ် တၢ်ဂ့ၤတၢ်ဝါတခါဆူ အဝဲတံၢ်ဂ့ၤသူဘျီနီၤ, ပှၢ်မ့ၢ်တဘျီန့ၣ် တံၢ်ဂ့ၤသူန့ၣ်ဒုး ကွၢ်လီၤဝဲဒၣ်ဖိခွါတဘျီတဘျီ, ကွၢ်လီၤဝဲဒၣ်ထံထၣ်တဘျီတဘျီနၤ, နံၤမိၢ်လံၤမိၢ်လံၤ, အဖိခွါန့ၣ်က့ၤကွၢ်ထီၣ်အပၢ်မဲာ် နံၤမိၢ်လံၤမိၢ်လံၤ, ထံထၣ်န့ၣ်ကွၢ်ထီၣ်ဝဲဒၣ် အဝဲတံၢ်ဂ့ၤသူအမဲာ်န့ၣ် နံၤမိၢ်လံၤမိၢ်လံၤနၤ, ဒီးဒုး တဘျီညါဒုးကဘၣ်မ့ၢ်ကီးကယဲၢ်နီၤ, ပှၢ်တဘျီညါဒုးကဘၣ်မ့ၢ်ဝဲကအံၤ ဖဲန့ၣ်ဝံၤဘျီန့ၣ်နီၤ, ထံထၣ်န့ၣ်သံကွၢ်ဒၣ်ဖုဖးဒိၣ်န့ၣ်နီၤ တဲဝဲ, ဖုဧၢ, ဖုဖးဒိၣ်တဂၤဃီ လၢအဝဲသ့ၣ်လဲၤ အဝဲသ့ၣ်သၢဂၤန့ၣ် လဲၤမံဝဲဒၣ်လၢဖုဖးဒိၣ်လၢအဟံၣ်တဂၤန့ၣ်န့ၣ်, ထံထၣ်သံကွၢ်နီၤ ဖုဧၢနီၤ, နအိၣ်ဖဲတၢ်လီၢ်တၢ်ကျဲဖဲဆံးယံာ်လံလဲၣ်နီၤ. ဖုသးပှၢ်န့ၣ်တဲအီၤ လံၤဖိဧၢနီၤ, ဖုအိၣ်ဖဲဒုး အိၣ်န့ၢ်လၢ 112 နံၣ်လံနီၤ, အဃိန့ၣ်ဒုး ဖုတပျီအိၣ်တၢ်လီၢ်တၢ်ကျဲနီတလိၣ်ဘၣ်, ဒီးနလဲၤဒၢအီထံဖဲလဲၣ်ဖု, ဒီးကစၢၢ်ဟဲထီၣ်ကစၢၢ်တဘိဒီးတထံၣ်ထံနီတီၤလီၤ. အလလံၤဖိဧၢ, နကွၢ်ဖဲဟံၣ်ကပၤန့ၣ် နထံၣ်ဘၣ်, ထံထီၣ်ပၢၢ်ဟံၣ်ဖဲတၢ်ကပၤဖဲန့ၣ် လ့ကပၤတၢ်ကပၢၤခိၣ်ဖဲန့ၣ် အိၣ်တစဲးန့ၣ် ထံထီၣ်ပၢၢ်န့ၣ် ဒီပၢၢ်ညါနၤ, ဖုအိၣ်အနံၣ်ပှဲၤန့ၣ် ဖုဝဲဒၣ်လၢညါကၢန့ၣ် ဖုကဲမိၤဆိယ့ၣ်လီၤ. ဖုကဲမိၤဆိအဃိန့ၣ်ဒီး ဖုထံၣ်ဖဲကွၢ် တၢ်လီၢ်ဖဲတၢ်လီၢ်ပၢၤ, တၢ်လီၢ်ပၢၤဖးလဲၢ်ဖဲတကွဲး, ဒီးထံဂ့ၤနိဂ့ၤ ထံထီၣ်ပၢၢ်ဖဲတပၢၢ်န့ၣ်နီၤ, ပှၢ်ဂ့ၤဒိၣ်မး တလီၤသ့နီတဘျီဘၣ် တၢ်ကိၢ်ခါမ့ၢ်ဂ့ၤ တၢ်စူၤခါမ့ၢ်ဂ့ၤ, မ့ၢ်ဘၣ်တဲန့ၣ်နီၤ ထံဂ့ၤနိဂ့ၤလီၤ လုၢ်ထံလုၢ်နိအ့စ့လီၤနၤ. ဖဲန့ၣ်ဒီးမုၢ်ဆ့ၣ်ထီၣ်န့ၣ်လီၤ ထံထၣ်န့ၣ်လဲၤဃီၤကွၢ်အ့ဒီး မ့ၢ်ဒီးတၢ်ကပၤဖဲန့ၣ် ထံထီၣ်ပၢၢ်ညီတခါဒီး ဂ့ၤဒိၣ်မးကဆီ တဲဝဲ ထံခါန့ၣ် အိၣ်ညီဆှံယုၢ်ကနၤန့ၣ်, ထံထၣ်လဲၤလုၢ်ညီဝဲတစဲးတဲဝဲ, ထံထၣ်လဲၤလုၢ်န့ၣ် ပှၢ်ထံထၣ်ပလၢၢ်ဘၣ်ညီ ပှၢ်ချံတ့ၢ် တဲဝဲဒၣ် ထံတခါန့ၣ်ဒုးကဆှဲကဆှီနီၤ, ထံထၣ်အီၣ်ညီဖဲန့ၣ် ကြီကြီကြီနၤ. ဖဲဘျီန့ၣ် မုၢ်ဆ့ၣ်ထီၣ်သီနံၤဘျီန့ၣ် အဝဲသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲန့ၣ်ဒုး ပှၢ် စံးဘျုးစံးဖှိၣ်အဖုသးပှၢ်န့ၣ်ဒီး အီၣ်သကိးအီသကိးတၢ်ဒီးသီတဘျီဧါသုနီၤ, တဲသကိးတၢ်ဝံၤလီၤဒီး လီၤမုၢ်လီၤဖးလိာ်သးလီၤနီၤ. တုၤမ့ၢ်လၢဖုဖးဒိၣ်ဧါန့ၣ်နီၤ, ဒီးအဝဲကွၢ်လီၤဝဲဒၣ်ထံထၣ်မံၤသူဒီးတံၤဂ့ၤသူအမဲာ်န့ၣ် တဲဝဲလၢ လံၤဖိသ့ၣ်ဧၢနီၤ, သုဝဲသ့ၣ်တဖၣ်န့ၣ်ဒုး သုဘၣ်ဆိၣ်ဂ့ၤဆိၣ်ဝါလၢသုဟဲအီၣ်ကိးဖုတုၤလီၤနီၤ, သုဘၣ်ဆိၣ်ဂ့ၤကိးဒံနီၢ်ဂၤဒဲးလီၤ. ပှၢ်တံၤဂ့ၤသူ ပှၢ်ဒီးဖိလံၤသၢဂၤနာ်က့ စံးဘျုးစံးဖှိၣ်ဒၣ်ဖုဖးဒိၣ်န့ၣ်ဘျီန့ၣ် က့ၤလီၤတဲဝဲ, က့ၤလီၤဆူတၢ်လီၢ်တၢ်ကျဲလၢကစၢၢ်ဖိဧါ ကစၢၢ်ခီၣ်ထံးဧါ လၢကစၢၢ်ခံကလိကျါနာ်က့ ကစၢၢ်ဖုၣ်လီၤလၢန့ၣ်တပၤန့ၣ်, ဘၣ်တဲန့ၣ် ကစၢၢ်လီၤလီၤဝဲဒၣ်လၢကစၢၢ်ခီၣ်ထံးတကပၤလံနီၤ. တုၤမ့ၢ်လၢတံၤဂ့ၤသူန့ၣ် က့ၤလီၤလၢန့ၣ်တကပၤဘျီန့ၣ်နီၤ ပှၢ် အဝဲဒၣ်န့ၣ်ဒုး စးထီၣ်ဖဲလဲၤဆဲးညီကသံၣ် ဖဲဖုသးပှၢ်ဆဲးညီကသံၣ်ခါန့ၣ်ဝံၤဘျီနီၤ, ပှၢ်တဘျီန့ၣ် အဝဲပလၢၢ်ဘၣ်ညီသးလၢပှၢ်အဲၣ်ဒိးထိတၢ်နၤ, လၢနကိာ်န့ၣ်နီၤ ဘၣ်ဃးလၢတံၤဂ့ၤသူန့ၣ် လၢပျၢၤလၢကစၢၢ်လံၤဒ်န့ၣ် ပှၢ်အဝဲဒၣ်န့ၣ် စဲးတၢ်ထိလီၤနီၤ, လၢအဝဲအိၣ်ဖျဲၣ်လီၤဒိၣ်ထီၣ်သီသီခါန့ၣ် အဝဲစဲးတၢ်ထိအဃိန့ၣ် ကွၢ်လီၤဝဲဒၣ်ဖိခွါမဲာ် တဲဝဲဒၣ်ဖိခွါဧၢနီၤ, ပှၢ်တဘျီန့ၣ် ပၢ်အဲၣ်ဒိးထိညီယံၤနၤ, ပၢ်ဒုးလီၤ ပှၢ်ပၢ်န့ၣ် ဝါသနာအိၣ်လၢတၢ်ထိမူနီၢ်လီၤ ဘၣ်ဆၣ်နာ်က့ပၢ်ထိတသ့ဘၣ်နီၤ. ဖဲန့ၣ်ဒီးမ့ၢ်ဘၣ်တဲမံၤသူန့ၣ် ကွၢ်ထီၣ်ပၢ်န့ၣ် တဲဝဲဒၣ်ဒီးပၢ်ဒီး နမ့ၢ်အဲၣ်ဒိးထိဒီးနက့ၤထိမး, ဘၣ်နီတမံၤဘၣ်နၤ, ဃုလၢနဆိကီးလၢဘၣ်ဂီၢ်တဂၤန့ၣ် နထိနၤ နထိကွၢ်မး. အါ တံၤဂ့ၤသူကွၢ်လီၤဖိခွါမဲာ်တဲဒီးဖိခွါဒီး ပှၢ်ပၢ်နာ်က့ ပှၢ်ထီၣ်ယလံနၤ ထိဒုးကဲထီၣ်လၢၤဘၣ်လဲၣ်နၤ. ဒီးပၢ်လၢပၢ်ဖိသၣ်ခါန့ၣ် ပၢ်ထိဒီးပှၤကညီန့ၣ် အါတက့ၢ်လၢပှၤထိနပၢ်နးဒ့ခံသွံၣ်လီၤမးမးလီၤအဃိန့ၣ်ဒီး ထိပှၤကညီတနၢၤဘၣ်အဃိန့ၣ်ဒီး လၢလီၢ်ခံမးနပၢ်န့ၣ် ဃုထၢက့ၤကျဲလၢကဟးကဲထီၣ်က့ၤမိၤဆိတဂၤအဃိန့ၣ်ဒီး ဟးဃုခးဝဲဒၣ်အံၤလီၤ. ဘၣ်ဆၣ်မ့ၢ်ဘၣ်ဃးလၢတၢ်ထိလၢတပှဲၤထိခါန့ၣ်ဒုးပှၢ်နၤနီၤ, ပှၢ်နပၢ်ဒုး ဝါသနာအိၣ်တပှၢ်ကတၢၢ်လီၤနၤ. ဒီးတုၤလၢပၢ်ထိတနၢၤဘၣ်လီၤဒီး လီၤဂ့ၤလၢနၤဒီး ပၢ်မၢက့ၤနထိအီၤန့ၣ်, ပၢ်နာ်က့ စဲးလၢနထိတၢ်အဃိန့ၣ်ဒီး ပၢ်နာ်က့မၢက့ၤနထိတၢ်န့ၣ်န့ၣ်. ဖဲဘျီတံၤဂ့ၤသူန့ၣ်နီၤ, အါ တဘျီန့ၣ် တုၤမ့ၢ်လၢအဝဲတဲယၤဖိခွါဝံၤလီၤန့ၣ် အဖိခွါနာ်က့ဒုးတဲပၢ်တလိၣ်ဘၣ်နၤ, ပှၤမ့ၢ်တၢ်ပှဲၤမိၢ်တဘျီန့ၣ် ယကမၢနလဲၤထိဒီးပှၤကညီဒ် ပှၢ်ထံထၣ်န့ၣ်တဲဝဲဒၣ် အၢ လိၣ်ဘၣ်နၤ, ပကပြဲးန့ၣ် လိၣ်ဘၣ်, နမ့ၢ်ဆိဘၣ်ယါနၤ နမ့ၢ်ဘၣ်နၤန့ၣ် ပပြဲးနၤသ့လီၤ လိၣ်ဘၣ်, တူၢ်ဆိဖဲန့ၣ်ဝံၤလီၤ အဲၣ်ဒိးထံၣ်ယံၤနၤ. ပှၢ်နာ်က့နီၤ တံၤဂ့ၤသူန့ၣ် လၢသးပူၤဒ်န့ၣ်န့ၣ် ပှၢ်အဲၣ်ဒိးစါဝဲမုၢ်နီၢ်တၢ်တဘဲနၤ တဘၢဘၢန့ၣ်ဟီနၤ. တံၤဂ့ၤသူန့ၣ်နီၤ ပှၢ်အိၣ်ဝဲတမုာ်လၢၤဘၣ်နၤ, လီၤဂာ်လၢအဲၣ်ဒိးထိဘၣ်သးတၢ်နၤ, ဝၣ်ဃီၤဆူတၢ်ကပၤတစဲးန့ၣ် တဲဝဲလၢထံၣ်ညီလၢၢ်ဖဲန့ၣ် လၢၢ်ဖိဖဲန့ၣ်တဖျၢၣ်နၤ. ထံၣ်ဝဲလၢၢ်ဖိတဖျၢၣ်ဘျီန့ၣ်နီၤ ကွၢ်လီၤဝဲဒီး ပှၢ်အဲၣ်ဒိးထိညီလၢၢ်တဖျၢၣ်နၤ. တဲဘၣ်ဝဲဒၣ်ဖိခွါမံၤသူဒီးထံထၣ်န့ၣ်ဒီး ဖိခွါ ဒီးဖိဒိၣ်ခွါဟဲဃီၤလံဘၣ်, အဝဲပၢ်ကထိယနၤလၢၢ်တဖျၢၣ်ထံၣ်ယနၤ လၢၢ်တဖျၢၣ်ယကွၢ်ဘၣ်သးထိသးတကဲလၢၤဘၣ်နၤ. ဖဲန့ၣ်ဘျီဒီးဖိခွါဒီး အဝဲထံထၣ်န့ၣ်လဲၤဃီၤဝဲန့ၣ် ဒီးပှၤတဲအီၤဒီးထိမးနၤ, နအဲၣ်ဒိးတဘၢဘၢန့ၣ် လၢၢ်နစုမ့ၢ်တဆါဘၣ်ဒီးနစါဝဲမး. တဲဝဲဒၣ်တံၤဂ့ၤသူန့ၣ် ဖီၣ်ထီၣ်လၢၢ်တဖျၢၣ်န့ၣ် ထိတအံၣ်လီၤညီဝဲဒၣ်ဒီးဟီၣ်ခိၣ်လိၤန့ၣ် လါညီထးန့ၣ်တဲဝဲ, လၢၢ်တဖျၢၣ်န့ၣ် တဘှံးပြါနၤ, ဝ့ၢ် စးထီၣ်ဖဲလီၤန့ၣ် အဖိခွါမံၤသူတဲဝဲ အါအါပၢ်, နတၢ်ခါဆူၣ်တၢ်လံနၤ, ကၢ်ဒီးသီတတိၢ်နၤ. ပှၢ်မံၤသူလဲၤဃုန့ၢ်လၢၢ်လၢဆးဆ့ဒ့တဖျၢၣ်တဲဝဲ, ပှၢ်အိၣ်ဒီးထံဖိကျိယွၤလီၤက့ရ့ကဲရ့ကဲရ့ဖဲန့ၣ်တတီၤနၤ. ပှၢ်ဆီလီၤဝဲဒၣ်လၢၢ်တကိးလၢၢ်ခိၣ်န့ၣ်, လၢၢ်တဖျၢၣ်န့ၣ် ဖးဒိၣ်ဖိညါက့တဲဝဲ, မၢဝဲဒၣ်တံၤဂ့ၤသူထိန့ၣ် နအဲၣ်ဒိးထိဒံးဧါပၢ်. ပှၢ်အဲၣ်ဒိးထိဒံး, ဒ့ထိဘၣ်, ပှၢ်ဒ့ဝံၣ်သိထီၣ်အဲၣ်ဒိးထိဒံးနၤ. ဖဲလီၤတံၤဂ့ၤသူန့ၣ် ကွၢ်လီၤလၢၢ်တဖျၢၣ်န့ၣ် ထိတအံၣ်ဒီးဝဲတထံၣ်ပပဒၢန့ၣ် တဲဝဲလၢၢ်တဖျၢၣ်န့ၣ် တဘှံးညါပြၢ်ကနၤ. ဝ့ၢ်ထံထၣ်န့ၣ် ကၠီထံသးလီၤတဘျီန့ၣ်, မံၤသူန့ၣ်ကၠီထံသးလံနၤ. အါ ခံဂၤန့ၣ်တဲသကိးတၢ်နၤ, တဘျီညါဒုး ပှၢ်ပၢ်တံၤယၤ, တဘျီညါဒုးမ့ၢ်လဲၤထိဒုးနကွၢ်ဂ့ၤ, နမ့ၢ်ထိဒုးပှၤကညီထိတဂ့ၤအီၤ, မ့ၢ်တၢ်တမီၢ်အံၤဒုး ပှၤကညီကဒဲကဒဲ တဘၣ်ထိတဂ့ၤ. နကဘၣ်ယါလၢပှၤဂၤလီၤ, မ့ၢ်ဘၣ်ဃးလၢပယီၤလၢကလၢလၢအဂၤလီၤ, နဘၣ်ယါလၢပှၤဂၤလီၤ, မ့ၢ်ဘၣ်ဃးပှၤကညီဖိကဒဲကဒဲ နဘၣ်မၤတဂ့ၤအီၤ. ဖဲန့ၣ်ဘျီဒီး ပီၢ်လီၢ်လိာ်သးခံသၢဂၤန့ၣ် တဲသကိးတၢ်နံၣ်နူနံၣ်နူနံၣ်နူဘျီဒီး မ့ၢ်ဘၣ်တဲနီၤ က့ၤလီၤဆူသဝီပူၤတုၤလၢ တဲဝဲတၢ်လီၢ်တၢ်ကျဲလၢန့ၣ်တကပၤလီၤနီၤ. တုၤမ့ၢ်လၢက့ၤလီၤလၢတၢ်လီၢ်တၢ်ကျဲ ဘၣ်ဃးလၢသဝီလၢပၢၤထံးတၢ်လီၢ်တကပၤန့ၣ်ဘျီန့ၣ်နီၤ, ဒီးမ့ၢ်ဘၣ်တဲနီၤ အဝဲသ့ၣ်တဖၣ်က့ၤလီၤန့ၣ် တဲဝဲတၢ်သ့သ့ဘၣ်ဘၣ်န့ၣ် ပှၤဘၣ်ဒၣ်လၢပှၤကမၤဘူၣ် ပှၤကမၤဘူၣ် ပှၤကမၤပှဲၤနၤဖဲန့ၣ်န့ၣ်, ဘၣ်လၢပှၤကမၤဘူၣ်ပှၤကမၤပှဲၤလီၤဒီး ပှၤတၢ်ထိသ့ၣ်မ့ၢ်ဂ့ၤနီၤ ပှၤမ့ၢ်တၢ်ဖဲန့ၣ်ဒုး ပှဲၤဖးဒိၣ်လီၤတဲဝဲ. အဃိန့ၣ်န့ၣ် ပှၤမၤဘူၣ်မၤပှဲၤနၤ တမ့ၢ်ပှဲၤဖိပှဲၤကဲဘၣ်နၤ ပှဲၤပှဲၤကံပှဲၤဂီၤပှဲၤဖးဒိၣ်လီၤ. အဃိန့ၣ်န့ၣ် ပှၤမၢထိန့ၣ် မ့ၢ်ဘၣ်တဲနီၤ လၢအပီၢ်လၢအပီၢ်ဒီး ပနၢ်ဖးတဆိတဆိလီၤဖဲန့ၣ်န့ၣ် မ့ၢ်ဘၣ်တဲဖဲမ့ၢ်ထံထၣ်နာ်က့ကထိယ့ၤ, မံၤသူနာ်က့ကထိယ့ၤ, ဒီးတံၢ်ဂ့ၤသူနာ်က့ကထိလီၤ. အဝဲသ့ၣ်သၢဂၤန့ၣ် ပှၤလဲၤဆဲးလီၤမံၤပြးကနးသၢဂၤဒဲး, ဒီးတဲဝဲဒၣ်ဖဲန့ၣ်န့ၣ် ပှၤမ့ၢ်ဘၣ်ဃးလၢမံၤသူမ့ၢ်ဂ့ၤ ထံထၣ်မ့ၢ်ဂ့ၤန့ၣ် ပှၤထံၣ်ဘၣ်အဝဲသ့ၣ်ထိအဃိန့ၣ်နီၤ, ပရံသးသ့ၣ်တဖၣ်န့ၣ် ကၠီၣ်ထံအဝဲသ့ၣ်နၤ, ပရံသးသ့ၣ်တဖၣ်ကၠီၣ်ထံအဝဲသ့ၣ်အဃိန့ၣ်န့ၣ်နီၤ ပရံသးသ့ၣ်တဖၣ်န့ၣ် အိၣ်ဃူအဝဲသ့ၣ်ဒိၣ်အါဒိၣ်မးတဲဝဲဒၣ်, ပှၤဟ့ၣ်လီၤန့ၢ်ဝဲဒၣ်ကျိၣ် ပှၤဟ့ၣ်လီၤန့ၢ်ဝဲဒၣ်စ့ဒ်သိးလၢ မံၤသူမ့ၢ်ဂ့ၤဒီးထံထၣ်မ့ၢ်ဂ့ၤကထိအဂီၢ်န့ၣ်နီၤ, ပှၤဟ့ၣ်လီၤဃာ်ကျိၣ် ပှၤဟ့ၣ်လီၤဃာ်စ့, ပှၤတနီၤနီၤပှၤက့ၤထုးထီၣ်ဒီးပှၤကျီၢ်ဒီးပှၤပနၢ်ပၠးဒံးတဲဝဲ, ပှၤပနၢ်သ့ၣ်တဖၣ်န့ၣ် ပှၤက့ၤထုးထီၣ်ဃာ်တဂၤတဆိတဂၤတဆိဒ်သိးလၢ အဝဲသ့ၣ်မနုၤန့ၣ် ကန့ၢ်အါထီၣ်ပနၢ်ဖးအဂီၢ်န့ၣ်မး, ဒီးမ့ၢ်ဘၣ်တဲနီၤ, ပှၤထံထၣ်နာ်က့ဒွးလိာ်သးဒီး ကအဲၣ်ဒိးထိလၢမူနီၤဝဲ, ဆ့မုာ်ဘၣ်နၤ မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, တုၤမ့ၢ်လၢထံထၣ်န့ၣ်န့ၣ် တုၤမ့ၢ်လၢအဝဲ မုၢ်ဆ့ၣ်ထီၣ်သီန့ၣ်လၢအဝဲသ့ၣ်ကဘၣ်ထိဆၢကတီၢ်ဘျီန့ၣ်နီၤ, ဖုသးပှၢ်တဂၤဃီလၢတဲဝဲဒၣ်လၢ ဖုသးပှၢ်တဂၤဃီလၢအဟဲမၤဝဲဒၣ်မံၤသူလၢမံၤသူပျုၢ်ထီၣ်တဂၤန့ၣ်န့ၣ်, ဖုသးပှၢ်တဂၤန့ၣ် ဟဲယ့ၢ်လီၤ တဲဝဲဖဲန့ၣ်န့ၣ် တုၤမ့ၢ်လၢဖုသးပှၢ်တဂၤန့ၣ်ဟဲဘျီန့ၣ်နီၤ, ဖုသးပှၢ်န့ၣ် အဝဲသ့ၣ်ညါဝဲဒၣ်ဘၣ်ဃးလၢထံထၣ်န့ၣ်နီၤ, အိၣ်ဒီးကသံၣ်ကသီလၢအဂ့ၤတခါခါ, ပှၤဆဲးတနုာ်ဘၣ်, ပှၤကျီတနုာ်ဘၣ်, ပှၤခးတနုာ်ဘၣ်တခါန့ၣ်န့ၣ်နီၤ, အဃိန့ၣ်ဒုးဖုသးပှၢ်တဂၤန့ၣ်ဒုး ပှၤအဝဲဒွးဒုးန့ၣ် သုဆ့မုာ်သုဆ့ကိးလဲၣ်နီၤ, ဖုသးပှၢ်တဂၤန့ၣ် သ့ၣ်ညါဝဲဒၣ်ဘၣ်ဃးလၢပှၤမ့ၢ်အိၣ်ဒီးကသံၣ်ကသီန့ၣ်နီၤနီၤ, ကဘၣ်မၤဟးဂီၤဒ်လဲၣ် ကဘၣ်ဖျဲးဝဲဒၣ်ဒ်လဲၣ်, ဒ်သိးကသံၣ်ကသီသုတဂ့ၤလၢၤတဂ့ၤအဂီၢ်န့ၣ် ကဘၣ်မၤဒ်လဲၣ်န့ၣ်နီၤ, ဖုသးပှၢ်တဂၤန့ၣ်ကျၢၤလီၤ တဲဝဲဒၣ်အဝဲဒၣ်န့ၣ်န့ၣ် ဖျဲးဒိၣ်မး ဖုသးပှၢ်တဂၤန့ၣ် မၤပျုၢ်နၤနပျုၢ်, မၤဟးဂီၤနၤနဟးဂီၤ, မ့ၢ်မၤနံၤနၤနနံၤဒီနံၤလီၤတဲဝဲ ဖုသးပှၢ်တဂၤန့ၣ်ဖျဲးဒိၣ်မး, ဖဲန့ၣ်ဘျီန့ၣ်နီၤ တုၤမ့ၢ်ဖဲန့ၣ်ဘျီန့ၣ် ဖုသးပှၢ်တဂၤန့ၣ် ဟဲလၢပှၤကျါန့ၣ်နီၤ ပှၤဖဲန့ၣ်ဆၢကတီၢ်ဒီးကဘၣ်လၢပှၤကစးထီၣ်ထိလီၤဒီး, တုၤမ့ၢ်လၢပှၤကစးထီၣ်ထိလီၤနီၤ ဖုသးပှၢ်န့ၣ်လဲၤဝဲဒၣ်ဆူ တဲဝဲဒၣ် ပှၢ်ဖဲန့ၣ်န့ၣ် ပယီၤအိၣ်တဂၤနီၤ, ပယီၤတဂၤန့ၣ်ဒုး ပှၢ်အဲၣ်ဒိးထိဝဲဒၣ်ဒီးထံထၣ်န့ၣ်နီၤ, ပှၢ်ပယီၤတဂၤန့ၣ် ပှၢ်ဝဲဒၣ်န့ၣ်န့ၣ် သးတမံဝဲဒၣ်ထံထၣ်ဘၣ်အဃိန့ၣ်န့ၣ် အဲၣ်ဒိးထိဒီးထံထၣ်အဃိန့ၣ်နီၤ, ပှၢ်စးထီၣ်ဖဲလီၤန့ၣ် ဖုသးပှၢ်န့ၣ်တဂၤန့ၣ်န့ၣ် အဝဲသးတမံသးတမုာ်ဝဲဒၣ်ထံထၣ်ဘၣ်, တသးမံသးမုာ်ဝဲဒၣ်တံၤဂ့ၤသူယံၣ်ဘၣ်, တသးမုာ်သးမံဝဲဒၣ်တံၤဘၣ်ဃးလၢ မံၤသူယံၣ်ဘၣ်, ဘၣ်မနုၤဃိလဲၣ်န့ၣ်နီၤ ဖုသးပှၢ်တဂၤန့ၣ်နီၤ အလံၤခွါန့ၣ်န့ၣ် ထံထၣ်မၤသံဘၣ်တၢ်တဂၤနီၤ, ဒီးတကးဒံးဘၣ်လံၤခွါလၢအဂုၤအဂၤဒၣ်န့ၣ်န့ၣ် ထံထၣ်ယါဘၣ် ထိကၢ်ထိဝ့ၢ်ထိ မၤဟးဂီၤဘၣ်အလံၤခွါတဘျုးဂၤညါအဃိန့ၣ်နီၤ, ဖုသးပှၢ်န့ၣ်ဒုးသူၣ်တမုာ်သးတမံဝဲဒၣ်ဘၣ်ဃးလၢထံထၣ်ဘၣ်အဃိန့ၣ်န့ၣ်, ဖုသးပှၢ်န့ၣ်တၢ်နံၤညါန့ၣ်နီၤ, ပှၢ် ဟံးန့ၢ်ဝဲဒၣ်ဘၣ်ဃးလၢ အတၢ်ကံးညာ်တက့ၢ်နၤ တဲဝဲဒၣ် တၢ်ကံးညာ်တက့ၢ်န့ၣ်နီၤ, ဘၣ်ဃးဝဲဒၣ်လၢပှၤဖိသၣ်အိၣ်ဖျဲၣ်လီၤသီပှၤနံၣ်က့လၢ ကဲဒီးပှၤသွံၣ်ပှၤစီၤန့ၣ်နီၤ, ပှၢ်ဖုသးပှၢ်န့ၣ် အဝဲမၤဃါဝဲဒၣ်လၢတဲဝဲအလံၤတဂၤတဂၤမ့ၢ်ဂ့ၤ, ဒ်သိးအဟးမၢဟးကွၢ်အိၣ်ဖျဲၣ်အဖိမ့ၢ်ဂ့ၤနီၤ အဝဲန့ၣ်ဟးဟံးန့ၢ်ဝဲ ဘၣ်ဃးလၢပှၤမုၣ်ပှၢ်ဒ်သိးလၢ နံၣ်က့ဒ်ပၣ်ဒီးပှၤသွံၣ်ပှၤစီၤဒ်သိးပှၤဖိသၣ်အိၣ်ဖျဲၣ်လီၤပှၤသွံၣ်ပှၤစီၤန့ၣ်နီၤ, အဝဲန့ၣ်ဟးဟံးန့ၢ်ဝဲဒၣ်နံၣ်က့တၢ်က့ထီၣ်န့ၣ် ဒ်သိးတၢ်ပဲဘိ အဃံၣ်အမိၢ်သ့ၣ်န့ၣ်တဖၣ်န့ၣ်နီၤ, မၤတံၢ်ထီၣ်ဝဲဒၣ်လၢတဲဝဲ ဒ်သိးလၢတၢ်ကံးညာ်သ့ၣ်တဖၣ်န့ၣ်အလိၤဘျီန့ၣ်နီၤ, နံၣ်က့သ့ၣ်တဖၣ်န့ၣ်အလိၤတဲဝဲ, ဖဲမ့ၢ်န့ၣ် ကွၢ်လီၤဝဲဒၣ်လဲၤဝဲဒၣ်ဖုသးပှၢ်န့ၣ် လဲၤဃီၤဝဲဒၣ်ဆူ တဲဝဲဒၣ်ပယီၤလၢ အတီတီဖးဒိၣ်လၢကထိဝဲဒၣ်ဒီးထံထၣ်တဂၤန့ၣ်န့ၣ်, လဲၤဃီၤဝဲဒၣ်ဖုသးပှၢ်န့ၣ် လဲၤဃီၤဝဲဒၣ်ဆူပယီၤတဂၤန့ၣ်အိၣ်ဘျီနီၤ, တဲဝဲဒၣ်ဒ်နၤ, လံၤဖိ နထိဝဲဒၣ်ပှၤတဂၤန့ၣ် မ့ၢ်နၢၤန့ၣ်နီၤ, နကဘၣ်ဟ့ၣ်ဖုစ့ 50 နီၤ. ပှၢ်ပယီၤန့ၣ် တဲဝဲဒၣ် 50 လီၤ တလိၣ်လဲၣ် ယကဟ့ၣ်နၤဒီပီၤလီၤ. ယအဲၣ်ဒိးလီၢ်ကီလၢ ယအဲၣ်ဒိးထိဝဲဒၣ်ထံထၣ်တဂၤန့ၣ် ယအဲၣ်ဒိးထိဒံးအနၢၤလီၤမး. ပှၢ်ပယီၤနာ်က့ဟဲဒီဒူၣ်ဖဲန့ၣ်န့ၣ် တဲဖဲတၢ်လီၢ်ဖဲပှၤမၤဘူၣ်မၤပှဲၤဖဲန့ၣ်န့ၣ်, ဖဲမ့ၢ်န့ၣ် မ့ၢ်ဘၣ်တဲန့ၣ်နီၤ, ပှၢ်ဖုသးပှၢ်န့ၣ် ဘိၣ်ဘံထီၣ်န့ၢ်ဝဲဒၣ်ဘၣ်ဃးလၢပယီၤတဂၤန့ၣ်လၢ နံၣ်က့ဘၣ်ဃးလၢပှၤဖိသၣ်အိၣ်ဖျဲၣ်လီၤ ပၣ်ဃုာ်ဒီးတၢ်သွံၣ်တၢ်စီၤ အနံၣ်က့ နံၣ်က့ထီၣ်န့ၣ်နီၤ, ဘိၣ်ဘံထီၣ်န့ၢ်ဝဲဒၣ်ဆူ တဲဝဲဒၣ်ပယီၤတဂၤန့ၣ် အစုဒ့လိၤန့ၣ် စုဒ့ခံကပၤဒဲးဝဲ ဖဲ စုခိၣ်လၢအခိၣ်န့ၣ် ဒ်သိးဘိၣ်ဘံထီၣ်န့ၣ် တကပၤတက့ၢ်တဝဲ မူနီၢ်နၤ. ဖဲမ့ၢ်န့ၣ်နီၤ ပှၢ်စးထီၣ်န့ၣ် ထံထၣ်ကဘၣ်ထိလီၤ. ပှၢ်ပှၤကတြၢကိးဒံနီၢ်ဒဲး ပှၤအဲၣ်ဒိးအိၣ်ဃူဝဲဒၣ်လၢထံထၣ်န့ၣ်ကိးဂၤဒဲး, မ့ၢ်တဲကိးဂၤဒဲးဃၣ်ဃၣ်ညါ, ပှၤလၢတအိၣ်ဃူထံထၣ်န့ၣ် အိၣ်ဒၣ်ထဲလီၤလၢပယီၤသ့ၣ်တဖၣ်န့ၣ် အဖှဲးတဖှဲးဒီးဖုသးပှၢ်တဂၤန့ၣ်လီၤ တဲဝဲ. ဖဲန့ၣ်ဘျီန့ၣ်နီၤ ပှၢ်စးထီၣ်တုၤမ့ၢ်လၢထီၣ်လၢတပှဲၤခိၣ်ဘျီ အဝဲပှၤတၢ်ထိလီၢ်ဘျီန့ၣ်နီၤ ရှ့ခိၣ်ဘျီန့ၣ် ပှၢ်ပရံသးသ့ၣ်တဖၣ်န့ၣ် ဒုးကတြးညါဝ့ၤဝါ ဝ့ၤဝါနီၤ. ဖဲန့ၣ်ဒုး မ့ၢ်ဘၣ်တဲလၢဒဲးလူၤကၠံနာ်က့သ့ၣ်ဒုးနီၤ တဲလၢ စးထီၣ်ဟီတဘျီညါဒုးထိန့ၢ်လံနီၤ. ပယီၤန့ၣ်န့ၣ် ထိဝဲဒၣ်ဘၣ်ဃးန့ၣ် ထိဘၣ်ဝဲဒၣ်ထံထၣ်န့ၣ်နီၤ. လၢထိဘၣ်ထံထၣ်ဘျီန့ၣ် ထံထၣ်န့ၣ် ဒ်သိးအဂ့ၢ်လီၤလီၤနၤ. ထံထၣ်န့ၣ်လီၤလီၤ. ထံထၣ်န့ၣ် တတၢပှၤထိဘၣ်န့ၣ် ထံထၣ်န့ၣ် ပလၢၢ်ဝဲဒ်သိးလၢပှၢ်လီၤလံနၤ. ပလၢၢ်ဝဲဒ်သိး မၤတပ့ၢ်ဘၣ်. ပှၤထိအီၤ ထိအီၤ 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 အါထံၣ်အါထံၣ်ဘျီန့ၣ် ထံထၣ်န့ၣ် လီၤရံးဖၢလီၤနၤ. တုၤမ့ၢ်လၢထံထၣ်လီၤရံးဘျီနီၤ ပှၢ်မ့ၢ်ဘၣ်ဃးလၢမံၤသူဒုဒီးတံၤဂ့ၤသူန့ၣ်ဒုး တဲနၤ, အၢ ဒီးဖိဒိၣ်ခွါန့ၣ် တၢ်န့ၣ်ကၢ်လီၤ. ဂဲၤဆၢထၢၣ် ဂဲၤဆၢထၢၣ်သု ဂဲၤဆၢထၢၣ်သု, ကၢ်လီၤနၤန့ၣ်. ပှၢ်တဲဝဲထံထၣ်န့ၣ်ဂဲၤဆၢထၢၣ်လီၤနၤ. နာ်က့ထံထၣ်န့ၣ်နီၤ အဂံၢ်ဆူၣ်တခါန့ၣ် ခီဖျိလၢအအီဘၣ်ဝဲဒၣ်သ့ၣ်ဂ့ၢ်ဂ့ၤအထံခါန့ၣ်နီၤ, ပှၢ်အဝဲဒၣ်န့ၣ် သ့ၣ်ဂ့ၤဂ့ၢ်အထံခါန့ၣ်နီၤ, အဂံၢ်န့ၣ်ဆူၣ်ဝဲဒၣ်တခါန့ၣ်လီၤ. မ့ၢ်ဘၣ်ဃးလၢအကသံၣ်နီၢ်ကီၢ်ကီၢ်တခါန့ၣ် ဟးဂီၤလံတဲဝဲ. အကသံၣ်လၢတဲဝဲလၢဖုသးပှၢ်လၢညါကလၢပယီၤဖုသးပှၢ်န့ၣ် အကသံၣ်နုာ်လီၤလၢ အဝဲအတံၢ်လါပူၤတခါန့ၣ်, ကသံၣ်တခါန့ၣ်န့ၣ်နီၤ မ့ၢ်ဘၣ်တဲန့ၣ် ဖဲန့ၣ်ဒုးထံထၣ်တၢ်တခါန့ၣ် ဟးဂီၤလံနီၤ. တဘျီန့ၣ်ထံထၣ်န့ၣ် ပလၢၢ်ဒ်သိးလၢမၤတပ့ၢ်လၢၤဘၣ်နၤ လီၤဘှံးလီၤ တဘျီန့ၣ်. ပှၢ်ပှၤထိန့ၣ်နီၤ ပှၤထိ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 ညါတုၤလၢတဲဝဲထံထၣ်န့ၣ်နီၤ မဲာ်ညီတ့တၢၤဒီတဘ့ၣ်န့ၣ် တုၤလၢထံထၣ်မဲာ်ညီတ့တၢၤဒီတဘ့ၣ်လီၤန့ၣ်, ပှၤပယီၤတဂၤန့ၣ် နာ်က့ဒၣ်ပှၢ်ဒ့ထိစုဒ့ဝံၣ်သိးထီၣ် ဒ့ထိစုဒ့ဝံၣ်သိးထီၣ်, ထိညါထံထၣ်န့ၣ် ထံထၣ်န့ၣ် လီၤတဲာ်တုၤလၢရှ့ခီၣ်ထံးဖၢနီၤ. တုၤမ့ၢ်လၢထံထၣ်န့ၣ် လီၤတဲာ်လၢရှ့ခီၣ်ထံးဖၢဝဲလီၤန့ၣ် ထံထၣ်န့ၣ်နီၤ, ပှၢ်တဘျီန့ၣ်ဒုး စိလံနၤ. ပှၢ်တုၤမ့ၢ်လၢထံထၣ်စိလီၤန့ၣ် ပရံသးသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲနီၤ ပှၢ်ဘှ့ၣ်လၢကၠီ တသီၣ်တသဲနီတဂၤလၢၤဘၣ်. တဂၤဒီးတဂၤန့ၣ် ပရံသးသ့ၣ်တဖၣ်န့ၣ် ထုးထီၣ်ကျိၣ်ထုးထီၣ်စ့ဘၣ်ဟ့ၣ်ဝဲဒၣ်ဆူပယီၤတဂၤန့ၣ်အိၣ်န့ၣ်, ဒီးတဲဝဲလၢအလီလၢပနၢ်ဖးခံဒုတနီၤ လၢလွံၢ်ဒုတနီၤန့ၣ်ဒုး လဲၤဘၣ်လဲၤဟ့ၣ်လီၤပနၢ်ဖးလံနီၤ. လဲၤဟ့ၣ်လီၤဝဲန့ၣ် လဲၤဟ့ၣ်လီၤဝဲဒီးမၤဘၣ် ထံထၣ်နာ်က့ဒၣ်မၤတပ့ၢ်လၢၤဒီး, ဖဲလီၤန့ၣ် ဘၣ်ဒၣ်လၢမံၤသူဘၣ်ထိနၤဧၢ ဖဲန့ၣ်ဒုး, ပှၢ်တၢ်လၢမံၤသူန့ၣ်နီၤ, အပၢ်နာ်က့ တံၤဂ့ၤသူန့ၣ် ဆဲးန့ၢ်ဝဲဒၣ်မံၤသူန့ၣ် ကသံၣ်တစဲးတမှဲးယဲ, ဘၣ်ဃးဝဲဒၣ်လၢ ဒ်သိးဒးဘီကွါသ့ၣ်မး, ဒီးကသံၣ်ကသီတစဲးတမှဲး နာ်က့တဆူၣ်ဘၣ်မး ကသံၣ်ဒၣ်န့ၣ် ကဲကသံၣ်အကၢ်လီၤမး, နာ်က့နမ့ၢ်ထိဘၣ်ဒီးပှၤကညီလၢ ပှၤဂံၢ်မ့ၢ်ကၢ်မ့ၢ်ဂ့ၤ, ပှၤကသံၣ်ကသီမ့ၢ်တအိၣ်ဘၣ်ဒီး နထိပှၤကညီနမၤမၤလီၤမး, ပှၤကသံၣ်ကသီမ့ၢ်အိၣ်ဒၣ်လဲာ်နာ်က့နီၤ နမ့ၢ်ထိဘၣ်ပှၤကညီဒီး အါတက့ၢ်လၢ အဝဲနၢၤလီၤမး, ဖဲန့ၣ်မံၤသူထီၣ်ထိနာ်က့ မံၤသူစိလီၤ ဖဲဒၣ်တဘျီန့ၣ် မံၤသူစိဖဲန့ၣ်တဘျီန့ၣ်နီၤ တံၤဂ့ၤသူဒုးတထိလၢၤဘၣ်တဘျီန့ၣ်ဒုး, ကၠီၣ်ထံလီၤသးလံနီၤ. လၢတၢ်ကပၤန့ၣ် တံၤဂ့ၤသူန့ၣ် စးထီၣ်မ့ၢ်လၢအဖိခွါမံၤသူစိဖဲန့ၣ်က့နီၤ, အဝဲန့ၣ်သးတမုာ်လၢၤဘၣ်နၤ. တံၤဂ့ၤသူဝၢ်ဃီၤဆူတၢ်ကပၤန့ၣ် လဲၤထံၣ်လၢဖုသးပှၢ်တဂၤန့ၣ်, တုၤမ့ၢ်လၢတံၤဂ့ၤသူထံၣ်ဒီးဖုသးပှၢ်န့ၣ်တဘျီဃီန့ၣ်နီၤ, အဝဲအိၣ်ခိးသူၣ်ဃီၤလၢတၢ်ကပၤဃဲၤလီၤ. ကွၢ်ကၠူၣ်ကယီကယီနၤ တုၤလၢပှၤထိဝံၤပှၤဟဲက့ၤလီၤနီၤ, ဖုသးပှၢ်တဂၤန့ၣ်န့ၣ် လဲၤဃဲၣ်လီၤန့ၢ်ပှၤစုခိၣ်လၢဘၣ်ဃးလၢတၢ်က့ထီၣ်န့ၣ် ပှၢ် တံၤဂ့ၤသူထံၣ်လၢနံၣ်က့နၤဧၢ, နံၣ်က့ထီၣ်န့ၣ် ကဲဒီးတၢ်သွံၣ်န့ၣ် ဒ်သိးတၢ်သွံၣ်ဃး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 နၤတဲဝဲ စးထီၣ်ဖဲန့ၣ်လၢတံၤဂ့ၤသူန့ၣ် ပျံၤလီၤသးလံနၤ, ယၤနာ်က့လဲၤထိတဘူၣ်ဘၣ် မ့ၢ်ဝဲဒုး, တံၤဂ့ၤသူနာ်က့ဟဲက့ၤဃီၤဆူမံၤသူအိၣ်န့ၣ်, ဒီးဟဲက့ၤဃီၤဆူထံထၣ်န့ၣ် တဲဝဲဖိဒိၣ်ခွါသ့ၣ် ဖိခွါသ့ၣ်နီၤ, ပက့ၤလၢပဟဲအိၣ်ဘှံးလၢပှၤဟံၣ်ပှၤဃီလီၤန့ၣ်, အဲၣ်ဒိးတဲသုတၢ်တမံၤနီၤ. ဖဲန့ၣ်ဘျီန့ၣ်နီၤ တဲဝဲတံၤဂ့ၤသူန့ၣ်ကိးထီၣ်ဖိခွါဒီး ထံထၣ်မ့ၢ်လီၤဒီး က့ၤဝဲဒၣ်လၢပှၤဟံၣ်ပှၤဃီတလိၣ်န့ၣ်န့ၣ် က့ၤဆ့ၣ်နီၤတဲသကိးတၢ်ဘှၢဘှၢန့ၣ်ဘျီန့ၣ်နီၤ, တံၤဂ့ၤသူတဲဝဲဒၣ်ဒ်အံၤနၤ, ဖုသးပှၢ်န့ၣ်န့ၣ် ဘၣ်ဃးလၢပှၤထိသုနၢၤတရၢၢ်န့ၣ်န့ၣ် ဘၣ်ဃးလၢဖုသးပှၢ်န့ၣ် တၢ်ကူၣ်လဲၤလဲၤလီၤ. ဘၣ်ဃးလၢသုတၢ်ဂ့ၤတၢ်ဝါဒီး ဟးဂီၤတနီၤလံသုတၢ်အံၤဒီး, ဒီးသုကဘၣ်ပျီၢ်က့ၤသုသးလီၤ. သုကဘၣ်ပျီၢ်က့ၤသုသးလၢပှၤကကျီသု ပှၤကဆဲးသု, သုဘၣ်ပျီၢ်သုသးမူနီၢ်လီၤ သုတၢ်အံၤဒုးတမ့ၢ်လၢ သုမ့ၢ်တပျီၢ်သုသးဘၣ်ဒီး သုတၢ်အံၤဒုးတညီဘၣ်. အဃိန့ၣ်ဒုးဒီး တဲဝဲစးထီၣ်န့ၣ် တံၤဂ့ၤသူတဲဘၣ်ဒီးထံထၣ်န့ၣ်လီၤ. ထံထၣ်နာ်က့ဒီး ကၠီၣ်ထံလီၤသးနၤ ထံထၣ်ကၠီၣ်ထံလီၤသး ခီဖျိလၢအဝဲန့ၣ်လီၤဘှံးနီၤ, စးထီၣ်ဖဲန့ၣ်လီၤဘှံးညါ တဲဝဲဒၣ်. အဝဲထံထၣ်န့ၣ် ထုးထီၣ်ဃဲတဘ့ၣ်နီၤ, ကိးလီၤစးဝါစုန့ၣ် နုာ်လီၤတဘျီန့ၣ် သွံၣ်လီၤလီၤနၤ. ဖဲဘျီန့ၣ် မံၤသူန့ၣ်ကွၢ်အီၤထံထၣ်မဲာ်န့ၣ် တဲဝဲဒၣ်, ကၠီဧၢနီၤ, နဘၣ်ပျီၢ်နသးလီၤ, မ့ၢ်တဘျီညါဒုး နၤဒုးနကဘၣ်ပျီၢ်နသးနီၤ. ဖဲန့ၣ်ဒုး နၤဒီးယၤပတၢ်ဂ့ၤတၢ်ဝါသ့ၣ်တဖၣ်ဒုး ဆိကမိၣ်ဒုးတညီလၢၤဘၣ် လွဲၤလံနၤ. ဘၣ်ဆၣ်သနာ်က့နီၤ တၢ်မၤလၢထံထၣ်န့ၣ်နီၤ အိၣ်ဒံးတခါဒံး. ထံထၣ်န့ၣ် အိၣ်တ့ၢ်ဂ့ၤတခါလၢအလဲၤအီဘၣ်ဝဲဒၣ်လၢသ့ၣ်ဂ့ၤဂ့ၢ်တခါန့ၣ်, သ့ၣ်ဂ့ၤဂ့ၢ်တခါန့ၣ်ဒုး ထံထၣ် တၢ်အိၣ်ဒီးအမူနီၤလီၤတၢ်တခါန့ၣ်ဒုး ဟးဂီၤတန့ၢ်နီတစဲးဘၣ်. မ့ၢ်တၢ်တခါန့ၣ်ဒုး ကဲဝဲဒၣ်လၢ nature လီၤမး, ကဲဝဲဒၣ်တၢ်ဘၣ်တ့လီၤအဃိန့ၣ်န့ၣ် သ့ၣ်ဂ့ၤဂ့ၢ်တခါန့ၣ်ဒုး ပှၤ မ့ၢ်ဘၣ်တဲလၢထံထၣ်န့ၣ်နီၤ ပလၢၢ်ဘၣ်လၢအိၣ်ဒီးအမူနီၤလီၤ. မ့ၢ်ဘၣ်တဲလၢမံၤသူန့ၣ်န့ၣ်ဒီး အပၢ်ဆဲးနီၣ်ဝဲဒၣ်ဘၣ်ဃးလၢ တဲဝဲ မ့ၢ်ဘၣ်တဲလၢဒးဘီကွါကသံၣ်ဒီး ယီတွဲဒီးကသံၣ်ကသီဖဲန့ၣ်တစဲးတမှဲးရၢၢ်န့ၣ်ဒီး တဲဝဲမံၤသူတၢ်ဒီးဟးဂီၤလၢာ်လံနီၤ. မ့ၢ်ဘၣ်တဲလၢတံဂ့ၤသူန့ၣ်နီၤ ကွၢ်လီၤဝဲဒၣ်ဖိခွါမဲာ်န့ၣ် တဲဝဲဒၣ်ဖိခွါဧၢနီၤ, ပှၤပၢ်သးကညီၤသုဒိၣ်မးနၤ သုဆိမဟါကၢန့ၣ်နီၤ, တဘၣ်နီတမံၤဘၣ်, သးကညီၤဂ့ၤလၢပှၤဒူဖိသဝီဖိလၢအိၣ်ဃူသုဒီး အိၣ်ဃူသုနာ်အီၣ်သုသ့ၣ်တဖၣ်န့ၣ်နီၤ, သးကညီၤဘၣ်ပှၤဒူဖိသဝီဖိသ့ၣ်တဖၣ်ဒိၣ်မးနီၤ. မ့ၢ်ဘၣ်တဲနီၤ ပှၤဖုသးပှၢ်တဂၤန့ၣ်ဒီး အဖှဲးသ့ၣ်တဖၣ်န့ၣ် စးထီၣ်နၢၤဝဲန့ၣ်ဘျီနီၤ, ဖုသးပှၢ်န့ၣ်နီၤ ပှၤယီၤထီၣ်လၢပှၤဖံဘၣ်ခိၣ် ပှၤက့ၤတီတီကီၢ်လီၤတဲဝဲ, ပှၤက့ၤတီလၢလ့ၣ်ခိၣ်အမတၤခိၣ်န့ၣ်နီၤ, သူၣ်ဝံၣ်သးဆၢနံၤဝဲၢ်ပလီၢ်ကဒီညါဝ့ၤဝ့ၤန့ၣ် တဘျီညါန့ၣ်ဒုး ဖုသးပှၢ်ဒီးပယီၤသ့ၣ်တဖၣ်န့ၣ် အဖှဲးန့ၣ်နီၤ, ပှၤတွဲနၤဧၢ တဲဝဲ အဝဲသ့ၣ်တဖၣ်န့ၣ် ပာ်ဖှိၣ်လိာ်သးန့ၣ်နီၤ, ပှၤဝၢ်လီၤဆူ ပှၤဆါအီၣ်တၢ်အီၣ်အလီၢ်ဒ်သိး ပှၤဆါအီၣ်မ့ၤ ပှၤဆါအီၣ်ထံအလီၢ်သ့ၣ်တဖၣ်န့ၣ်န့ၣ်, ပှၤအဝဲသ့ၣ်တဖၣ်န့ၣ်ဒုး ထုးထီၣ်ကျိၣ်ထုးထီၣ်စ့တဲဝဲ, အီၣ်သကိးအီသကိးဒၣ်တဖၣ်န့ၣ်န့ၣ် တဲဝဲမူၤလံနၤဧၢ, မူၤလီၤန့ၣ်နီၤ ပှၤတနီၤန့ၣ် သူၣ်ဂဲၤဖးခူပယီၤဒုးဘၣ်ပယီၤလီၤနၤ, ပယီၤသ့ၣ်တဖၣ်န့ၣ်ဒုး တုၤလၢမူၤလီၤဘျီန့ၣ် ဟးထံၣ်ဝဲဒၣ်ပှၤကညီမုၣ်ဖိဆ့မုၣ်ဝါမုၣ်ဖိသ့ၣ်တဖၣ်န့ၣ်နီၤ ပှၤတဲဆဲးအဲးအလူၤဖီၣ်နၢမူအမ့ၢ်မၤဝဲဒ်လဲၣ်ဒ်လဲၣ် တဲတၢ်ဂၤမံၤဂၤမံၤနီၤ ပယီၤသ့ၣ်တဖၣ်န့ၣ်, ပှၤမ့ၢ်ဖဲန့ၣ်ဘျီနီၤ တံဂ့ၤသူန့ၣ်ဒုး ကွၢ်စူၣ်တဘျးလီၤနၤ, တံဂ့ၤသူတဂၤဒုး အသးပူၤန့ၣ်ဒုး တၢ်အၢတၢ်သီထီၣ်တခါန့ၣ်ဒုး အိၣ်ဝဲတသ့အိၣ်ဝဲတဘၣ်ဝဲလၢၤဘၣ်လၢ အဲၣ်ဒိးလဲၤယါဘၣ်ပှၤကညီတခါန့ၣ်နၤ အသးအိၣ်တခါလီၤလၢအဲၣ်ဒိးလဲၤယါဘၣ်ပှၤကညီပယီၤသ့ၣ်တဖၣ်န့ၣ်တဂၤတထံၣ်နၤ, ဖဲန့ၣ်ဘျီန့ၣ် တံဂ့ၤသူန့ၣ်ဒုး တဲဝဲစုဒ့တနီၤထီၣ်ညါထဲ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 န့ၣ် အဲၣ်ဒိးလဲၤတကဲလၢၤဘၣ်လၢ ကလဲၤအဲၣ်ဒိးလဲၤယါဝဲပယီၤသ့ၣ်တဖၣ်န့ၣ် ခိၣ်သၣ်ဃံတဂၤတထံၣ်နၤတဲဝဲ, ဖဲလီၤန့ၣ် ထံထၣ်န့ၣ် ကွၢ်ဝဲတံဂ့ၤသူမဲာ်တဲဝဲဒၣ် အိၣ်ခိးဒံးသု, နစုဒ့တနီၤခီၣ်ဒ့တနီၤထီၣ်တခါန့ၣ်ဒုး တမ့ၢ်တၢ်ဂ့ၤတၢ်ဝါလၢၤဘၣ်ဖါတံၢ်, နကဘၣ်ထံသးယ့ၢ်နၤ, ဖုသးပှၢ်တဂၤန့ၣ်အိၣ်ဖဲန့ၣ်လီၤ. အဃိန့ၣ်ဒုး ဆိကမိၣ်ပှၤသ့ၣ်တဖၣ်ဒုးကမံဖဲလီၤတၢ်တနၤညါအံၤန့ၣ် ကန့ၣ်ခီဧါ, တံဂ့ၤသူတဲဝဲဒၣ်လိၣ်ဘၣ်ဖိဒိၣ်ခွါ, ပှၤသ့ၣ်တဖၣ်ဒုးကမံဖဲဒၣ်ဟီတၢ်မူၤပျံၤလံဒီးနကွၢ်လံန့ၣ်, ပယီၤသ့ၣ်တဖၣ်န့ၣ်မ့ၢ် ဟးပီကျၢၤပီကျၢၤလၢၤဒီး, အဃိန့ၣ်န့ၣ် ပှၤ မ့ၢ်ဘၣ်ဃးလၢမံၤသူဒုးကွၢ်ထီၣ်အပၢ်မဲာ်တဲဝဲပၢ်, အ့စ့လဲၣ် အ့စ့လဲၣ် လိၣ်ကိၢ်ဘၣ်, ဘၣ်နီတမံၤဘၣ်, နာ်က့မ့မ့ၢ်ထံထၣ်ဒုး အဝဲသးတမုာ်ဘၣ်, ခီဖျိလၢပယီၤဖုသးပှၢ်တဂၤန့ၣ် ဟ့ၣ်အီၤ, ဘၣ်ဃးလၢ ဖုသးပှၢ်လၢပယီၤတဂၤန့ၣ် ဟ့ၣ်အီၤလၢညါကသံၣ်တခါန့ၣ် အတၢ်ဟးဂီၤတခါန့ၣ် ဘၣ်ဃးလၢ အဝဲကျီတနၢဆဲးတနၢဘၣ်တခါန့ၣ် အတၢ်ဟးဂီၤတၢ်တခါန့ၣ်နီၤ, ထံထၣ်သးတမုာ်နီတစဲးဘၣ် မ့ၢ်ဘၣ်ဃးလၢထံထၣ်န့ၣ်နီၤ, အဝဲဒၣ်န့ၣ်လၢအသးပူၤန့ၣ်ဒုး ဖုသးပှၢ်တဂၤဒုး မ့ၢ်သ့ၣ်ညါလၢညါကယီၤကိးနကီၢ်ဝံၤလီၤ ဆိကမိၣ်ဝဲလၢအသးပူၤန့ၣ် စးထီၣ်ညီဖဲတၢ်တနံၤညါန့ၣ်နီၤ ထံထၣ်န့ၣ်ဒုး အိၣ်ဃိဒိတၢ်ဆိကမိၣ်လၢအသးပူၤန့ၣ်နီၤ ထီၣ်ညါပှဲၤပှဲၤလီၤ မ့ၢ်တၢ်တနၤညါဒုး ဖုသးပှၢ်တဂၤန့ၣ်ဆ့မုာ်လဲၣ် မ့ၢ်တၢ်တနၤညါဒုးန့ၣ် ဘၣ်ဂဲၤတၢ်တမံၤနၤ, နာ်က့န့ၣ်နီၤ တဲဝဲဒၣ်ဘၣ်ဃးလၢဖုသးပှၢ်တဂၤန့ၣ် အဝဲန့ၣ်အီသံးနာ်က့သ့ၣ်န့ၣ် တမူၤဘၣ်တဲဝဲ, မူၤနာ်က့သ့ၣ်တမ့ၢ်ညါလၢမူၤလၢ လီၤကၢ်လီၤကုၤလၢမၤတပ့ၢ်မၤတပီလၢၤဘၣ်လၢ ဟးတကဲဟးတကီတနီၣ်သူၣ်နီၣ်သးလၢၤဘၣ်န့ၣ် တမ့ၢ်ဘၣ်. ဘၣ်ဃးလၢဖုသးပှၢ်တဂၤန့ၣ် လဲၣ်ဒိၣ်မးတဲဝဲ အဝဲဒၣ်န့ၣ် အီဒၣ်နာ်က့ဒီး ပှၤလဲၣ်လီၤအဝဲဒၣ်န့ၣ်, စးထီၣ်ဖဲန့ၣ်ဘျီန့ၣ် တံဂ့ၤသူန့ၣ်နီၤ အိၣ်ဖဲပှၤသဝီဖဲန့ၣ်ဘျီန့ၣ် တဲသကိးတၢ်ဒီးအဖိခွါဒီး ထံထၣ်န့ၣ်, ပှၤသးကညီၤဘၣ်သုဒိၣ်မးနီၤ သုတၢ်အံၤဒုး တၢ်နံၤညါဒီး သးကညီၤဘၣ်သုဒိၣ်မးနီၤ သုစိညီခံဂၤလၢ ထံထၣ်တဲဘၣ်နီတမံၤဘၣ်, ဖါတံၢ်, ပစိနာ်က့လီၢ်ခံလီၢ်လၢ်ဒုး ကတိၤကီၢ်ဒံးတဘျီဘျီသုနီၤ စိဒၣ်ဝဲဘၣ်နီတမံၤဘၣ်. ဒီးတဲဝဲတၢ်တဟါန့ၣ် တၢ်ခံးလီၤညီညါညီညါနၤ, ဒီးမ့ၢ်ဘၣ်တဲဒီးပှၤဒူဖိသဝီဖိန့ၣ် အိၣ်ဒီဒူၣ်နၤ သဝီဖိလၢကစၢၢ်ခိၣ်မ့ၢ်ဂ့ၤ သဝီဖိလၢတဲဝဲပၢၤထံးမ့ၢ်ဂ့ၤ သဝီဖိလၢတၢ်ကပီၤတၢ်ကပၤမုၢ်ထီၣ်မုၢ်နုာ်န့ၣ် ဟဲပာ်ဖှိၣ်သးဖဲသဝီဖဲဒၣ်ဖဲ ပှၤမၤတၢ်ပြၢတဘျီန့ၣ် ဒီဒူၣ်ညါက့နီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ ပှၤဟဲအါဒံအါဂၤ ပှၤဟဲဒီးလ့ၣ် ပှၤဟဲလၢအါတက့ၢ်လၢလ့ၣ်လီၤ. လ့ၣ်သ့ၣ်တဖၣ်န့ၣ် ရဲၣ်လီၤညီသးတခိၣ်တခိၣ်တခိၣ် နကွၢ်န့ၣ်ဒီဒူၣ်နၤ. ဖဲန့ၣ်ဘျီဒီးတၢ်တနၤညါန့ၣ်နီၤ တံဂ့ၤသူဒုးပှၤအဝဲဒၣ်န့ၣ်ဒုးလၢအသးပူၤဒုး စုဒ့ခိၣ်လၢၢ်တခါဒုး ကနီၤထီၣ်တခါဒုး ဘၣ်ထိဘၣ်ပှၤကညီတထံၣ် ဖဲန့ၣ်တံဂ့ၤသူန့ၣ် လဲၤရီတၢ်ဘှၢဘှၢနၤ ဖျိးလီၤတဂၤလီၤ. ဝံၤထီၣ်ဒီးတဘျုးထၢၣ်တဖျၢၣ် ဟးကယီကယီနီၤ. လဲၤလီၤဒီးကၤဆ့ကၤဃးပြဲးတဘ့ၣ်န့ၣ် ဝၢ်လီၤလံနၤလၢပှၤကျါန့ၣ် လဲၤဘှၢဘှၢနၤ လဲၤကွၢ်တၢ်လံဝါလံဝါနၤ ထံၣ်လၢပယီၤခံဂၤဆ့ၣ်နီၤအီသံး ဆ့ၣ်နီၤညီဖဲဖုသးပှၢ်သ့ၣ်တဖၣ်န့ၣ် အိၣ်တၢ်လီၢ်ဖဲန့ၣ်န့ၣ် နာ်က့ဖုသးပှၢ်န့ၣ် အဝဲတံဂ့ၤသူတထံၣ်ဝဲလၢၤဘၣ် တဲဝဲ ဖုသးပှၢ်န့ၣ်လီၤမၢ်လံနီၤ. က့ၤအိၣ်ဘှံးအိၣ်သါလၢတၢ်လီၢ်ဂၤတတီၤတတီၤဧါဒီး တသ့ၣ်ညါဘၣ်. ဘၣ်ဆၣ်နာ်က့တ့ဂ့ၤသူတထံၣ်ဝဲဒၣ်လၢဖုသးပှၢ်တလၢန့ၣ်ဘၣ်နီၤ. တထံၣ်ဝဲဖုသးပှၢ်လၢၤဘၣ်ဘျီန့ၣ် ထံၣ်ဝဲဒၣ်လၢပယီၤခံဂၤသၢဂၤလၢ ကိးဃးဒၣ် ဟးဖီၣ်ဒီးပှၤကညီမုၣ်အစုအဖီၣ်အလူၤဖီၣ်နၢမူန့ၢ်ဆူၣ်ဝဲခံဂၤသၢဂၤန့ၣ်, ပှၤ တ့ဂ့ၤသူထံၣ်ထီၣ်ဒၣ်န့ၣ် တ့ဂ့ၤသူလဲၤဃီၤညါသွါတဲဝဲ, လဲၤဃီၤညါဆူပယီၤအိၣ်န့ၣ်, ပှၤ ကွၢ်ဃီၤပယီၤမဲာ်န့ၣ်, နံၤမိၢ်လံၤမိၢ်လံၤပယီၤသ့ၣ်တဖၣ်န့ၣ်နီၤ, ကွၢ်ထံထီၣ်တ့ဂ့ၤသူလီၤဒီး ထိးပှဲၤညီတ့ဂ့ၤသူမဲာ်သၣ်န့ၣ် ဒီးထးပျဲထံန့ၣ်ဆွးကနၤ ဒီးဖီၣ်ထီၣ်ညါသံးတခွးန့ၣ် လူၤဃီၤညီဝဲဒၣ်ဆူ တဲဝဲဒၣ်တ့ဂ့ၤသူအမဲာ်သၣ်န့ၣ်, တ့ဂ့ၤသူဒုးကွၢ်ဃီၤတဘျီလီၤ. တဘျီညါဒုးဆ့မၢညါလဲၣ် ပယီၤတဒူၣ်အံၤ, တ့ဂ့ၤသူန့ၣ် တပ့ၤထီၣ်စုခိၣ်လၢလၢအစုဒ့ကနီၤထီၣ်လၢအဲၣ်ဒိးဘၣ်သးထိဘၣ်သးတၢ်န့ၣ်နီၤ, လဲၤဃီၤညီကယီကယီ ပှၤထိပှၤလၤအီၤနာ်က့တစးဝဲလၢၤဘၣ်တဘျီညါန့ၣ်န့ၣ်, တ့ဂ့ၤသူန့ၣ်ထိညါ ကွၢ်ဝဲခိၣ်သၣ်ဃံတဖျၢၣ်ဒီး မ့ၢ်ဘၣ်တထံၣ်ဒီး တၢ်မၤဝံၤလီၤမး ဆိကမိၣ်ဝဲတထံၣ်န့ၣ်, လၢအဆိကမိၣ်ထီၣ်ဝဲညါန့ၣ်နီၤ, ထိညီဝဲပပၢဒၢတထံၣ်န့ၣ် နီၢ်ကီၢ်န့ၣ်တဲဝဲ, ပယီၤတဂၤန့ၣ်ရ့းလီၤထၢ, မ့ၢ်လၢအသကိးဝဲခံဂၤန့ၣ်ဒုးဟဲဃီၤတဘူၣ်လၢၤဘၣ်တဘျီန့ၣ်, လၢပယီၤန့ၣ်ရ့းလီၤထၢဒီးအသကိးခံဂၤန့ၣ်မူၤထီၣ်န့ၣ်, မူၤထီၣ်ဒီးပှၤကွၢ်ဝဲဒၣ်ဒီးပှၤတဂၤဒီးလီၤစၢ်ဘျးဘျဲလၢာ်ဒီး, ခိၣ်သၣ်ဃံတတိၢ် အ့ၣ် သွံၣ်ကပြုၢ်ဖးဒီး ကွၢ်လီၤခိၣ်သၣ်ဃံ ဖျိးလၢခိၣ်နိၣ်တပဲာ်အီၤဒီး, ဖျိးလၢခိၣ်နိၣ်လီၤဒုးဒီးသံဝဲန့ၣ်, ပှၢ်ဖဲန့ၣ်တၢ်ပြူထီၣ်လံအီၤ တၢ်နံၤညါန့ၣ် တၢ်ဟါညါန့ၣ်ဒုး တုၤမ့ၢ်လၢတၢ်ပြူလီၤပယီၤသ့ၣ်တဖၣ်န့ၣ်ဒုး ဖုလီၤဒီဖှဲးနၤ, ဖုလီၤဒီဖှဲးလီၤန့ၣ် ပှၢ်တဲဝဲဒၣ်လၢတၢ်ကပၤန့ၣ်နီၤ, တ့ဂ့ၤသူန့ၣ်ကွၢ်ကၠူၣ်တၢ်ဃဲးန့ၣ်နီၤ, ဖုသးပှၢ်န့ၣ်ဟဲလီၤလံတဘျီန့ၣ်ဒုး တုၤမ့ၢ်လၢဖုသးပှၢ်န့ၣ် ဟဲလီၤလၢပှၤသိးပှၤကျါန့ၣ် ဟဲကွၢ်နၤမတၤမၤမတၤမၤလဲၣ် ပှၢ်ဟဲဘှံးဘှးကၠါရၣ်တဲဝဲ, တုၤမ့ၢ်လၢတဲဝဲဖုသးပှၢ်န့ၣ် ဟဲလီၤဘျီန့ၣ်နီၤ, ပှၢ်ဟဲလီၤတဲလၢမတၤမၤလဲၣ် မတၤမၤလဲၣ်ဘျီဒီး ပယီၤသ့ၣ်တဖၣ်န့ၣ်ဒီးတဲပှၤဟဲတဂၤ အသးပှၢ်ထီၣ်ကယီကယီယဲၢ်လံ တမ့ၢ်လၢသးပှၢ်ဖးဒိၣ်ဒ်သိးနၤဒံးဘၣ်ဖု, ကအိၣ်ဝဲဒၣ်နံၣ် 40 50 အရဲၣ်ယါန့ၣ်န့ၣ်လီၤနၤ. ပှၢ်မ့ၢ်ဘၣ်တဲဖဲလီၤန့ၣ်ဒီး ဖုသးပှၢ်လၢ မ့ၢ်ဘၣ်တဲဖုသးပှၢ်န့ၣ်နီၤ, ဆ့ၣ်နီၤဒွးထီၣ်တၢ်ဘှဲ ဘှဲဖီၣ်လီၤဝဲဒၣ်ဒီး အဝဲပှၤခိၣ်သၣ်ဃံလၢအသ့ၣ်ဖးတၢ်န့ၣ် ခိၣ်သၣ်ဃံန့ၣ် ဖီၣ်လီၤဒၣ်ရဲၣ်န့ၣ် သ့ၣ်ညါဝဲဒၣ်ရဲၣ်လီၤ. ကဘၣ်မ့ၢ်တဲဝဲဒၣ်တ့ဂ့ၤသူလီၤ, ပှၢ်ဖုသးပှၢ်န့ၣ်ကိးထီၣ်တ့ဂ့ၤသူမံၤဒၣ်ရဲၣ်နီၤ, တ့ဂ့ၤသူဒၣ်ရဲၣ်နီၤ အိၣ်လၢတၢ်ကပၤန့ၣ် ဖုးဘၣ်သးမွၤလီၤ. ပှၢ်တုၤမ့ၢ်လၢဖုသးပှၢ်န့ၣ် တဲဝဲတ့ဂ့ၤသူလီၤန့ၣ်ဘျီန့ၣ်နီၤ တ့ဂ့ၤသူဒုးက့ၤဒၣ်ရဲၣ်ဆူအဖိခွါအိၣ်န့ၣ် တဲမံၤသူဧၢ, တနၤညါဒုး နၤဒီးပှၤသ့ၣ် ပဒီဖိဒိၣ်ဖါတံၢ် ပဒီဖိပၢ်သၢဂၤအံၤဒုး ပကဘၣ်ပလီၢ်ပသးကိးဒံနီၢ်ဂၤဒဲးလီၤ. ဖုသးပှၢ်န့ၣ်ဒုးကကျဲၤပှၤလီၤတံၢ်လံ, ကကျဲၤပှၤကလဲၣ်တမျိုးလဲၣ်ဒုး ပတသ့ၣ်ညါဘၣ်. မ့ၢ်တကျဲၤပှၤဘၣ်န့ၣ် ကကျဲၤလၢပှၤဒူဖိသဝီဖိဖဲသ့ၣ်တဖၣ်လီၤ. ခီဖျိလၢပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်ဃူပှၤအဃိန့ၣ် မ့ၢ်ဘၣ်တဲန့ၣ်နီၤ စးထီၣ်ဖဲတ့ဂ့ၤသူလဲၤထိဝဲဒၣ်ပှၤတဂၤန့ၣ်ဝံၤ ထိသံပယီၤတဂၤန့ၣ်ဝံၤဘျီန့ၣ်နီၤ, ပယီၤသ့ၣ်တဖၣ်န့ၣ်ဒုး ပှၢ်သူၣ်ပှံၢ်ထီၣ်သးပှံၢ်ထီၣ်တၢ်န့ၣ် လဲၤတၢၢ်ဝဲဒၣ်ဆူသဝီသးပှၢ်လီၤနၤ. လဲၤတဲဝဲသဝီသးပှၢ်န့ၣ် တဲဝဲဒၣ်လၢပှၤထိပှၤညီ ပှၤထိသံပှၤညီတဂၤအံၤ သးသကိးတဂၤအံၤဒုး သုကဘၣ်လီၤက့ၤလီၤ. သုမ့ၢ်တလီၤက့ၤဘၣ်ဒုး တသ့ဘၣ်နၤ. ပှၢ်ဖဲန့ၣ်ဒၣ်ပှၤကညီသဝီဝဲနၤ, ပှၤကညီသဝီသးပှၢ်တဲပလီၤက့ၤသ့ တသ့ၣ်ညါဒံးဘၣ် တၢ်ဂ့ၢ်တၢ်ကျိၤဒီး ပကဘၣ်လဲၤလၢတၢ်ဂ့ၢ်တၢ်ကျိၤသ့နီၤ. တၢ်ဂ့ၢ်တၢ်ကျိၤလၢပကလီၤဒၣ်ရဲၣ်ယါဒုး ပတသ့ၣ်ညါဂ့ၢ်အကျိၤလီၤတံၢ်လီၤဆဲးဘၣ်ဒုး ပမၤတကြီပသးတသ့ဘၣ်မး သဝီသးပှၢ်န့ၣ်တဲလၢတၢ်မုာ်တၢ်ခုၣ်လီၤနီၤ. ဖဲန့ၣ်ဒုးမ့ၢ်ဘၣ်တဲန့ၣ်နီၤ, ပှၢ် မ့မ့ၢ်ဘၣ်ဃးလၢဖုသးပှၢ်တဂၤန့ၣ်ဒုးနီၤ, ပှၢ် သးတမုာ်လၢၤဘၣ် တၢ်တနၤညါ တၢ်တဟါညါန့ၣ်ဒုး, မုၢ်ခံးလီၤဘျီန့ၣ် ထွံၣ်မီၤထီၣ်ဒီးတၢ်လံ, တဲဝဲဒၣ်ထွံၣ်မီၤဒီးတၢ်လံနၤ. ဖဲန့ၣ်ဘျီန့ၣ် တ့ဂ့ၤသူဒီးထံထၣ်ဒီးမံၤသူန့ၣ် အအိၣ်ဝဲဒၣ်ဖဲပှၤဟံၣ်တဖျၢၣ်န့ၣ်အပူၤန့ၣ် တဲဝဲဒၣ်နၤ ပ့းတံၢ်တြဲၤ ပ့းတံၢ်ဖီစံၣ်လီၤလၢဟီၣ်ခိၣ်လိၤနီတဂၤလၢၤတဂ့ၤ. စးထီၣ်ဖဲန့ၣ်နီၤ, ပှၢ်တၢ်တဟါန့ၣ်ဒုးနီၤ ပှၤအိၣ်လၢဟံၣ်ပူၤဃီပူၤနီၤ, ပှၤအိၣ်ပှၤတဒွဲၣ်ဆိနီတဂၤလၢၤဘၣ်တဲဝဲ, ပှၤအိၣ်ခံးမ့ၢ်ညါပှီၤပှီၤန့ၣ်နီၤ. ဒီးထွံၣ်န့ၣ် ဟဲစံၣ်ဝ့ၢ်ဝီၤညါတဲဝဲဒၣ်ဖဲပှၤဒၢးခါလၢ်ဖဲ အဝဲတ့ဂ့ၤသူ အဝဲသ့ၣ်သၢဂၤန့ၣ် မံပှၤဟံၣ်ခါလၢ်န့ၣ်နီၤ. ထွံၣ်စံၣ်ဝ့ၢ်ဝီၤညါန့ၣ် ပှၢ်ထွံၣ်တဖျၢၣ်န့ၣ် ကိးညါကးဂံၢ်ကးဂံၢ်နၤ ဒ်သိးတၢ်ပျုၢ်တၢ်ရီၤထီၣ်န့ၣ်. ဖဲန့ၣ်ဘျီဒုးမ့ၢ်ဘၣ်ဃးလၢတ့ဂ့ၤသူန့ၣ်နီၤ, ကွၢ်ဃီၤဒၣ်ပှၤသဝီဖိ ပှၤဟံၣ်ကစၢ်မဲာ်တဲဝဲ, သးပျံၤတၢ်နီတမံၤတဂ့ၤ, တဘၣ်ကိၢ်တဂ့ၤ, ပှၤမ့ၢ်ဟဲထီၣ်လၢပဟံၣ် ပှၤမ့ၢ်ဟဲထီၣ်လၢဟံၣ်ပူၤဒုး ထံးဘၣ်ဝဲလီၤမးဝဲဒုး. ဖဲလီၤတ့ဂ့ၤသူန့ၣ်နီၤ ပ့းတံၢ်တြဲၤဘၣ်ယိၣ်လၢထွံၣ်ကဟဲထီၣ်လၢဟံၣ်ပူၤအဃိန့ၣ်, တ့ဂ့ၤသူပ့းတံၢ်တြဲၤဃဲကနၤ, လၢတြဲၤခိၣ်ထီန့ၣ်နီၤ တ့ဂ့ၤသူမၤဒီးဃဲတဘ့ၣ်လၢအ့ၣ်အ့ၣ်တဘ့ၣ်န့ၣ်ဒုး ခိးလီၤပှၤခိၣ်ဃဲလီၤနၤ. ခိးလီၤတကၠိၢ်ဖိန့ၣ်နီၤ ပှၤကနၣ်လၢတၢ်ခီၣ်ထံးမုၢ်နၤယီၤထီၣ်န့ၣ်, ဃီသွါသီၣ် ကြဲး, ကြဲး, ကြဲးနၤ, တ့ဂ့ၤသူဒုး တသီၣ်တသဲလၢၤဘၣ်နၤ, တြဲၤခီၣ်ထံးဒီးဃဲတဘ့ၣ်န့ၣ်ဒုးကနၣ်လံ, တ့ဂ့ၤသူန့ၣ် ဂဲၤဆၢထၢၣ်ဆ့ၣ်နီၤဃဲ ကနၣ်ဖီၣ်ဒီးဃဲတဘ့ၣ်န့ၣ်လၢမၤမၤန့ၣ်, ကနၣ်တကၠိဖိနၤ, ပှၤဟဲထီၣ်တုၤဃီတိၤခိၣ်လီၤဒုး လၢကအိးထီၣ်တြဲၤန့ၣ်နီၤ, တခွ့လီၤကဒါန့ၣ်သီၣ်ကၠူ, လၢတခွ့လီၤကဒါသီၣ်ကၠူလီၤန့ၣ် တ့ဂ့ၤသူကနၣ်နၤ, ပှၤတခွ့လီၤသီၣ်တဂၤဒုး ကွၢ်စူၣ်လီၤကွၢ်တကဲးနၤ. ဖဲန့ၣ်နီၤ တ့ဂ့ၤသူကွၢ်စူၣ်လီၤန့ၣ် တဲဝဲဒၣ်, ထံၣ်ဝဲဒၣ်ဖဲဖုသးပှၢ်တဂၤန့ၣ်လီၤ. ဖုသးပှၢ်န့ၣ်က့ၤလီၤတဘျီန့ၣ်, တမ့ၢ်လၢဖုသးပှၢ်န့ၣ်က့ၤမ့ၢ်တၢ်တနၤန့ၣ် တဲဝဲဒၣ်ဖဲသဝီပူၤဖဲန့ၣ်နီၤ, ပှၤဖိသၣ်ဟီၣ်ကိးပသူထီၣ်လီၤနၤ. ပှၤဖိသၣ်ဟီၣ်ကိးပသူထီၣ်ဘျီန့ၣ်နီၤ ပှၢ်မ့ၢ်တဘျီန့ၣ်ဒုး ပှၤမိၢ်ပှၤပၢ်သ့ၣ်တဖၣ်န့ၣ် ကိးထီၣ်လံနၤ, မၤစၢၤ, မၤစၢၤနီၤ, မၤစၢၤ ယဖိတဂၤဒုးဘၣ်က့ၤမတၤလဲၣ် မ့ၢ်ဘှဲၣ်ခိၣ်တဘှဲခါတဘှဲထီၣ်လံ, မၤစၢၤ မၤစၢၤနီၤ. ဖဲန့ၣ်ဒုးတ့ဂ့ၤသူန့ၣ် ကွၢ်လီၤဝဲဒၣ်ထံထၣ်ဒီးမံၤသူမဲာ်န့ၣ်, တုၤခံဂၤအံၤစံၣ်လီၤနီတဂၤတဂ့ၤ, ပၢ်ကလဲၤလီၤတဂၤလီၤ ဖါတံၢ်ကလဲၤတဂၤလီၤ. အိၣ်တ့ၢ်သုဝဲဖဲအံၤအီၤ, အိၣ်ဖဲတြဲၤခီၣ်ထံးဒီးဃဲန့ၣ်, တၢ်မ့ၢ်ဟဲထီၣ်န့ၣ်လၤလီၤဒီးဃဲန့ၣ်ဝံၤလီၤ, မ့ၢ်ဘၣ်တဘၣ်ကးတဂ့ၤ. ထံထၣ်န့ၣ်နီၤ ဖီၣ်ထီၣ်ဃဲတဘ့ၣ်န့ၣ် တဲဝဲဒၣ်တ့ဂ့ၤသူ, အဝဲနမ့ၢ်လဲၤန့ၣ်လဲၤဟီဒံး. ဘျီတ့ဂ့ၤသူန့ၣ် ဖုလီၤကၠိ လဲၤသွါလဲၤလၢပှၤဟီၣ်ပှၤကိးလီၤန့ၣ်, စးထီၣ်ဖဲန့ၣ်ဘျီနီၤ တ့ဂ့ၤသူလဲၤဒၣ်ရဲၣ်တုၤဝဲဒၣ်ဖဲတၢ်ဖိသၣ်လၢအဟီၣ်တဂၤန့ၣ်အဟံၣ်န့ၣ်နီၤ, လဲၤထီၣ်လၢဟံၣ်ပူၤဒၣ်ရဲၣ်န့ၣ် တဲဝဲတၢ်ဖိသၣ်န့ၣ်န့ၣ် ပှၢ် ပလၢၢ်ဘၣ်တက့ၢ်လၢဒ်သိးလၢအိၣ်ဘၣ်မုာ်အိၣ်ဘၣ်ခုၣ်ဒၣ်ရဲၣ်လီၤ. တ့ဂ့ၤသူန့ၣ် လဲၤဖူလဲၤလီၤဝဲဒၣ်ဘၣ်ဃးလၢတၢ်ဖိသၣ်န့ၣ် အခိၣ်တုၤလၢအခီၣ်န့ၣ် ခံဝီသၢဝီန့ၣ်နီၤ တၢ်ဖိသၣ်န့ၣ် အိၣ်ဆူၣ်အိၣ်ချ့မုာ်ထီၣ်ကဒါက့ၤသွါလီၤနၤ. စးထီၣ်ဖဲန့ၣ်ဒုန့ၣ် တဲဝဲဒၣ်လၢဖုသးပှၢ်တဂၤန့ၣ်ဒု, ဖုသးပှၢ်န့ၣ်ဒု အဝဲန့ၣ် ပလၢၢ်ဘၣ်လံနီၤ. ပလၢၢ်ဘၣ်ဝဲဒၣ်လၢတ့ဂ့ၤသူတဂၤဒု ဆူၣ်လီၤတဘျီညါ, ဆူၣ်ဒိးန့ၢ်ဒံးအီၤအဃိန့ၣ်နီၤ ပှၢ်ဖုသးပှၢ်န့ၣ်ဒု တစးထီၣ်ဖဲတၢ်နၤအံၤန့ၣ်နီၤ, တသီၣ်တသဲလၢၤဘၣ် ဘှ့ၣ်သွါလီၤ. ဒီးမ့ၢ်ဘၣ်တဲဖဲန့ၣ်ဝံၤလီၢ်ခံနီၤ တ့ဂ့ၤသူမ့ၢ်ဂ့ၤနီၤ, ဒီးအဖိအလံၤသၢဂၤန့ၣ်ဒု ကွၢ်လိာ်သးမ့ၢ်တဲသကိးတၢ်နီၤ, လဲၤဃ့ဝံသးစူၤက့ၤဒူဖိသဝီဖိသ့ၣ်တဖၣ်နီၤ, ပှၢ်ခီဖျိလၢယဖိခွါ အဝဲဒီးထံထၣ်ဒီးမံၤသူထိတနၢၤဘၣ်အဃိန့ၣ်နီၤ, တဝီညါဒု သုစိညါကိးဂၤဃၣ်ဃၣ်ညါနီၤ, ဒီးတဂၤတဆံယၤ တဂၤတဘး တဂၤတဘှဲယၤ, တနီၤဒီးစိညါလၢပနၢ်ဖးတဆိတဆိ, ပနၢ်ဖးတဒု, အဃိန့ၣ်ဒု လီၢ်ခံတဘျီနီၤ, ပမ့ၢ်မၤထီၣ်က့ၤတၢ်ပြၢလီၢ်ခံတဘျီန့ၣ် ပကကွၢ်လၢခဲမုၢ်ဟိကရနံၣ်လၢနံၣ်ထီၣ်သီန့ၣ်နီၤ, မ့ၢ်ဘၣ်လၢနံၣ်ထီၣ်သီမ့ၢ်ဘၣ်ဒုဝဲန့ၣ်ဒု ပှၤမ့ၢ်ထိဒီးတဘျီဒု ပကမၤလၢ ပှဲၤကံပှဲၤကီလၢဂ့ၤဂ့ၤလီၤ, ပကမၤစိာ်လၢဂ့ၤဂ့ၤလီၤနီၤ. ဖဲန့ၣ်နီၤ အဝဲန့ၣ်ဒု တဲဝဲဒူဖိသဝီဖိသ့ၣ်တဖၣ်နာ်က့ၤတဲနီၤ, ပှၢ် တတူၢ်ဃာ်ဘၣ်နၤ, ပှၤသဝီဖိသ့ၣ်တဖၣ်တဲဝဲ မ့ၢ်မၤဒီးတဘျီဒု ကယါလၢမူနီၢ်ကိးဂၤဒ်နီၢ်ဂၤဒဲးပြးလီၤနၤ အဝဲသ့ၣ်တဖၣ်နာ်က့ၤနီၤ, တဲသကိးတၢ်ပှီၤပှီၤနီၤ. စးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢ ထံထၣ်န့ၣ်ဒု ကွၢ်ဝဲတ့ဂ့ၤသူမဲာ်တဲဝဲတံၤဧၢနီၤ, ပှၢ်အိၣ်ဖဲဒုတမုာ်ဘၣ်နၤ တၢ်ကိၢ်လဲၣ်, ပက့ၤထီၣ်လၢနသဝီလၢပကစၢ်သဝီပတၢ်လီၢ်တၢ်ကျဲဟီယါညါ အဝဲသ့ၣ်တဖၣ်န့ၣ်က့ၤထီၣ်လီၤတဘျီန့ၣ်န့ၣ်, တုၤမ့ၢ်လၢက့ၤထီၣ်ဝဲဒၣ်လၢတဲဝဲတ့ဂ့ၤသူအဒူသဝီဖဲန့ၣ်ဘျီန့ၣ်နီၤ, က့ၤအိၣ်ဖဲန့ၣ်ဒု မ့ၢ်ဘၣ်တဲမံၤသူမ့ၢ်ဂ့ၤ ထံထၣ်မ့ၢ်ဂ့ၤန့ၣ်, အဝဲသ့ၣ်တဖၣ်န့ၣ် စံးလိသးလၢတၢ်ထိသ့ၣ်တဖၣ်န့ၣ် ဆူၣ်ဒိၣ်မးနၤ, စံးလိသးလၢတၢ်ထိနီၤ, မ့ၢ်ဘၣ်တဲလၢထံထၣ်န့ၣ်န့ၣ် ပှၢ် အဝဲဒၣ်န့ၣ် အမ့ၢ်တသးပှံၢ်ထီၣ်တၢ်ဘၣ်န့ၣ် အဂံၢ်တဆူၣ်ဘၣ်တဲဝဲဒၣ်, အဂံၢ်တဆူၣ်အါဘၣ်မး ဘၣ်ဃးထံထၣ်န့ၣ်, တၢ်လၢထံထၣ်န့ၣ် အဝဲန့ၣ် စးထီၣ်လၢအီဘၣ်ဝဲဒၣ် သ့ၣ်ဂ့ၤဂ့ၤတခါန့ၣ်န့ၣ် အဝဲန့ၣ် မ့ၢ်ပှံၢ်ထီၣ်တၢ်န့ၣ် ဆူၣ်လီၤမး, အဃိန့ၣ်ဒုတဘျီန့ၣ်န့ၣ် တ့ဂ့ၤသူန့ၣ်တဲအီၤနၤ ဖိဒိၣ်ခွါဧၢ, နမ့ၢ်တပှံၢ်ထီၣ်တၢ်ဘၣ်ဒု နသ့ၣ်ဂံၢ် နတၢ်ဂ့ၤတၢ်ဝါတခါန့ၣ်ဒု တဆူၣ်ထီၣ်ဘၣ်. စးထီၣ်ဖဲန့ၣ်နီၤ ထံထၣ်န့ၣ် ဒ့ၣ်ဆိကမိၣ်ထီၣ်တၢ်လၢအစိအထိအစိန့ၣ် ဒ့ၣ်ဆိကမိၣ်ထီၣ်လၢအစိန့ၣ်နီၤ အဝဲန့ၣ်ဒ့ၣ်ပှံၢ်ထီၣ်တၢ်, ဒ့ၣ်စိဒ့ၣ်ပှံၢ်ထီၣ်တဲဝဲဒၣ်ထိန့ၣ်နီၤ, ကဲလီၤကဲဝဲဒၣ်ဒ်သိးလၢတၢ်ကံးညာ်ဘိၣ် အဝဲမဲာ်ထၢၣ်အမတၤထၢၣ်န့ၣ်န့ၣ်, တုၤမ့ၢ်လၢထံထၣ်ဒ့ၣ်ဆိကမိၣ်တၢ်ဒ့ၣ်ပှံၢ်ထီၣ်နီၤ ထိထံၣ်န့ၣ်တဲဝဲ မဲာ်ထၢၣ်အမတၤဒုထၢၣ်အရၢန့ၣ် တဲဝဲဒၣ်မ့ၢ်ဘၣ်တဲဖဲနီၤ, ပှၢ် သ့ၣ်ကပီၤဝၣ်ကပၤ သ့ၣ်ဘ့ၣ်ဝၣ်ဘ့ၣ်အပီက့ၤပီခီကလၢ်နၤ, ဖဲန့ၣ်ဘျီန့ၣ် မံၤသူန့ၣ် ဝ့ၢ်ဖုးဘၣ်သးနၤ, တုၤလၢမံၤသူန့ၣ်နီၤ ကွၢ်ဝဲဒၣ်ထံထၣ်ဒီး ဝ့ၢ်ဆူၣ်လဲၣ်ပှၤတဘျီညါ, ဒ့ၣ်ပှံၢ်ထီၣ်ဒ့ၣ်ဆူၣ်ထီၣ် ဒ့ၣ်ပှံၢ်ထီၣ်တၢ်ဒ့ၣ်ဆူၣ်ထီၣ်လံပှၤတဘျီညါ, ဝ့ၢ်မံၤသူန့ၣ်ဖုးဘၣ်သးဘျီန့ၣ် မံၤသူန့ၣ်က့ၤတဲဘၣ်ပၢ်နၤ, ပၢ် နကွၢ်ဝဲလၢကၠီထံထၣ်ထံၣ်နၤ, ဝ့ၢ်ပှၤတဆူၣ်လဲၣ် သ့ၣ်ဖိတထူၣ်ကကၤလီၤတဘျီညါ ထိသ့ၣ်သ့ၣ်ဖိတထူၣ် ပီက့ၤပီခီလၢာ်ဒီး တံၤဂ့ၤသူကွၢ်ဝဲဒၣ်ဖိခွါမ့ၢ်တဲဝဲဖိခွါ, အဝဲဒၣ်န့ၣ်တၢ်န့ၢ်သါမး, အဝဲန့ၢ်ဘၣ်သ့ၣ်ဂ့ၤဂံၢ်တခါန့ၣ်ဆူၣ်မး တၢ်လၢသ့ၣ်ဂ့ၤဂံၢ်န့ၣ် ပၢ်န့ၣ်ဃုနာ်က့ၤ စးထီၣ်လၢပၢ်ကဲမိၤဆိနီၤ ပၢ်ဃုသ့ၣ်ဂ့ၤဂံၢ်န့ၣ် တဘၣ်နီတဘျီဘၣ်. အဝဲန့ၢ်ဘၣ်ဝဲလၢသ့ၣ်ဂ့ၤဂံၢ်တခါန့ၣ်ဒုး အဂံၢ် မ့ၢ်ဘၣ်ဃးတၢ်တခါန့ၣ်ဒုး နဒ့ၣ်ပှံၢ်တၢ်န့ၣ် ဒ့ၣ်ဆူၣ်ထီၣ်လီၤ. အဃိန့ၣ်ဒုးဂ့ၤမးတၢ်တခါန့ၣ်ဒုး ဒီးဖဲန့ၣ်ဘျီန့ၣ် မံၤသူၣ်နီၤ ကွၢ်ဝဲပၢ်မဲာ်တဲပၢ်ဒီး ဒီးနမၤန့ၢ်ယၤခါန့ၣ်မး တၢ်ဘီကၠွါဟါန့ၣ်မး ဒီးဖိခွါဒီးတၢ်ဟါန့ၣ်ဒုး တလိၣ်ဘၣ်နၤ, မ့ၢ်ဘၣ်ဃးလၢနီၣ်တခါ ဘၣ်ဃးလၢတၢ်ဘီကၠွါတခါန့ၣ်ဒုး ပၢ်ဒုး ပၢ်တၢ်ဃ့အိၣ်ဒံးတခါမး အဃိန့ၣ်ဒုးဒီးဆိကမိၣ် နမ့ၢ်ထိလီၢ်ခံကတၢၢ် နမ့ၢ်ထိလၢခဲမုၢ်ဟိတနံၣ်မး ပၢ်ကဘိၣ်ဘံထီၣ်န့ၢ်လၢနစုလိၤကန့ၣ်လီၤမး. အဃိန့ၣ်ဒုး ပၢ်ဆိကမိၣ်နာ်က့ဒုးကဲထီၣ်လီၤဝဲန့ၣ်န့ၣ် ပှၢ်မ့ၢ်ဘၣ်ဃးလၢတံၢ်ဂ့ၤသူန့ၣ်နီၤ တဘျီန့ၣ် ဖဲသဝီပူၤန့ၣ်ဒုး ပှၤသဝီဖိသ့ၣ်တဖၣ်နီၤ မ့ၢ်ဘၣ်ဆိးက့ဆါဘီနီၤ, မ့ၢ်ဆိးက့ဆါဘီန့ၣ် တံၢ်ဂ့ၤသူန့ၣ် မ့ၢ်လဲၤတုၤဖဲပှၤဟံၣ်ပူၤန့ၣ် မ့ၢ်ကျ့လီၤန့ၢ်ဝဲဒၣ်သ့ၣ်ဂံၢ်ဝၣ်စဲယါန့ၣ်နီၤ ပှၤဖိသၣ်န့ၣ်အီန့ၣ် ပှၤဖိသၣ်ဘျါလီၤ. ဒီးတဲဝဲဒၣ်လၢသဝီဖဲတၢ်ကပၤအိၣ်တဖျၢၣ်က့နီၤ သဝီဖဲတၢ်ကပၤအိၣ်တဖျၢၣ်ဖဲန့ၣ်န့ၣ် တဲဝဲဒၣ် ပှၤဒီမါဝၤအိၣ်ခံဂၤယ့နီၤ. ပှၤဒီမါဝၤခံဂၤန့ၣ်န့ၣ် တဲဝဲဒၣ် ပှၢ်အဝဲသ့ၣ်တဖၣ်နာ်က့န့ၣ် မၤစၢၤတၢ်ဘၣ်ဃးလၢ ပှၤမ့ၢ်ဆိးက့ဆါဘီန့ၣ်နီၤ, မၤစၢၤပှၤညီထံဆးလီၤ. အဃိန့ၣ်ဒီးတဲဝဲဒၣ် စးထီၣ်ညီဖဲန့ၣ်တဘျီန့ၣ်နီၤ, တုၤမ့ၢ်လၢတံၢ်ဂ့ၤသူဟဲက့ၤတုၤလၢအသဝီလီၤနီၤ ပှၤတၢ်ဒီမါဝၤခံဂၤန့ၣ်န့ၣ် ပှၤလဲၤလၢအဟံၣ်အဃီ ပှၤလဲၤလၢအတၢ်လီၢ်တၢ်ကျဲန့ၣ်စှၤလီၤမး. ပှၤလဲၤလၢအတၢ်လီၢ်တၢ်ကျဲဒ်သိးလၢ ပှၤဖိမ့ၢ်ဆိးက့ဆါဘီနီၤ ပှၤလဲၤလၢအအိၣ်န့ၣ် ဒ်သိးပှၤလဲၤလၢအအိၣ်န့ၣ် စှၤလီၤမး. အဃိန့ၣ် အဝဲသ့ၣ်တဖၣ်နာ်က့ တၢ်န့ၢ်ဘျုးန့ၢ်ဖှိၣ်န့ၣ် တအိၣ်အါအါလၢၤဘၣ်. အဃိန့ၣ်နီၤ ပှၢ်တၢ်နီၢ်ဒီမါဝၤခံဂၤန့ၣ် သူၣ်ပှံၢ်ထီၣ်သးပှံၢ်ထီၣ်ဝဲဒၣ်လၢ တဲဝဲတံၢ်ဂ့ၤသူန့ၣ်လီၤနီၤ. သူၣ်ပှံၢ်ထီၣ်သးပှံၢ်ထီၣ်တံၢ်ဂ့ၤသူဘျီန့ၣ်နီၤ ပှၢ်ဘၣ်တနံၤန့ၣ် ဟဲဆူတံၢ်ဂ့ၤသူအသဝီန့ၣ် ဟဲတဲဝဲဒၣ်တံၢ်ဂ့ၤသူနီၤ, ပှၢ် နၤတဂၤဒုး တပ့ၢ်ဘၣ်နီၤ, ပှၢ် နၤဒုးနဟဲဖျဲးဝဲဒၣ်ပဒီမါဝၤခံဂၤအံၤလီၤ. ပဝဲသ့ၣ်တဖၣ်အံၤန့ၣ် ပမၤစၢၤဘၣ်ဒူဖိသဝီဖိသ့ၣ်တဖၣ်ဒီး ပတၢ်ဘျုးတၢ်ဖှိၣ်ဒီးအိၣ်ထီၣ်ဝဲ, ဒီးပတၢ်န့ၢ်ဘူၣ်န့ၢ်တီၢ်ဒီးပတၢ်ဘျုးတၢ်ဖှိၣ်န့ၣ် အါထီၣ်ဝဲခီဖျိလၢ အဝဲပမၤစၢၤဘၣ်ပှၤဒူဖိသဝီဖိဒီး နဲနဟဲက့ၤဖဲဘျီဒီး ပှၤဒူဖိသဝီဖိသ့ၣ်တဖၣ်တလဲၤလၢပတအိၣ်လၢၤဘၣ်အဃိန့ၣ်န့ၣ် ပှၢ် နၤဟဲဒုးတပ့ၢ်ဘၣ်နီၤ, ပှၢ်မ့ၢ်ဘၣ်တဲလၢအဝၤတဂၤန့ၣ်ဒုး ပှံၢ်ထီၣ်ဒၣ်ရဲၣ်လၢကယါဝဲဒၣ်တံၢ်ဂ့ၤသူနၤ, ဃ့ဘူၣ်လီၤတံၢ်ဂ့ၤသူနၤ, ဃ့ထိညါတံၢ်ဂ့ၤသူန့ၣ် တံၢ်ဂ့ၤသူတဲဝဲတဘၣ်နီတမံၤဘၣ်နီၤ, အဝဲခွါမုၣ်ခွါဧၢနီၤ, အဝဲဒၣ်ဘၣ်ဃးလၢသဝီပူၤဖဲမ့ၢ်ဂ့ၤ သဝီဖဲနသဝီဖိဖဲန့ၣ်မ့ၢ်ဂ့ၤနီၤ ပှၤလၢမ့ၢ်သးအိၣ်လဲၤန့ၣ်လဲၤဒၣ်ဝဲနီၤ, မ့မ့ၢ်လၢယၤဒုး ဒ်ယမ့ၢ်ဝဲဒၣ်ဒ်သိး အဝဲတၢ်လီၢ်ဖဲလၢညါက ယမ့ၢ်ဝဲဒၣ်အဝဲ ဘ့ဒီသရၣ်တဂၤအသိးန့ၣ်န့ၣ်, အါတက့ၢ်ဒူဖိသဝီဖိသ့ၣ်တဖၣ် မ့ၢ်အဖိအလံၤမ့ၢ်ဟုးဖၢမ့ၢ်ဆါ, မ့ၢ်လိာ်ကိၢ်ယၢ်ဘီဒ်သိး မၤမ့ၢ်တပ့ၢ်မၤမ့ၢ်တပီ, ဒ်သိးမဲၢ်ဘီဟုးဖၢဒိၣ်သ့ၣ်မနုၤသ့ၣ်န့ၣ်, မ့ၢ်ဟဲလၢယအိၣ်န့ၣ် ယဃုန့ၢ်အီၤကသံၣ်ကသီန့ၣ် အါတက့ၢ်လၢ ပှၤဖိသၣ်ပှၤမိၢ်ပှၤပၢ်သ့ၣ်တဖၣ်န့ၣ်နီၤ, အဝဲဘၣ်သူၣ်ဘၣ်သးယၤဒိၣ်မး, ဒီးအါတက့ၢ်လၢပှၤဖိသၣ်သ့ၣ်တဖၣ်န့ၣ် အါတက့ၢ်လၢဘျါဃီန့ၣ်နီၤ, တမ့ၢ်လၢယ အဝဲဆဲးကွၢ်လီၤတရၣ်သးလၢနမဲာ်ညါတမ့ၢ်ဘၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢတံၢ်ဂ့ၤသူန့ၣ် တဲဝဲဒၣ်ပှၤဒီမါဝၤခံဂၤန့ၣ်ဝံၤဘျီန့ၣ်, တံၢ်ဂ့ၤသူတဲအီၤဒ်အံၤနီၤ, စးထီၣ်မ့ၢ်တနံၤညါဒီးဆူမဲာ်ညါန့ၣ်နီၤ, ပှၤဖိဒံဖိသၣ်မ့ၢ်ဂ့ၤ, အဝဲမ့ၢ်ဘၣ်ဆိးဘၣ်ဆါနီၤ, အဒိ ပှၤလဲၤလၢသုအိၣ်မ့ၢ်တုၤန့ၣ်နီၤ ယကမၢအဝဲသ့ၣ်လဲၤလၢသုအိၣ်နီၤ, နာ်က့လၢပှၤဆိးက့ဆါဘီလၢနးနးကျံၤကျံၤလၢ လဲၤတတုၤက့ၤတတုၤလၢၤဘၣ်န့ၣ် တရၢန့ၣ်ဟီဒုး ယကမၤစၢၤအဝဲသ့ၣ်နီၤ. ဖဲန့ၣ်ဒီးမ့ၢ်ဘၣ်တဲန့ၣ်နီၤ, တံၢ်ဂ့ၤသူန့ၣ်တဲဝဲတၢ်ဒီမါဝၤခံဂၤန့ၣ်လၢအမုာ်လီၤ. ဖဲန့ၣ်မ့မ့ၢ်လၢတဲဝဲတၢ်ဒီမါဝၤခံဂၤန့ၣ် လၢအဝၤတဂၤန့ၣ်ဒုးနၤ ပှၤတခီနၢ်နၢ်လၢအဲၣ်ဒိးယါဝဲတံၢ်ဂ့ၤသူလီၤနၤ, အဲၣ်ဒိးဃ့တၢ်အ့ၣ်လိာ်န့ၣ် အဲၣ်ဒိးဃ့ အဲၣ်ဒိးကိးမၤသံညီဝဲဒၣ်တံၢ်ဂ့ၤသူန့ၣ်န့ၣ် အဲၣ်ဒိးကျီညီဝဲတံၢ်ဂ့ၤသူန့ၣ်ဒီးဃဲတဘ့ၣ်န့ၣ် ဖဲန့ၣ်တံၢ်ဂ့ၤသူန့ၣ်လဲၤလီၤလီၤတဘျီညါန့ၣ်, လဲၤလီၤဆူတဲဝဲ အဝဲဖါတံၢ်လၢအဂၤတဂၤန့ၣ်အိၣ်န့ၣ်, လၢသရၣ်လၢအဂၤတဂၤအိၣ်န့ၣ်, ပှၢ်တံၢ်ဂ့ၤသူတဲအီၤကျီမး, နမ့ၢ်ဒိးကျီန့ၣ် ယကဒုးကျီနၤသၢထံၣ် နကျီမ့ၢ်တနုာ်ဘၣ်ဘျီန့ၣ်နီၤ, ယကကျီကၣ်က့ၤနၤတထံၣ်မး. ဝ့ၢ် စးထီၣ်မ့ၢ်ဖါတံၢ်တဂၤန့ၣ် လၢတဲဝဲသရၣ်သဝီလၢအဂၤတသဝီသရၣ်တဂၤန့ၣ် ဒီမါဝၤခံဂၤန့ၣ်နီၤ, တကျီဝဲဒၣ်တံၢ်ဂ့ၤသူလၢၤဘၣ် ဘၣ်မနုၤဃိလဲၣ်န့ၣ်နီၤ, သ့ၣ်ညါဝဲဒၣ်လၢတံၢ်ဂ့ၤသူန့ၣ်နီၤ, မ့ၢ်ပှၤတဂၤလၢဒ်သိးဆူၣ်အံၤလီၤမးအဃိန့ၣ်, အဝဲဒီနီၢ်ဒီမါဝၤခံဂၤန့ၣ် ဃ့ဝံသးစူၤဝဲဒၣ်တံၢ်ဂ့ၤသူဘျီန့ၣ် အဝဲသ့ၣ်တဖၣ်န့ၣ်က့ၤလီၤနီၤ. တုၤမ့ၢ်လၢအဝဲသ့ၣ်က့ၤလၢအတၢ်လီၢ်တၢ်ကျဲဘျီန့ၣ် စးထီၣ်ဝဲန့ၣ် တံၢ်ဂ့ၤသူန့ၣ် တဲဘၣ်ပှၤဒူဖိသဝီဖိနီၤ, သုဆိးက့ဆါဘီနီၤ, သုမ့ၢ်ဘၣ်ဟးဘၣ်လၢကျဲတဲဂ့ၤပူၤတီၤ သုမ့ၢ်ဟဲက့ၤဘၣ်ဖဲသဝီဖဲန့ၣ်န့ၣ်နီၤ, လဲၤလၢပှၤဒီမါဝၤခံဂၤန့ၣ်အိၣ်န့ၣ်, အဝဲသ့ၣ်တဖၣ်နာ်က့ဒ်သိးကသံၣ်ကသီန့ၣ် ကျၢၤယံလီၤအဃိန့ၣ်, ဘၣ်ဃးလၢဘ့ဒီတကပၤန့ၣ်ကျၢၤလီၤ, ဒီးတစဲးတမှဲၤန့ၣ် မၤန့ၢ်သုသ့လီၤနီၤ. ဒီးဖဲန့ၣ်န့ၣ်တဲဝဲဒၣ် တုၤမ့ၢ်လၢတၢ်နီၢ်ဒီမါဝၤခံဂၤန့ၣ် က့ၤပူၤလီၢ်ခံမုၢ်ဆ့ၣ်ထီၣ်တနံၤခံနံၤနၤ, တၢ်ဖိသၣ်အိၣ်တဂၤတဲဝဲ တၢ်ဖိသၣ်တဂၤန့ၣ် ဘၣ်ဖဲပှၤဖိသၣ်လၢအပ့ၣ်လံၤက့ၤယါန့ၣ်တဲဝဲ, ပှၢ်စံၣ်လူၤဒီးပနၢ်နၤဧၢ, စံၣ်လူၤဒိးပနၢ် စံၣ်လူၤဒိးပနၢ်ဒီး တုၤလၢဒိးထီၣ်ပနၢ်ခိၣ်န့ၢ်လီၤ စံၣ်ပနၢ်စံၣ်နီတဘျီဒီး အပှၢ် လီၤတဲာ်ထၢနၤ, လီၤတဲာ်ဒီးလီၤတဲာ်လၢခီၣ်ဒ့ဘၣ်ဘၣ် တဲဝဲလီၤတဲာ်ဆဲးကီးလၢခိၣ်သၣ်ဃံတပၤ, ဖဲန့ၣ်အကိာ်ဘိတဘိန့ၣ်နီၤ က့ၤသ့ၣ်နုာ်သးဆူအမိၢ်ပှၢ်ပူၤဘျီန့ၣ်နီၤ, ပှၢ်ကိးပသူကၢ်ရၣ်ဟီၣ်ကိးပသူညါန့ၣ်နၤ, တဘျီညါန့ၣ်ဒုးနီၤ, ပှၤဟဲစံၣ်ကိးဝဲတ့ၢ်ဂ့ၤသူန့ၣ်, ဝါ ဖါတံၢ်ဧၢ, ဖုဧၢ, ဖါတံၢ်ဧၢ, လဲၤမၤစၢၤလီၤ. မ့ၢ်နဖိဒိၣ်ခွါတဂၤန့ၣ်ဒုး ကိာ်ဘိက့ၤသ့ၣ်နုာ်သး အိၣ်ဂ့ၤဖုၣ်ဖုၣ်ဖိလီၤ. ခိၣ်သၣ်ဃံတဖျၢၣ်န့ၣ် နကလဲၤကွၢ်ကွၢ်န့ၣ်, ဝံသးစူၤလီၤ လိၣ်ဘၣ်နးမၤစၢၤနီၢ်ကီၢ်လီၤဝဲန့ၣ်န့ၣ်. ပှၢ်ဖဲန့ၣ်ဘျီန့ၣ် တ့ၢ်ဂ့ၤသူဧါ မံၤသူဧါ ထံထၣ်ဧါ တဲဝဲ, ပှၢ်ဟံၣ်ပူၤသၢဂၤန့ၣ် စံၣ်လီၤတခွ့လီၤညါ တူၤကျါတူၤကျါတူၤကျါန့ၣ်တဲဝဲ. လဲၤစံၣ်လဲၤကွၢ်တၢ်ဖိသၣ်န့ၣ်ဘျီဒီး ပှၢ်မံၤသူရၣ်ဒုးနံၤလဲၤလိနၤ, ဒီးနကိာ်ဘိတဘိ နခိၣ်သၣ်ဃံတဖျၢၣ်ကက့ၤလီၤနၤ, ကဲချံးမးနၤန့ၣ်. ပှၢ်စးထီၣ်ဖဲန့ၣ်ဘျီန့ၣ် တ့ၢ်ဂ့ၤသူန့ၣ် မၢဝဲဒၣ်ထံထၣ်န့ၣ် ဖီတ့ၢ်ခီၣ်ဒံးအီၤ, မံၤသူယူနၤလၢအကိာ်ဘိတပၤန့ၣ်. ဖဲန့ၣ်နီၤ တ့ၢ်ဂ့ၤသူန့ၣ် ဖီထီၣ်ဘၣ်ဘၣ်န့ၣ် တဲဝဲယူညီသီၣ်ညါပြးကနၤန့ၣ်, ယူဝဲပြးကနၤ တၢ်ဖိသၣ်န့ၣ် ကိာ်ဘိန့ၣ် ဟဲက့ၤထီၣ်ကဒါပြးဒံးအလီၢ်လီၢ်ဘျီဒီး ဘၣ်ဃးလၢတ့ၢ်ဂ့ၤသူန့ၣ်နီၤ စးထီၣ်ဖဲန့ၣ်ဘျီန့ၣ် ဒူသဝီဖိသ့ၣ်တဖၣ်န့ၣ်ဒုးန့ၣ် ပှၢ်အဲၣ်အီၤကွံအီၤဒိၣ်မးပှီၤပှီၤန့ၣ်, ဒီးတယံာ်ဘၣ်ဘျီန့ၣ်နီၤ ပှၢ်စးထီၣ်ဖဲန့ၣ်ဒုး တၢ်ပြၢဘၣ်ကဒါလၢအသီတနံၣ် တၢ်ပြၢလၢနံၣ်ထီၣ်သီကဘၣ်ဖဲသဝီတဖျၢၣ်န့ၣ်ဒီးလံနၤ. ဖဲန့ၣ်ဘျီဒုးမ့ၢ်ဘၣ်တဲန့ၣ်နီၤ ပှၢ်ထံထၣ်မံၤသူဧါ တဲဝဲတ့ၢ်ဂ့ၤသူဧါန့ၣ်ဒုး လဲၤမံဆိဘၣ်စၢၤသွး, လဲၤလီၤဆိဘၣ်လၢပှၤသဝီန့ၣ် တဲဘၣ်သဝီဖိသ့ၣ်တဖၣ်န့ၣ်နီၤ တ့ၢ်ဂ့ၤသူန့ၣ် လဲၤကိးဒံးနီၢ်ဂၤဒဲး, တၢ်တဝီညါဒုးကပျဲထိဒၣ်ပှၤခံဂၤလၢနၢၤတၢ်လီၤ မ့ၢ်တနၢၤဘၣ်ဒုး တဘျီဒုး ပကဘၣ်မၤလၢအဂၤတကွဲးလီၤနၤ. စးထီၣ်ဖဲလီၤမံၤသူန့ၣ်လဲၤလီၤ ထံထၣ်ဒီးတဲဝဲတ့ၢ်ဂ့ၤသူလဲၤလီၤဆိဘၣ်စၢၤ, ဘၣ်ဃးလၢအဝဲသ့ၣ်တဖၣ်လဲၤလီၤပူၤလီၢ်ခံန့ၣ် ဒူဖိသဝီဖိသ့ၣ်တဖၣ်န့ၣ်ဒုး ပှၤအိၣ်တ့ၢ်လၢပှၤသူၣ်ပှၢ်သးပှၢ်သ့ၣ်တဖၣ်လီၤ. လၢပှၤဟးတကဲလဲၤတကဲက့ၤတကဲဘၣ်ရၢၢ်န့ၣ်န့ၣ် အိၣ်လၢဟံၣ်ဒီးအိၣ်လီၤလၢဒ်သိးဘှဲၣ်လီၤထိးဘုၣ်လီၤထိးဘှဲၣ်လီၤဆီကွၢ်က့ၤထိးကွၢ်က့ၤကျီကွၢ်က့ၤပနၢ်ဖဲ အဝဲဟံၣ်ပူၤဃီပူၤကွၢ်က့ၤဆီသ့ၣ်တဖၣ်လီၤနီၤ. မ့ၢ်ဘၣ်ဃးလၢပှၤလဲၤတၢ်ကဲ ပှၤဟးကဲ ပှၤလဲၤကဲ ပှၤဖိသၣ်လဲၤဟးထီၣ်သ့သ့ၣ်တဖၣ်န့ၣ်ဒုး လဲၤလီၤကိးဒံးနီၢ်ဂၤဒဲး လဲၤလီၤဆူသဝီလၢ တၢ်ပြၢဖဲနံၣ်ထီၣ်သီဖဲတၢ်လီၢ်တတီၤန့ၣ်လီၤနီၤ. တုၤမ့ၢ်လၢဖဲန့ၣ်ဘျီန့ၣ် တ့ၢ်ဂ့ၤသူလဲၤတုၤတဘျီန့ၣ် တ့ၢ်ဂ့ၤသူကရၢကရိဒီးပှၤသဝီဖိသ့ၣ်တဖၣ်န့ၣ်နီၤ. ပှၤသဝီဖိသ့ၣ်တဖၣ်န့ၣ်ဒုး စိာ်ဖှိၣ်သးက့တဘျီန့ၣ်ဒုး ကတဲာ်ကတီၤသးနၤ. စိာ်ဖှိၣ်ထီၣ်က့ ကတဲာ်ကတီၤသးလၢကအိၣ်ဃူလၢထံထၣ်ဒီးမံၤသူပြးပြးအံၤလီၤနၤ. ဖဲန့ၣ်ဘျီန့ၣ် ပယီၤသ့ၣ်တဖၣ်န့ၣ် ဟဲလီၤလံတၢ်တဘျီန့ၣ် တၢ်နံၣ်ညါန့ၣ် ပယီၤသ့ၣ်တဖၣ်န့ၣ် ဟဲတဲဝဲဖုသးပှၢ်နာ်က့ဟဲ, ဒီးမ့ၢ်ဘၣ်တဲနီၤ ပှၢ်အါဒိၣ်မးနၤ တၢ်နံၣ်ညါလၢတၢ်ထိတနံၣ်ညါန့ၣ်န့ၣ် ဖဲန့ၣ်ထံထၣ်န့ၣ် ကထီၣ်ထိဘျီန့ၣ်နီၤ မ့ၢ်ဘၣ်တဲဖဲပှၤဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ်န့ၣ် ပှၢ် မ့ၢ်ဘၣ်တဲပှၤထီၣ်ထိသီသ့ၣ်တဖၣ်နာ်က့ဟဲဒီဒူၣ်နၤ. ပှၤဆဲးလီၤမံၤဆဲးလီၤသၣ်ညါဒ်သိး စးထီၣ်ဖဲန့ၣ် ပှၤဆဲးလီၤမံၤဆဲးလီၤသၣ်ဒ်သိးလၢပှၤကဲထိန့ၣ်နီၤ ဒီဒူၣ်ဒီထၢနၤ. အိၣ်ပှၤဒုးထိဒီးပှၤဖိသၣ် အိၣ်ပှၤဒုးထိဒီးပှၤဂီၢ်ဂ့ၢ် အိၣ်ပှၤဒုးထိဒီးပှၤသူၣ်ပှၢ်သးပှၢ်န့ၣ်အိၣ်နၤ. ပှၤထိဒီးတွဲဒီးတွဲဒီးတွဲနီၤ. မ့ၢ်ဘၣ်တဲလၢထံထၣ်ဒီးမံၤသူနာ်က့န့ၣ် အဝဲသ့ၣ်တဖၣ်န့ၣ် ပှၤကပျဲထိလၢလီၢ်ခံကတၢၢ်လီၤ ပှၤခံဂၤန့ၣ်န့ၣ် စးထီၣ်ဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ်ဒုး တဂၤတဂၤန့ၣ် စိာ်ထီၣ်ဃာ်စ့ တဂၤတနီၤ ယဲၢ်ဘး တဆံ တစဲး ခံစဲးအတပၢၤဧါ. ပှၢ်ဖဲန့ၣ်န့ၣ်စိနၤ တနီၤဒုးထုးထီၣ်ပကျီၢ်ပနၢ်န့ၣ် ထုးထီၣ်ညါပနၢ်ဖးခံဒုသၢဒုတနီၤနီၤန့ၣ် တနီၤနီၤန့ၣ် ထုးထီၣ်ညါတဆိ တနီၤထုးထီၣ်တဒု ပနၢ်ဖးလၢအကီၢ်ထီၣ်န့ၣ် တမ့ၢ်ဘၣ်တဲပယီၤတဖှဲးနာ်က့န့ၣ် ဟဲန့ၣ်ဖုသးပှၢ်န့ၣ် ဟဲဒီးလံတၢ်ဘျီန့ၣ် ဖုသးပှၢ်န့ၣ်ဟဲဒီးဖဲန့ၣ်လီၤနၤ ဒ်လဲၣ်ဂ့ၤဒ်လဲၣ်န့ၣ် စးထီၣ်ဖဲလီၤ မ့ၢ်ဘၣ်တဲန့ၣ် မံၤသူထိဆိနၤဖဲန့ၣ် တုၤမ့ၢ်လၢမံၤသူထိတဘျီန့ၣ်နီၤ ပှၢ်ဖုသးပှၢ်န့ၣ် ဒုးဘူၣ်ဘံထီၣ်ဝဲဒီးနံၣ်က့နၤက့ဒီးလံနၤ. တၢ်မံၤသူတၢ်တဘျီန့ၣ် အဝဲအကသံၣ်ကသီရၢၢ်န့ၣ် ဟးဂီၤလၢာ်လံမး. တုၤမ့ၢ်လၢကသံၣ်ကသီရၢၢ်န့ၣ် ဟးဂီၤလၢာ်ဘျီ အဝဲနထိဒီးနံၣ်က့န့ၣ် တကးလၢၤဘၣ်တဘျီန့ၣ်ဒုး စးထီၣ်န့ၣ် မံၤသူထိညါပှၤညီန့ၣ် တဲဝဲဒၣ်ထိညါဒီးပယီၤတၢ်န့ၣ် ထိမးထိ ထိမးထိ ထိဒံးဃီန့ၣ် ပယီၤန့ၣ်လီၤရံးထၢ ပှၢ်ပယီၤရၢၢ်န့ၣ်လီၤရံးလီၤ ပယီၤရၢၢ်န့ၣ်ခိၣ်မူထီၣ်နၤ. ဖဲန့ၣ်ဘျီန့ၣ် တဲဝဲဒၣ်မ့မ့ၢ်လၢဖုသးပှၢ်တဂၤဃီလၢအမၤတၢ်သ့ မၤတၢ်သ့မၤတၢ်ဘၣ်တၢ်န့ၣ်ဒုးနီၤ ပှၢ်အဝဲဒၣ်န့ၣ်ဒုး ကွၢ်တၢ်ဒုး မဲာ်တဂ့ၤမဲာ်တဝါလၢၤနီတစဲးဘၣ် ကွၢ်တၢ်လၢန့ၣ်ဘျးလၢန့ၣ်ဘျးန့ၣ်နီၤ သူၣ်ပှံထီၣ်သးပှံထီၣ်တၢ်လံတဘျီန့ၣ်န့ၣ် ဖဲလီၤနီၤ ပှၢ်မ့ၢ်ဘၣ်တဲလၢတံၤဂ့ၤသူန့ၣ်တဲ ဖိခွါထိ ဖိခွါထိ ဖဲန့ၣ်ဘျီဒီး မ့ၢ်တဲမံၤသူန့ၣ် ထိတပှၢ်တၢၢ်ပယီၤတၢ်န့ၣ် ပယီၤတၢ်န့ၣ် တူၢ်တပှဲၤလၢၤဘၣ်နၤ. တဘျီန့ၣ် ပယီၤတၢ်န့ၣ် တုၤလၢတူၢ်တပှဲၤလီၤ ပယီၤတၢ်န့ၣ် ဟ့ၣ်ဆိသွးလီၤ. ပှၢ်မ့ၢ်ဖဲန့ၣ်လီၤဒီး ပရံသးသ့ၣ်တဖၣ်န့ၣ် သဝီဖိသ့ၣ်တဖၣ်န့ၣ် ကတြးညါဝ့ၢ်ဝ့ၢ်နၤ. ပှၢ်နကနၣ်တပုၢ်သ့ၣ်တဖၣ်န့ၣ် သီၣ်ညါပံၤပူၤကျါပူၤကျါပူၤကျါ ပံၤပူၤကျါပူၤကျါပူၤကျါန့ၣ် ပှၢ်တပုၢ်န့ၣ် သီၣ်ညါဆံးဆံးဆးဆးန့ၣ် ပှၢ်သီၣ်ကလၢ်န့ၣ် ဖဲန့ၣ်ဘျီဒီး ဘၣ်တဲပှၤသူၣ်ခုသးခုလၢမံၤသူနၢၤလံနီၤ. ပှၤအိၣ်တ့ၢ်က့ၤတပှဲၤဝဲဒၣ်လၢထံထၣ်ကဘၣ်ထိလီၤ တဘျီန့ၣ်န့ၣ် တုၤမ့ၢ်လၢထံထၣ်ကဘၣ်ထိဘျီန့ၣ်နီၤ ပှၢ်ဖုသးပှၢ်န့ၣ်ဒုး ဟးဆှၣ်ဝဲဒၣ် ဘၣ်ဃးလၢတၢ်ထိအရှ့ခိၣ်န့ၣ် ဟးဆှၣ်ဝဲတဝီ တံၢ်ဂ့ၤသူကွၢ်တဘျီ ဖုသးပှၢ်န့ၣ် ဟးဆှၣ်ဒီးတဝီ တံၢ်ဂ့ၤသူန့ၣ်ကွၢ်ဃီဒီးတဘျီနၤ အလၤ တံၢ်ဂ့ၤသူတဂၤဒုး ဒွးပှၤတဂၤဟးဆှၣ်တၢ် ခံဝီသၢဝီလံအီၤ လၢသၢဝီတဝီလွံၢ်ဝီတဝီကဝးလီၤန့ၣ်န့ၣ် တံၢ်ဂ့ၤသူလဲၤဆၢထၢၣ်ညါတီတီဖုသးပှၢ်န့ၣ်မဲာ်ညါန့ၣ် နဟးဆှၣ်ပှၤလံဧါ. ပှၢ်ဖဲန့ၣ်ဘျီန့ၣ် တဲဝဲဖုသးပှၢ်န့ၣ်ဒုးနီၤ ကွၢ်ဃီၤဝဲဒၣ်တံၢ်ဂ့ၤသူမဲာ်န့ၣ်န့ၣ် မဲာ်လးအုၣ်ကနၤပှံၢ်ထီၣ်န့ၣ် မဲာ်ထီၣ်ဂီၤညီဒီဘ့ၣ်န့ၣ် မဲာ်ထီၣ်ဂီၤတကးဘၣ်နၢ်ထီၣ်ဂီၤ အခိၣ်သၣ်ဃံဆူၣ်န့ၣ် ဘိဆူၣ်ထီၣ်ညါလၢမူခိၣ်န့ၣ်တဲဝဲ ဖုသးပှၢ်န့ၣ် ပှံၢ်ထီၣ်ညါတဲဝဲဒၣ် တံၢ်ဂ့ၤသူန့ၣ် အိၣ်ဝဲတသ့အိၣ်ဝဲတဘၣ်လၢၤလီၤနီၤ. က့ၤဆ့ၣ်နီၤထၢဝဲဒၣ်ကပၤန့ၣ် ဆ့ၣ်နီၤထၢလီၤနီၤ ပှၢ်ပယီၤသ့ၣ်တဖၣ်န့ၣ် ကွၢ်ထံဝဲဒၣ်ဖုသးပှၢ်န့ၣ် ကိးဒံနီၢ်ဂၤဒဲး ပှၤသဝီဖိသ့ၣ်တဖၣ်နာ်က့ မ့ၢ်ဘၣ်တဲနီၤ ပှၤပျံၤဘၣ်ဖုသးပှၢ်န့ၣ် ပီပီလီၤ. ဖဲန့ၣ်ဘျီန့ၣ် တဲဝဲဒၣ်ထံထၣ်န့ၣ်ထိလီၤတဲဝဲ ထိဒီးပယီၤလၢအထိထံထၣ်နၢၤလၢညါတဂၤန့ၣ် ထိနၤ ပှၢ်စးထီၣ်ထံထၣ်န့ၣ်ထိနီၤ ပှၤထိဘၣ်တထံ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 ၣ်န့ၣ် ပှၤကတြးညါဝ့ၤဝ့ၤနၤ. ထံထၣ်န့ၣ် ပှၤဒ့ၣ်ထိဘၣ်လီၤန့ၣ် ဒ့ၣ်ပှံၢ်ထီၣ်လီၤတဘျီန့ၣ် ပှၤဒ့ၣ်ထိဘၣ်န့ၣ် ဒ့ၣ်ပှံၢ်ထီၣ် ပှၤဒ့ၣ်ထိထီၣ်န့ၣ် ဒ့ၣ်ပှံၢ်ထီၣ်တဘျီနီၤ တဘျီညါဒုးဒုး ထံထၣ်န့ၣ်နီၤ ကွၢ်မဲာ်သၣ်န့ၣ်ထီၣ်ဂီၤဒီဘ့ၣ်လီၤနၤ. တုၤမ့ၢ်လၢထံထၣ်နီၤ အဝဲဒၣ်န့ၣ် မဲာ်ထီၣ်ဂီၤဒီတဘ့ၣ်န့ၣ် ထိညါပယီၤတဂၤန့ၣ်နီၤ ပယီၤတဂၤန့ၣ်ဖျိးဖၢတဲဝဲ ပယီၤတဂၤန့ၣ် တုၤမ့ၢ်လၢဖျိးဖၢလီၤန့ၣ် ပယီၤတဂၤန့ၣ်ဒုး တူၢ်ဘၣ်ညီ ပှၢ်တၢ်တထံၣ်ညါဒုးဂဲၤဆၢထၢၣ်ဘၣ်ပ့ၢ်လၢၤနၤ. ပယီၤန့ၣ် ပှၢ်အပှၤနာ်က့ကတြးကၠါတလၢယဲၢ် ပှၤဟ့ၣ်ဂံၢ်ဟ့ၣ်ဘါအိၣ်ယဲၢ် ပှၤကညီသ့ၣ်တဖၣ်ဟ့ၣ်ဂံၢ်ဟ့ၣ်ဘါပယီၤသ့ၣ်အိၣ်ယဲၢ် နာ်က့ပှၤဟ့ၣ်ဂံၢ်ဟ့ၣ်ဘါအါလၢထံထၣ်လီၤနၤ ဝဲတဘျီညါန့ၣ်ဒုး ဘၣ်ဃးလၢ တံၢ်ဂ့ၤသူဒုးနီၤ ကိးပသူညါထံထၣ် ဖိဒိၣ်ခွါထံထၣ် ထိလၢသံန့ၣ် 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 တဲဝဲ ပှၢ်အဝဲ နဒွးဘၣ်လီၤ ပှၤကညီတၢ်ဟ့ၣ်ဂံၢ်ဟ့ၣ်ဘါဒုးန့ၣ် တကၠိဖိနၤ ပယီၤတဂၤန့ၣ် ဂဲၤဆၢထၢၣ်ဝဲန့ၣ်လီၤလံ. ဖဲန့ၣ်န့ၣ် ထိဒီးထံထၣ်န့ၣ်နၤ ဖုဖး ဖုဖးထံထၣ်န့ၣ်တဘျီန့ၣ်ဒုး ထိ ထိ ထံထၣ်ပှံၢ်ထီၣ်ပှၢ်ဒၣ်န့ၣ် ထံထၣ်ထိညါလၢပပဒိတထံၣ်န့ၣ် တဲဝဲဒၣ် ဘၣ်တီတီဝဲဒၣ်ပယီၤတဂၤန့ၣ် ခိၣ်သၣ်ဃံန့ၣ် ပယီၤတဂၤန့ၣ် ဖျိးလီၤထၢနီၤ. ဖဲလီၤန့ၣ် ပယီၤတဂၤန့ၣ် သံလီၤညီဖဲန့ၣ်လီၤနၤ. တုၤလၢပယီၤတဂၤန့ၣ်သံဘျီနီၤ ဖုသးပှၢ်တဂၤန့ၣ်ဒုးန့ၣ် လၢတၢ်ကပၤန့ၣ်နီၤ ကူထီၣ်ထဲကူထီၣ်ပှံၢ်ထီၣ်လီၤန့ၣ် က့ၤသွးလီၤတဘျီန့ၣ် လၢက့ၤဘျီန့ၣ်နီၤ ပှၢ်နကနၣ်ဝဲဖဲတၢ်လီၢ်တၢ်ကျဲဖဲန့ၣ်ဒုး ပှၤဖိဒံဖိသၣ်သ့ၣ်တဖၣ်နီၤ ဆီၣ်ထီၣ်တဲဝဲဒၣ်မဲာ်ချံဘှဲၣ်ထီၣ်လီၤတဘျီန့ၣ် ပှၤဖိသၣ်န့ၣ် မဲာ်ချံဘှဲၣ်လီၤနီၤ ပှၤဆိးက့ဆါက့ထီၣ်ဒၣ်ရဲၣ်လၢ တၢ်ကိၢ်လီၤဖဲန့ၣ် ပှၤဖိသၣ်သ့ၣ်တဖၣ်န့ၣ် ခိၣ်တဘှဲထီၣ်ခါတဘှဲထီၣ်နီၤ. ပှၢ်မ့ၢ်စးထီၣ်ဖဲန့ၣ်ဝံၤဘျီဒုးန့ၣ် ပှၢ်တံၢ်ဂ့ၤသူဒုးန့ၣ် ဖုလီၤကၠိဒၣ်ရဲၣ် တံၢ်ဂ့ၤသူန့ၣ် ကွၢ်ထီၣ်ထံထၣ်မဲာ်တဲဝဲဒၣ် ဖိဒိၣ်ခွါ ပိာ်ဖါတံၢ်ခံ မံၤသူ ပိာ်ပၢ်ခံ ဖဲလီၤဒီးပှၤသဝီသူၣ်က့သးပှၢ်မ့ၢ်ဂ့ၤတဲဝဲ ပှၢ်ပှၤသဝီဖိသ့ၣ်တဖၣ်န့ၣ်နီၤ ပှၢ်ကၠီၣ်ထံသးပှၤဖိဒံဖိသၣ်သ့ၣ်တဖၣ်န့ၣ် ဟီၣ်ထီၣ်ကိးထီၣ် တဂၤတဂၤတဂၤတဘျီန့ၣ် မဲာ်ဘှဲၣ်လိၤကိၢ်ထီၣ်နၤ ဒီးပှၤမိၢ်ပှၤပၢ်မ့ၢ်ဂ့ၤ ပှၤဖိပှၤလံၤန့ၣ် ပှၤကိးညီတံၢ်ဂ့ၤသူ တံၢ်ဂ့ၤသူမၤစၢၤမၤစၢၤနီၤ. ပှၢ်တံၢ်ဂ့ၤသူဒုးကၢထီၣ်ခံန့ၣ် လဲၤလူၤလၢဖုသးပှၢ်န့ၣ်လီၤတဘျီန့ၣ် လဲၤလူၤဖုသးပှၢ်လီၤ လဲၤလူၤလဲၤလူၤလဲၤလူၤ ဘၣ်တဲဖုသးပှၢ်န့ၣ် ဒ့မၤ မၤတၢ်ဒ့ဆူၣ်ထီၣ်လီၤတဘျီန့ၣ် ဒီးဖဲန့ၣ်နာ်က့ တံၢ်ဂ့ၤသူန့ၣ် ဒ့လူၤဒ့ဆူၣ်ထီၣ်နၤ ထံထၣ်တဲဝဲ တံၢ်စံၣ်မဆူၣ်အီၤ စံၣ်မဆူၣ်အီၤ မံၤသူန့ၣ် စံၣ်လူၤဝဲဒၣ်ဖုသးပှၢ်န့ၣ်လီၤနၤ. လူၤလူၤလီၤဖုသးပှၢ်န့ၣ် က့ၤတုၤလၢပှၤဟံၣ်ခီၣ်ထံးဘျီန့ၣ်နီၤ ပှၢ်တံၢ်ဂ့ၤသူလဲၤတုၤနၤ တံၢ်ဂ့ၤသူကွၢ်ဖုသးပှၢ်ဒီးနမဲာ်တဲဝဲ တနံၤညါဒုး နသးပှၢ်ဒီးနမုၢ်နံၤဒုးကတုၤန့ၢ်ဆူၣ်ဖဲတၢ်နံၤညါလံက့လီၤအသးနီၤ. တဘျီညါဒုး နတၢ်အံၤဒုးကကတၢၢ်ဖဲလီၤ ဆိကမိၣ်သးဒုး ဖဲန့ၣ်ဘျီန့ၣ်နီၤ မံၤသူန့ၣ်ဖုဃီသွါနၤ. တုၤမ့ၢ်လၢမံၤသူလဲၤဃီၤဘျီန့ၣ်နီၤ ပှၢ်ဖုသးပှၢ်န့ၣ် ဟဲစံၣ်တငီၢ်ဃီၤဝဲဒၣ်မံၤသူလီၤ. လၢဟဲစံၣ်တငီၢ်ဃီၤမံၤသူန့ၣ်နီၤ တံၢ်ဂ့ၤသူလူၤဃီၤစံၣ်ဃီၤယဲလီၤနၤ. လဲၤစံၣ်ဃီၤထံထၣ် လဲၤစံၣ်ဃီၤသၢဂၤန့ၣ် တဲဝဲဖီၣ်တ့ၢ်ဖုသးပှၢ်န့ၣ်ဘၣ်ဘၣ်လီၤနီၤ. တံၢ်ဂ့ၤသူတုၤမ့ၢ်လၢဖီၣ်ဝဲဒၣ်ဖုသးပှၢ်န့ၣ်န့ၢ်ဘျီန့ၣ်နီၤ ဖုသးပှၢ်န့ၣ်ဒုးဟိးတန့ၢ်နီတစဲးဘၣ် လီၤဂာ်ညီလၢတၢ်ဘံတံၢ်တၢ်စဲးတံၢ်အီၤဖဲန့ၣ်နီၤ. ဖဲန့ၣ်ဘျီန့ၣ် တံၢ်ဂ့ၤသူန့ၣ်နီၤ ဖီၣ်ထီၣ်ဝဲဒၣ်ဘၣ်ဃးလၢအလုၢ်အနဲဖဲအထၢၣ်ပူၤ ဖဲအပျံၤမုၢ်ဆီဘိသ့ၣ်တဖၣ်န့ၣ် ဘံတံၢ်ညီဖုသးပှၢ်န့ၣ်ဘၣ်ဘၣ်န့ၣ် လဲၤတွံၢ်ဒၣ် လဲၤတွံၢ်ကဒါဝဲဒၣ်ဆူပှၤကမျၢၢ်သ့ၣ်တဖၣ်အကျါနၤ. ဖဲန့ၣ်ဘျီန့ၣ်နီၤ ပှၢ်ပှၤကမျၢၢ်သ့ၣ်တဖၣ်န့ၣ် တုၤမ့ၢ်လၢထံၣ်ထီၣ်ဝဲဒၣ်လၢတံၢ်ဂ့ၤသူ ဒီးအဖိအလံၤသၢဂၤန့ၣ် ဟဲတွံၢ်ဝဲဒၣ်ဖုသးပှၢ်တဘျီန့ၣ်နီၤ. ဖုသးပှၢ်တဂၤန့ၣ်ဒုး ပှၢ်နၤ တဘျီညါန့ၣ်ဒုး မၤတပ့ၢ်မၤတပီလၢၤဘၣ်နၤ, ကိးပသူထီၣ်ညါနၤ, ပျဲလီၤယၤ, ဝံသးစူၤလီၤပျဲလီၤယၤ, နမ့ၢ်ပျဲလီၤယၤန့ၣ်နီၤ ယကမၤလီၤမၢ်က့ၤပှၤဖိ နဖိပှၤဖိပှၤလံၤလၢအဆီၣ်သ့ၣ်တဖၣ်အံၤ လၢအမဲာ်ဘှဲၣ်ခိၣ်ဘှဲၣ်သ့ၣ်တဖၣ်န့ၣ် ယကမၤဘျါကိးဒံနီၢ်ဒဲးလီၤ. ဖဲန့ၣ်နီၤ တံၤဂ့ၤသူလဲၤစၢၤထီၣ်ညါဝဲဒၣ်ဘၣ်ဃးလၢတဲဝဲ ဖုသးပှၢ်န့ၣ်လၢရှ့ခိၣ်န့ၣ် ပရံသးသ့ၣ်တဖၣ်န့ၣ်ဒုးကွၢ်ထီၣ်ညါပှၢ်ပှၢ်နီၤ, ပှၢ်ပှၤဖိသၣ်လၢ အဆီၣ်တရၢၢ်န့ၣ် အမိၢ်အပၢ်န့ၣ်မး, ပှၢ်အဲၣ်ဒိးလဲၤထီၣ်မၤသံဖုသးပှၢ်န့ၣ် ကိးဒံနီၢ်ဒဲးနၤ. ဖဲန့ၣ်ဘျီန့ၣ် တံၤဂ့ၤသူန့ၣ် ကွၢ်လီၤဝဲဒၣ်ဖုသးပှၢ်န့ၣ် နမ့ၢ်တဲဝဲဒၣ်စးထီၣ်တၢ်နံၤညါဒီးဆူမဲာ်ညါဒီး နဒွးကဘၣ်ဒၣ်ဟီနၤ, နဆိကမိၣ်ဆံးယၤဖးဆါနၤအံၤ. ဖဲန့ၣ်ဘျီနီၤ ပှၢ်ဖုသးပှၢ်န့ၣ်နီၤ တုၤမ့ၢ်လၢတံၤဂ့ၤသူပျဲဆ့ၣ်နီၤဖဲဘျီန့ၣ်, ပှၢ် တံၤဂ့ၤသူန့ၣ် မၢဝဲဒၣ်ထံထၣ်ဒီးအဝဲ မံၤသူန့ၣ် ဖီၣ်တံၢ်ဝဲဖုသးပှၢ်န့ၣ်နီၤ. ဖဲန့ၣ်ဝံၤဘျီန့ၣ် ဖဲန့ၣ်ဘျီန့ၣ် တံၤဂ့ၤသူန့ၣ် လဲၤစံၣ်လီၤလၢပှၤဖိသၣ်သ့ၣ်တဖၣ်န့ၣ်အကျါနီၤ. တုၤမ့ၢ်လၢတံၤဂ့ၤသူလဲၤစံၣ်လီၤလၢပှၤဖိသၣ်သ့ၣ်တဖၣ်န့ၣ်အကျါဘျီ တဲဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်နီၤ, ပှၢ်ပလၢၢ်ဘၣ်ဒ်သိးလၢဒ်သိး အိၣ်ဆူၣ်အိၣ်ချ့မုာ်ထီၣ်က့ၤကိးဒံနီၢ်ဒဲးလီၤ. တံၤဂ့ၤသူမ့ၢ်လဲၤဖူလဲၤဘၣ်ဂၤထံၣ်ဂၤထံၣ်န့ၣ် ဘၣ်ဂီၢ်ထီၣ်က့ၤပြါနၤ. စးထီၣ်မ့ၢ်ဖုသးပှၢ်တဂၤန့ၣ် တၢ်တနံၤညါန့ၣ် ပှၢ်ဒူဖိသဝီဖိသ့ၣ်တဖၣ်န့ၣ် ပှၤတဲနီၤ, တၢ်သးပှၢ်တဂၤဒုး ပတလိၣ်ဘၣ်လၢၤလၢပသဝီပူၤလၢၤဘၣ်နၤ. ပှၤကိးဒံနီၢ်ဒဲးတဲယၤန့ၣ်လီၤနၤ. အဃိန့ၣ်ဒီးစးထီၣ်ဖဲန့ၣ်လီၤန့ၣ် ဖုသးပှၢ်န့ၣ်နီၤ ဆ့ၣ်နီၤဟီၣ်ညါဟုဟုနီၤ. ဖုသးပှၢ်န့ၣ် ဆ့ၣ်နီၤဟီၣ်လီၤဒုး သဝီသးပှၢ်တဲဝဲဒၣ်ဒ်အံၤနၤ, တၢ်သးပှၢ်တဂၤဒုး ပကဘၣ်ကျဲၤဝဲလီၤ. ပမ့ၢ်တကျဲၤဘၣ်ဒုးတညီဘၣ်နၤ. တုၤမ့ၢ်လၢသဝီသးပှၢ်တဲညီလၢ ပှၤတဂၤဒုး ပကဘၣ်ကျဲၤဝဲဘျီန့ၣ်နီၤ, ပှၢ်ဖုသးပှၢ်န့ၣ်ဒုး ဃ့ဝံသးစူၤက့ၤဒူဖိသဝီဖိသ့ၣ်တဖၣ်ကိးဒံနီၢ်ဒဲးလီၤ. အၢၣ်လီၤအသးလၢပှၤသဝီဖိမဲာ်ညါလၢ သဝီသးပှၢ်မဲာ်ညါလၢပှၤဒီဒူၣ်မဲာ်ညါန့ၣ် လီၢ်ခံန့ၣ် တမၤသးကါနီတဘျီလၢၤဘၣ်. မ့ၢ်မၤကါတဘျီန့ၣ် မၢပှၤမၤသံဝဲလီၤနီၤ. အကစၢ်န့ၣ်အၢၣ်လီၤသးလီၤ. စးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢ အဝဲဒၣ်တံၤဂ့ၤသူဒီးအဖိခွါမံၤသူဒီးထံထၣ်နီၤ, ပှၢ်ဒူဖိသဝီဖိစံးဘျုးဘၣ်အီၤကိးဒံနီၢ်ဒဲးအံၤလီၤ. ပှၤစံးဘျုးစံးဖှိၣ်အီၤကလၢ်နၤ, အဝဲသ့ၣ်တဖၣ်န့ၣ် ကၢထီၣ်ခံဖျိထီၣ်လီၤနီၤ, က့ၤကဒါဆူအတၢ်လီၢ်တၢ်ကျဲလီၤ. ဒီးမ့ၢ်တဲမံၤသူန့ၣ် မူၤထီၣ်ဒီးပနၢ်လွံၢ်ဒုယဲၢ်ဒုညါဖဲန့ၣ်, ဒီးထံထၣ်န့ၣ်မူၤထီၣ်ဒီးပနၢ်လွံၢ်ဆိယဲၢ်ဆိယဲၢ်, တံၤဂ့ၤသူန့ၣ်မူၤထီၣ်ဒီးပနၢ်န့ၣ် ပှၤဟ့ၣ်လီၤပနၢ်ဂၤဆိဂၤဆိအံၤလီၤန့ၣ် ဘျီညါဖျိထီၣ်နၤ. က့ၤထီၣ်လၢတၢ်လီၢ်တၢ်ကျဲလီၤန့ၣ် တဲဝဲဘၣ်ဃးလၢထံထၣ်န့ၣ် တဲမံၤသူန့ၣ်နီၤ, ဒ့ခွါဧၢ, ဒီးကွၢ်ထီၣ်ဒီးတဲဝဲတံၤဂ့ၤသူမ့ၢ်တဲဝဲဒၣ်တံၤဧၢနီၤ, တဘျီညါဒုး ယအဲၣ်ဒိးဟးထီၣ်ကီးလၢတၢ်လီၢ်တၢ်ကျဲဖဲလီၤနီၤ, ယအဲၣ်ဒိးဟးလိာ်ကွဲအံၤနီၤ, ဆိကမိၣ်သးတဘျီညါဒုး ယကဟးလီၤနီၤ, ယကလဲၤဖဲလဲၣ်တကပၤဖဲလဲၣ်တကပၤဒီး ယတသ့ၣ်ညါဘၣ်, ကွၢ်လၢယခိၣ်လိၤတကပၤဒီးယကလဲၤလီၤနီၤ. ဖဲလီၤန့ၣ် မံၤသူတဲဝဲဒၣ်ထံထၣ်န့ၣ် တဲဝဲ, ကၠီဧၢနီၤ, တၢ်ဘျုးတၢ်ဖှိၣ်လၢ နဟဲအိၣ်ဒီးယၤ, နဟဲအိၣ်ဒီးယပၢ်နီၤ, ဒီးနကွၢ်ထွဲဖံဖိဃီဖိသ့ၣ်တဖၣ်အဃိသတးဒီးတၢ်ဘျုးလီၤနီၤ. မ့ၢ်ဘၣ်တဲတံၤဂ့ၤသူန့ၣ် စံးဘျုးစံးဖှိၣ်ဝဲဒၣ်ထံထၣ်လီၤနၤ. တဘျီန့ၣ် တံၤဂ့ၤသူန့ၣ် ကွၢ်လီၤထံထၣ်မ့ၢ်တဲဝဲဒၣ် အဝဲဖိဒိၣ်ခွါထံထၣ်ဧၢနီၤ, နလဲၤတပူၤဂ့ၤတပူၤဂ့ၤ, နမ့ၢ်ဘၣ်ကီဘၣ်ခဲမ့ၢ်ဂ့ၤ, နီၣ်ထီၣ်ဘၣ်ဒံးဖါတံၢ်ဂ့ၤသူနီၤ, ဖါတံၢ်ဂ့ၤသူန့ၣ် ကလူၤဒၣ်ဝဲနၤနၤ, နမ့ၢ်ဘၣ်ကီဘၣ်ခဲ နမ့ၢ်ဘၣ်ကိၢ်ဘၣ်ဂီၤန့ၣ်, နသ့ၣ်နီၣ်ထီၣ်ဖါတံၢ်ဂ့ၤသူန့ၣ်နီၤ, နမ့ၢ်နၢ်ဟူဘၣ်ဖါတံၢ်မံၤသူလၢတသံဒံးဘၣ်န့ၣ်နီၤ, နမ့ၢ်သ့ၣ်နီၣ်ဘၣ်ဒံးဖါတံၢ်မံၤသူန့ၣ်နီၤ, နမ့ၢ်လိၣ်ဘၣ်တၢ်မၤစၢၤန့ၣ် ဖါတံၢ်ကလူၤမၤစၢၤနၤနီၤ. ဖဲန့ၣ်ဒီးထံထၣ်န့ၣ် စံးဘျုးစံးဖှိၣ်ဝဲတံၤဂ့ၤသူဘျီန့ၣ် ထံထၣ်နာ်က့ဒုး ကၢထီၣ်ခံ စးထီၣ်ဖျိးထီၣ်လဲၤလီၤနီၤ. အဝဲလဲၤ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 တုၤလၢသဝီသီတဖျၢၣ်န့ၣ်ဘျီန့ၣ် တဲဝဲဘၣ်ဃးလၢထံထၣ်န့ၣ်နီၤ, လဲၤတိၢ်ကီၢ်ဒီးအဝဲမုၣ်ကနီၤဖဲန့ၣ်တဂၤအံၤနီၤ, မုၣ်ကနီၤတဂၤန့ၣ်ဒုး အဲၣ်ဘၣ်ထံထၣ်အံၤ, ထံထၣ်န့ၣ်အဲၣ်ဘၣ်က့ၤတဲဝဲ. ဖဲန့ၣ်ဒီးမ့ၢ်ဘၣ်တဲနီၤ ဆီဟံၣ်ဆီဃီဝဲဒၣ်လီၤနီၤ. တုၤမ့ၢ်လၢဆီဟံၣ်ဆီဃီလီၤန့ၣ် ထံထၣ်န့ၣ်န့ၣ် ထုးထီၣ်ဝဲဒၣ်အမိၢ်အပသံး ဒီးအပၢ်ပသံးန့ၣ်နီၤ. အကစၢ်န့ၣ် ဖျီၣ်ဘၣ် ဖျီၣ်အပၢ်ပသံးတဘိန့ၣ် ဘၣ်ညီမဲာ်နီၤ. တဲဝဲဒၣ်ဖဲအမိၢ်ပသံးတဘိနာ်က့ ဖျီၣ်ထီၣ်ဝဲဒၣ်လၢ တဲဝဲ အမါတဂၤန့ၣ် အစုဒ့လိၤန့ၣ်နီၤ ဘၣ်ညီမဲာ်နီၤ. ဖဲန့ၣ်ဘျီန့ၣ် အဝဲန့ၣ်တ့သးဖျီသးဝဲဒၣ်ဖဲန့ၣ်လီၤနီၤ. တုၤမ့ၢ်လၢတ့သးဖျီသးဖဲန့ၣ်ဘျီဒီး ထီၣ်ဖိထီၣ်လံၤလီၤ. ဒီးမ့ၢ်ဘၣ်တဲန့ၣ်နီၤ လၢဖုထံထၣ်စွ့တဂၤအဂ့ၢ်အကျိၤန့ၣ် အဝဲဘၣ်ဃးလၢဖုလၢတဲယၤတဂၤန့ၣ်အဂ့ၢ်န့ၣ်နီၤ, အဝဲတဲယၤတုၤဝဲဒၣ်ဖဲအဝဲထီၣ်ဖိထီၣ်မါဖဲန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ ကဘၣ်ဝဲဒၣ်လၢတၢ်ဒုးဖးဒိၣ်တတၢတဘျီ ဝံၤအလီၢ်ခံတအါနံၣ်ဘၣ်ဘျီဒီး ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီ ဖဲန့ၣ်စးထီၣ်ကဒါက့ၤအစိၤန့ၣ်နီၤ, တမီၢ်လံဘၣ် တၢ်ဂ့ၢ်တၢ်ဘၣ်ဃးလၢတၢ်ဂ့ၢ်တခါန့ၣ် အဝဲတမီၢ်လံဘၣ်မး. ဒီးတမ့ၢ်ဝဲဒၣ်ဖဲပစိၤသ့ၣ်တဖၣ် တဘျုးစိၤန့ၣ်လီၤ မ့ၢ်ဘၣ်တဲဒ်သိးလၢ တၢ်လၢပျၢၤထီၣ်ကယီကယီန့ၣ်သ့လီၤနီၤ. အဃိန့ၣ်ဒီးမ့ၢ်ဘၣ်ဃးလၢဖုထံထၣ်စွ့မ့ၢ်ဂ့ၤ တဲဝဲ အဝဲတံၤဂ့ၤသူမ့ၢ်ဂ့ၤ အဝဲသ့ၣ်တဖၣ်နီၤ အဂ့ၢ်အကျိၤကတၢၢ်ဒၣ်ဖဲလီၤနီၤ. အဝဲ အိၣ်ဒံးဒီဒူၣ်ဒီထၢဒုး ပတသ့ၣ်ညါလၢၤဘၣ်နီၤ. အဝဲဖုရၤန့ၣ် တဲယၤတုၤဖဲလီၤန့ၣ် ယတဲယဒီပုၢ်ဒီဝဲၢ်တုၤဖဲလီၤနီၤ. စံးဘျုးစံးဖှိၣ်ဘၣ်က့ၤဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်ကိးဒ်နီၢ်ဒဲးလၢကနၣ်ယတၢ်တဲသ့ၣ်တဖၣ်နီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါနဒုၣ်နဒါနီၤ. ဒီးယတၢ်တဲဖိသ့ၣ်တဖၣ်အံၤနီၤ မ့ၢ်ဒိးသန့ၤထီၣ်သးလၢသုတၢ်ကနၣ်အဖီခိၣ်လီၤ. မ့ၢ်လၢသုကနၣ်ကမ့ၢ်အနီၢ်ကီၢ်ဧါ တမ့ၢ်အနီၢ်ကီၢ်ဧါဒုး ကဒိးသန့ၤထီၣ်သးလၢသုတၢ်ကနၣ်ယတၢ်တဲသ့ၣ်တဖၣ်အဖီခိၣ်န့ၣ်လီၤ. တၢ်ဘျုးတၢ်ဖှိၣ်ကိးဒ်နီၢ်ဒဲးလီၤ.